ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးတချုးလၢလဲၤလၢတၢ်တဲဒံးဘၣ်န့ၣ်နီၤ, အဲၣ်ဒိးသကွံာ်ကညးဃ့ဝံသးစူၤဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်ဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢပှၤသီသီဖိလၢ မနုၤလီၤကနၣ်ဘၣ်စီၤဟ့ၣ် Karen Story သ့ၣ်တဖၣ်န့ၣ်နီၤ, ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe ဒီး ဒီးသုတံၤဖိသကိး သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆှၢန့ၢ်ဘၣ်ဆူ သုတံၤဖိသုသကိးဖိန့ၣ်သ့စ့ၢ်ကီးန့ၣ်လီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဒီးတၢ်တဲတယုၢ်န့ၣ်နီၤ ဘၣ်ဃးဝဲဒၣ်လၢ ဖုထီ, ဖုထီ, ဖုထီဒီးအလံၤခွါစီၤဃုမုၣ်န့ၣ်လီၤ. အဃိန့ၣ်ဒုးဘၣ်ဃးလၢပှၤဒီဖုလံၤခံဂၤအံၤအဂ့ၢ်အကျိၤဒုးကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတၢ်လီၢ်တတီၤန့ၣ်နီၤ, မ့ၢ်ဘၣ်တဲန့ၣ် ပှၤဒီဖုလံၤအိၣ်ဖဲန့ၣ်ခံဂၤနီၤ, လၢအဖုတဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုထီ, ဖုထီနီၤ. တၢ်လၢဖုထီန့ၣ် အဝဲဒၣ်န့ၣ်န့ၣ်အိၣ်စ့ၢ်ကီးဒီးအလံၤခွါတဂၤနီၤ, အလံၤခွါတဂၤန့ၣ် ယုၢ်န့ၢ်ဝဲဒၣ်မံၤလၢစီၤဃုမုၣ်, စီၤဃုမုၣ်နီၤ. ဒီးမ့ၢ်ဘၣ်တဲန့ၣ်နီၤ, တၢ်လၢဖုထီတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအကဆီမိၢ်ပှၢ်တဒုနီၤ. အကဆီမိၢ်ပှၢ်တဒုန့ၣ် မ့ၢ်ဘၣ်တဲန့ၣ်နီၤ, အဲၣ်ဝဲဒိၣ်မး ကွၢ်ထွဲဝဲဂ့ၤဒိၣ်မးနီၤ. တၢ်လၢဖုထီန့ၣ်န့ၣ် အကဆီမိၢ်ပှၢ်တဒုန့ၣ်နီၤ, မ့ၢ်ဘၣ်တဲ ပှၤသူအီၤပှၤမၢအီၤန့ၣ်အါဒိၣ်မး, မ့ၢ်ဘၣ်တဲလၢ သဝီတၢ်လီၢ်ဖဲန့ၣ်မ့ၢ်ဂ့ၤ, သဝီဖဲတၢ်ကပိာ်တၢ်ကပၤဖဲ သဝီကပိာ်ကပၤဖဲ သဝီအိၣ်သ့ၣ်တဖၣ်န့ၣ်နီၤ. မ့ၢ်ဘၣ်တဲလၢဖုထီကဆီမိၢ်တဒုန့ၣ်နီၤ, ကဆီမိၢ်ပှၢ်တဒုန့ၣ် ပှၤမၢလၢလဲၤတွံၢ်သ့ၣ် လဲၤတွံၢ်ဝၣ် လဲၤတွံၢ်န့ၢ်ပှၤမတၤဒု လဲၤတွံၢ်န့ၢ်ပှၤဟံၣ်ထူၣ်ဝၣ် လဲၤတွံၢ်န့ၢ်ပှၤသ့ၣ်မုၣ်ဃိဝၣ် လဲၤမၤန့ၢ်ပှၤသ့ၣ်မုၣ်ဃိဝၣ် လဲၤတွံၢ်န့ၢ်နၤဒုလဲၣ်န့ၣ်နီၤ. ပှၤမၢန့ၣ်နီၤဆူၣ်မး, တကးဒံးဘၣ်တၢ်လၢဖုထီတဂၤန့ၣ်နီၤ, မ့ၢ်စ့ၢ်ကီးပှၤတဂၤလၢသူၣ်ဂ့ၤသးဝါစ့ၢ်ကီးတဂၤလီၤ. ဒီးမ့ၢ်ဘၣ်တဲန့ၣ်နီၤ, ပှၤမၢမၢအကဆီတဘျီတဘျီန့ၣ်နီၤ, ပှၤဟ့ၣ်အီၤလၢဘုဘ့ၣ်ဟုသး, ဒီးမ့ၢ်ဘၣ်တဲန့ၣ် ပှၤမၤစၢၤလၢကျိၣ်ဖိစ့ဖိတဆံးတက့ၢ်က့ၤနီၤ, မ့ၢ်ဘၣ်တဲန့ၣ် ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, တၢ်လၢဖုထီန့ၣ် အိၣ်စ့ၢ်ကီးဒီးအလံၤခွါစီၤဃုမုၣ်တဂၤနီၤ. ဒီးအလံၤခွါစီၤဃုမုၣ်တဂၤန့ၣ်နီၤ, မ့ၢ်ဘၣ်တဲ ဘၣ်ဃးလၢစီၤဃုမုၣ်တဂၤအံၤနီၤ, မ့ၢ်ဘၣ်တဲပှၤန့ၣ်နီၤ, ပှၤကွၢ်ကဆီန့ၣ်န့ၣ် စးထီၣ်လၢအဖိသၣ်ခါနီၤ. စးလၢအဖိသၣ်ခါန့ၣ် မ့ၢ်ဘၣ်တဲကွၢ်ဝဲဒၣ်ကဆီဘၣ်ဃးလၢအဖုကဆီမိၢ်ပှၢ်တဒုန့ၣ်နီၤ. စီၤဃုမုၣ်န့ၣ် ကွၢ်ညါမးမးနီၤ, မ့ၢ်ဘၣ်တဲန့ၣ်န့ၣ် တၢ်လၢစီၤဃုမုၣ်တဂၤန့ၣ်ဒုးနီၤ ကွၢ်အကံၣ်ဒုၣ်ခီၣ်ဒုၣ်ဧါ, အဖျီၣ်ခံဧါ, မ့ၢ်ဘၣ်တဲ အခံကိၢ်တကပၤန့ၣ် အိၣ်န့ၣ်ထဲတၢ်ဖီလဲၣ်လဲၣ်နီၤ, မ့ၢ်ဘၣ်တဲန့ၣ် တၢ်လၢနကွၢ်ကဆီန့ၣ်နီၤ, တၢ်လၢနဒိးကဆီန့ၣ် တၢ်ဖီအီၣ်နၤဆူၣ်မး. ဒီးဘၣ်တဲစီၤဃုမုၣ်န့ၣ်နီၤ ကွၢ်ဝဲဒၣ်ဖုကဆီမိၢ်ပှၢ်ဒုန့ၣ်လဲၤလိၤနီၤ, မ့ၢ်ဘၣ်တဲန့ၣ်, ဒီးမ့ၢ်ဘၣ်တဲန့ၣ် ပှၤအါဒံအါဂၤန့ၣ်နီၤ, မ့ၢ်ဘၣ်တဲမုၢ်လၢ်ဆၢသၢဝဲဒၣ်ဘၣ်ဃးလၢပှၤမ့ၢ်တွံၢ်ဝဲဒၣ်ဟံၣ်ထူၣ်ဖးဒိၣ်မ့ၢ်ဂ့ၤ, ပှၤမ့ၢ်တွံၢ်ဘၣ်ဃးလၢပှၤသူၣ်ထီၣ်တၢ်သူၣ်ထီၣ်မ့ၢ်ဂ့ၤ, အဟံၣ်ထူၣ် အဝဲသ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ်နီၤ, ပှၤမၢဝဲဒၣ်ဖုထီအကဆီမိၢ်တဒုန့ၣ်မးမးနီၤ. ဖဲန့ၣ်န့ၣ်နီၤ တၢ်လၢစီၤဃုမုၣ်န့ၣ်ဒုး ဒ်မ့ၢ်ကဆီကွၢ်တဂၤအသိးန့ၣ်နီၤ, ဘၣ်ကွၢ်ဝဲဒၣ်ကဆီတဒုန့ၣ်မးမးအံၤလီၤနီၤ. ဖဲန့ၣ်တၢ်လၢစီၤဃုမုၣ်န့ၣ် ကအိၣ်ဝဲဒၣ်ဖဲ 15 နံၣ် 16 နံၣ်အရွဲၣ်ဒံးလီၤ. ဖဲန့ၣ်အခါန့ၣ် အကစၢ်ညါဘီဒံးလီၤမး. ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖုထီန့ၣ်နီၤ, အဝဲန့ၣ်ဘၣ်တနံၤန့ၣ် ကွၢ်လီၤလံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ, ဘၣ်လၢကဆီမိၢ်ပှၢ်တဒုနာ်က့န့ၣ်, ပှၤ ပမ့ၢ်မၢကၢမးမးဒုန့ၣ် ဆူမဲာ်ညါဒုန့ၣ် ပှၤတညီလၢၤဘၣ်နီၤ. အဃိန့ၣ်န့ၣ် ပအဲၣ်ဒိးဝဲဒၣ်လၢကဆီမိၢ်ပှၢ်ဒုနာ်က့နီၤ, ပကလဲၤလူၤန့ၢ်အီၤနီၤ, ပကလဲၤလူၤ ပကလဲၤဒုးဘၣ်ကၠီ ပကလဲၤလူၤန့ၢ်အီၤဒီး မ့ၢ်ဘၣ်တဲန့ၣ် အဖိမိၢ်န့ၣ်နီၤ လၢကလီၤဂ့ၤလၢအဖိနာ်က့န့ၣ်နီၤ, ဘၣ်သ့ၣ်သ့ၣ်နာ်က့အဖိန့ၣ်ဒုး မ့ၢ်အိၣ်ဘျီဒီး လၢအဂီၢ်နာ်က့ဒီးကကိညၢ်ဝဲန့ၣ် တကးဒံးဘၣ်နာ်က့နီၤ, ပှၤအဖိမိၢ်ဘျီဒီး ပကဆီနာ်က့ကအါထီၣ်က့ၤနီၤ လံၤခွါနီၤ. အဃိန့ၣ်ဒုး ပကအဲၣ်ဒိးလၢပကလဲၤလူၤန့ၢ်ဝဲဒၣ် ပကဆီမိၢ်ပှၢ်အံၤနီၤ, ပအဲၣ်ဒိးလီၢ်ကီန့ၢ်လၢအဖိဂီၢ်တဒုနီၤ. ဒီးဒီဖုကလံၤခံဂၤန့ၣ် ဘၣ်တနံၤန့ၣ်နီၤ, ဖုထီဒီးလံၤခွါစီၤဃုမုၣ်န့ၣ် ပအိးထီၣ်လိာ်သးခံခံဂၤန့ၣ် ဃဲၤဒိးထီၣ်ဒီးကဆီမိၢ်တဒုန့ၣ်လဲၤလီၤနီၤ. လဲၤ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 လၢ တဲဝဲပှၤမၤသ့ၣ်မၤဝၣ်လၢကဆီသ့ၣ်တဖၣ်အကျါ ကဆီဖါသ့ၣ်တဖၣ်အကျါဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖုထီန့ၣ် လဲၤဃ့ဝဲဒၣ်တၢ်ခွဲးတၢ်ယာ်ဘၣ်ဃးလၢ ပှၤလၢအိၣ်ဒီးကဆီဖါသ့ၣ်တဖၣ်န့ၣ် သ့ၣ်ခိၣ်သ့ၣ်တဖၣ်န့ၣ်နီၤ, လၢအအိၣ်ဒီးကဆီဖါသ့ၣ်တဖၣ်န့ၣ်နီၤ, ဖုထီန့ၣ်တဲဝဲဒၣ်လၢ ယအဲၣ်ဒိးလၢ သုကဆီဖါန့ၣ်နီၤ ကလူၤဘၣ်ဝဲဒၣ်ယကဆီမိၢ်နီၤ တကးဒံးဘၣ်န့ၣ်, ယလိၣ်ဘၣ်ယကဆီမိၢ်န့ၣ်လၢ ယလိၣ်ဘၣ်စ့ၢ်ကီးယကဆီလၢကအါထီၣ်နီၤ, ယလိၣ်ဘၣ်စ့ၢ်ကီးကဆီဖိတဒုနီၤ. အဃိန့ၣ်န့ၣ် ယအဲၣ်ဒိးလၢ ယဟဲကွဲဝဲဒၣ်ယကဆီမိၢ်တဒုလၢ ကဟဲဒုးဘၣ်ကၠီအဂီၢ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤအါဂၤနာ်က့န့ၣ် ကွၢ်ဘၣ်ဃးလၢဖုထီန့ၣ် တဘျီတဘျီလီၤန့ၣ်နီၤ, တပိၢ်အါတတဲအါဘၣ် လၢအကျါအိၣ်တဂၤန့ၣ် တဲဝဲဒၣ် အၢ န့ၣ်လီၤဖုဧၢနီၤ, ဘၣ်မနုၤဃိလဲၣ် သးကဆီဖါနာ်က့န့ၣ် ပှၤ ဘၣ်ဘျီဘျီဒီး ပှၤ ready ထီၣ်ဝဲယနၤ နာ်က့ဒီးကဆီမိၢ်တအိၣ်ဘူးယဘၣ်အဃိန့ၣ်ဒုး မ့ၢ်ကန့ၣ်ဒုးဒီးမ့ၢ်ဘၣ်တဲန့ၣ်နီၤ, အဃိန့ၣ်န့ၣ် ပကဒုးဘၣ်ကၠီန့ၣ် ယကဒုးဘၣ်ကၠီန့ၢ်နၤဒီးကဆီဖါနီၤ. ဖဲန့ၣ်ဘျီန့ၣ် ပှၤမူၤထီၣ်ကဆီဖါတဒုန့ၣ်ဒီးကဆီမိၢ်ဒုန့ၣ် လဲၤပျဲဝဲဒၣ်လၢပှၢ်ပူၤန့ၣ်နီၤ, လဲၤပျဲဝဲခံဒုလီၤ. ဖဲတၢ်လီၢ်ယၢ်ကျါ ဝၣ်ကျါ ဝၣ်ဖိကျါ ယၢ်ကျါ တၢ်လီၢ်ဖဲတၢ်လီၢ်တတီၤန့ၣ်ဘျီန့ၣ်နီၤ, ပျဲဝဲဖဲန့ၣ်လီၤ. ဒီးကိးမုၢ်နံၤန့ၣ်နီၤ, ပျဲဝဲဖဲန့ၣ် တနွံခံနွံသၢနွံညါ တဲဝဲဒၣ်ဖဲန့ၣ်ဘျီန့ၣ် ပှၤ ဖုထီဒုးဒွးဒုးတဘျီညါဒုး ယကဆီမိၢ်ဒုး ကဲထီၣ်ဒၣ်ဟီ တဘျီန့ၣ်, ဘျီန့ၣ်နီၤ ဖုထီန့ၣ်ဟ့ၣ်လီၤဝဲဒၣ်လၢပှၤကဆီဖါကစၢ်န့ၣ် ဟ့ၣ်လီၤဝဲဒၣ်လၢကျိၣ်တဒုတဲဝဲ, ဟ့ၣ်လီၤဝဲကျိၣ်တဒု, ဟ့ၣ်လီၤဝဲဒၣ်ကျိၣ်တဒုဘျီန့ၣ်နီၤ မ့ၢ်ဘၣ်တဲလၢပှၤကဆီဖါကစၢ်တဂၤန့ၣ် တဲဝဲဒၣ်ဒ်လဲၣ်န့ၣ်, ဖုထီဧၢနီၤ ဖုဧၢနီၤ, ဖါတံၢ်ဧၢ ဖုဧၢနီၤ, ယတလိၣ်ဘၣ်ဘၣ် ဘၣ်ဃးလၢကျိၣ်တဒုညါဒ်န့ၣ် အါတလၢနီၤ, နမ့ၢ်ဟ့ၣ်ယၤလၢနစ့ဖိ နကျိၣ်ဖိ နစ့ဖိ နတိၢ်ဖိထးဖိဖဲ အပီၢ်အခွဲးန့ၣ်ဘၣ်လီၤနီၤ. ဖုထီတဲဝဲဒၣ် မ့ၢ်ကန့ၣ်န့ၣ်နီၤ ကွၢ်လၢနကစၢ်နီၤ, အဃိန့ၣ်ဒီး နမ့ၢ်ကျိၣ်တဒုအံၤန့ၣ် နမ့ၢ်တဟံးဘၣ်န့ၣ် နမ့ၢ်ဟံးလၢတိၢ်ဖိထးဖိလၢစ့ဖိဒီး မတၤဖိဒီးယဟ့ၣ်နၤသ့လီၤ, ဘၣ်နီတမံၤဘၣ်, ယစ့နာ်က့တအိၣ်အါဘၣ်နာ်က့ယစ့အိၣ်နီၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်ဟ့ၣ်လီၤဝဲဒၣ်စ့တပီၢ်န့ၣ်ဆိ တဲဝဲဒၣ်ပှၤကဆီဖါတဒုန့ၣ် အကစၢ်အိၣ်န့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢ ဖုထီလံၤခွါစီၤဃုမုၣ်န့ၣ် ဒိးထီၣ်က့ၤဒၣ်ကဆီမိၢ်ပှၢ်တဒုဘျီန့ၣ် ဟဲက့ၤဃီၤဆူဒူပူၤသဝီပူၤဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ် ဘၣ်ဃးလၢဖုထီနာ်က့စံးဘျုးစံးဖှိၣ်ဝဲဒၣ်ဘၣ်ဃးလၢ ပှၤကဆီဖါကစၢ်န့ၣ်လီၤ. ဒီးဖဲန့ၣ်ဒီဖုလံၤခံဂၤန့ၣ် ဒိးထီၣ်က့ၤဒၣ်ကဆီမိၢ်တဒုဘျီန့ၣ် ဟဲက့ၤနီၤ, ဟဲက့ၤ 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 ဝဲတုၤဝဲဒၣ်လၢ အကစၢ်ဒူ အကစၢ်သဝီ အကစၢ်တၢ်လီၢ် အကစၢ်တၢ်ကျဲန့ၣ်လီၤနီၤ. တုၤမ့ၢ်လၢဒီဖုလံၤခံဂၤန့ၣ် ဟဲက့ၤတုၤလၢအဒူအသဝီဘျီန့ၣ်နီၤ, စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢပှၤအါဒံအါဂၤန့ၣ် ဟဲမၢအကဆီမိၢ်နာ်က့နီၤ, ဘၣ်မနုၤဃိလဲၣ်န့ၣ် ဖုထီန့ၣ်နီၤ တအဲၣ်ဒိးဝဲဒၣ်လၢအကဆီတဒုန့ၣ် ကအဲၣ်ဒိးလဲၤတွံၢ်န့ၢ်ပှၤသ့ၣ်ပှၤဝၣ် ကမၤတၢ်ဆူၣ်ဆူၣ်ကိၤကိၤလၢၤဘၣ်. ဒီးဘၣ်မနုၤဃိလဲၣ်နီၤ ဖုထီဒွးလၢအကဆီမိၢ်တဒုန့ၣ် ဒၢထီၣ်လံအဃိန့ၣ်နီၤ, စးထီၣ်ဖဲဘျီန့ၣ် ဘၣ်ဃးလၢစီၤဃုမုၣ်န့ၣ်နီၤ, ဖုထီလံၤခွါစီၤဃုမုၣ်န့ၣ် ကိးမုၢ်နံၤ ကိးမုၢ်နံၤ လဲၤကွၢ်ကဆီ လဲၤပျဲဒုးအီၣ်ဝဲဒၣ်ကဆီဆၣ်န့ၣ်နီၤ, ဒီးမ့ၢ်ဘၣ်တဲန့ၣ် လဲၤကွၢ်ဟုၣ်ဝဲတဘျီတဘျီလၢပှၢ်ဖးယီၤပူၤန့ၣ်နီၤ, မ့ၢ်ဘၣ်တဲလၢစီၤဃုမုၣ်နာ်က့န့ၣ်ဒီး အဖုမၢအသိးန့ၣ် အဝဲန့ၣ်နၢ်လိၤမး, မၤစၢၤဖုတၢ်အံၤလီၤနီၤ, မၤစၢၤဒၣ်ဖုထံဆးလီၤ. ဘၣ်ဃးလၢဒီဖုလံၤခံဂၤန့ၣ် လုၢ်အီၣ်သးသမူလၢ တၢ်ဖဲးအီၣ်ဃုာ်ဖဲးအီၣ်သံၣ်ဒ်တမ့ၢ်ဘၣ်, လုၢ်အီၣ်သးသမူန့ၣ်လၢကွၢ်ကဆီ ဒီးဟးတီန့ၢ်ပှၤသ့ၣ်ပှၤဝၣ် ဟးတွံၢ်န့ၢ်ပှၤသ့ၣ်ပှၤဝၣ် ပှၤမ့ၢ်ဒုးအီၣ်ဘုဘ့ၣ်ဟုသးမ့ၢ်ဂ့ၤ ပှၤမ့ၢ်ဟ့ၣ်အီၤကျိၣ်စ့မ့ၢ်ဂ့ၤနီၤ, အဝဲသ့ၣ်န့ၣ်မၤလုၢ်အီၣ်သးသမူ ဒီဖုလံၤခံဂၤန့ၣ် လုၢ်အီၣ်ဒၣ်သးသမူန့ၣ်လီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ, ပှၤဖုထီန့ၣ်နီၤ အကဆီမိၢ်တဒုန့ၣ် တယံာ်တမီၢ်ဘျီန့ၣ်နီၤ, အဝဲန့ၣ်အဖိအိၣ်ဖျဲၣ်လီၤ ကဆီတဒုန့ၣ်နီၤ. ကဆီတဒုန့ၣ် ကဆီမိၢ်တဒုနီၤ အဖိအိၣ်ဖျဲၣ်န့ၣ် အိၣ်ဖျဲၣ်ဝဲဒၣ်န့ၣ်နီၤ, အဖိန့ၣ်နီၤ အဖါတဲဝဲဒၣ် ကဆီမိၢ်တဒုန့ၣ် အဖိန့ၣ် အိၣ်ဖျဲၣ်လၢအဖါတဒုဘျီန့ၣ်နီၤ, အဖိဖါဖိတဒု တဲဝဲလီၤအဲၣ်လီၤကွံဒိၣ်မး. ဖဲန့ၣ်ဘျီန့ၣ်နီၤ, ဖုထီဒီးစီၤဃုမုၣ်ခံဂၤန့ၣ်နီၤ, ကွၢ်လိာ်သးမ့ၢ်ဒီဖုလံၤခံဂၤန့ၣ် တဲဝဲဒၣ်ဒ်လဲၣ်, ကဆီဖါဖိတဒုအံၤန့ၣ်နီၤ, လီၤအဲၣ်လီၤကွံမး, အဃိန့ၣ်န့ၣ် ပကယုၢ်န့ၢ်မံၤဒ်လဲၣ်နီၤ. ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢစီၤဃုမုၣ်န့ၣ် ကွၢ်ထီၣ်ဖုမဲာ်တဲဖုဧၢနီၤ, ကဆီဖါဖိတဒုဒု ယအဲၣ်ဒိး မ့မ့ၢ်လၢယၤတဂၤန့ၣ် ယအဲၣ်ဒိးယုၢ်န့ၢ်အမံၤလၢဖါခုဖိ ဖါခုဖိနီၤ. အဃိန့ၣ်ဒုးနဲဒုး နကယုၢ်န့ၢ်အမံၤဒ်လဲၣ်ဒုး ယတသ့ၣ်ညါဘၣ်. ဘၣ်ဆၣ်နာ်က့ မ့မ့ၢ်လၢယၤဒုး ယစဲးလၢယကကိးန့ၢ်အမံၤလၢဖါခုဖိလီၤ ဘၣ်ဃးလၢကဆီဖါတဒုန့ၣ်. ဒီးမ့ၢ်တဲဖဲန့ၣ်ဘျီန့ၣ်နီၤ ဖုထီတဲဝဲအၢ ဒီးလံၤခွါ, နယုၢ်န့ၢ်ကဆီဖါဖိတဒုအမံၤယါန့ၣ် ယကနၣ်မုာ်ကဲ ဘၣ်မနုၤဃိလဲၣ်န့ၣ်နီၤ မ့ၢ်ဒိၣ်ထီၣ်န့ၣ် မ့ၢ်မၤသးလံကျိလံကျိ မ့ၢ်မၢအီၣ်မ့ၢ်ခုန့ၣ်မ့ၢ် ပှၤနကိးဖါခုဖိ ဖါခုဖိန့ၣ် အမံၤမုာ်မး. အဃိန့ၣ်ဒီး ဒီဖုလံၤခံဂၤန့ၣ် ကိးန့ၢ်ဝဲဒၣ်ကဆီဖါဖိတဒုအမံၤလၢ ဖါခုဖိန့ၣ်လီၤနီၤ. မ့ၢ်ဘၣ်တဲလၢဖါခုဖိတဒုအံၤန့ၣ်နီၤ ပှၤ ကဆီဖါဖိတဒုန့ၣ်ဒီး ပှၤထံဆးလီၤနၤ ပ့ၢ်တဒဲးအံၤလီၤ. ပှၤဖဲမ့ၢ်စီၤဃုမုၣ်န့ၣ် ဘၣ်ကွၢ်ဒၣ် ကဆီဖါဖိတဒုန့ၣ်က့ ဘၣ်ကွၢ်ဒီးအမိၢ်က့ အမိၢ်ပှၢ်တဒုန့ၣ်က့ ယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤစီၤဃုမုၣ်န့ၣ် ကွၢ်ထီၣ်ဖုမဲတဲ ပှၢ်ဖု ကဆီခံဒုကွၢ်တဂၤဘျီမၤတပ့ၢ်လၢၤလဲၣ်. အဃိန့ၣ်ဒုး ပကဆါဝံၤလၢအမိၢ်ပှၢ်တဒုယါနၤ မ့မ့ၢ်လၢအဖိတဒုအံၤဒီး မ့မ့ၢ်လၢဖါခုဖိတဒုအံၤန့ၣ် အိၣ်တ့ၢ်ဒၣ်ဝဲ. ဖဲန့ၣ်ဘျီန့ၣ် ဖုထီန့ၣ်ဒွးဝဲ မ့ၢ်နၤ လံၤဖိ မ့ၢ်ကန့ၣ်ဟီန့ၣ်နီၤ ပကဆါဝံၤအမိၢ်ပှၢ်တဒုန့ၣ် ပကဆါမိၢ်ပှၢ်တဒုဘျီန့ၣ်နီၤ ပကပာ်တ့ၢ်န့ၢ်ထဲလၢ အဖိဖါဖိတဒုအံၤလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ စီၤဃုမုၣ်ဒီးဖုထီန့ၣ် ကွၢ်လိာ်သးမဲာ်ခံဂၤန့ၣ် တဲဝဲဒၣ် မ့ၢ်ကန့ၣ်ဟီဒုး မတၤကဟံးလဲၣ် ကဆီမိၢ်ပှၢ်ဒုး ပှၤမ့ၢ်ဟံးန့ၣ် ပကလဲၤဆါနီၤ. ပကပာ်တ့ၢ်လီၤဝဲဒၣ်အဖိ ဖါခုဖိတဒုအံၤဘၣ်လီၤ. ဖဲန့ၣ်ဘျီနီၤ မ့ၢ်ဘၣ်တဲဒီဖုလံၤခံဂၤန့ၣ်ဒုး ပှၤ ကွၢ်လိာ်သးမဲာ်လံၤဝါလံၤဝါန့ၣ် လဲၤဆါဝဲဒၣ်ဖါခုဖိအမိၢ်ပှၢ်န့ၣ်လီၤနီၤ. လဲၤဆါဝဲဒၣ်ကဆီမိၢ်ပှၢ်ဒုန့ၣ်ဘျီန့ၣ် လဲၤဆါဝဲဒၣ် မ့ၢ်န့ၢ်အန့ၢ်ကျိၣ်န့ၢ်စ့န့ၣ်နီၤ ဒီဖုလံၤခံဂၤန့ၣ် ဟ့ၣ်လီၤသးပှဲၤသီသီလီၤ တဲဝဲခံဂၤန့ၣ် ဟ့ၣ်လီၤသးပှဲၤသီသီ. ဖဲန့ၣ်ဘျီန့ၣ် ဖုထီန့ၣ်နီၤ ကွၢ်လီၤဝဲဒၣ်လံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ ဖုဟ့ၣ်နၤစ့ပှဲၤသီသီဒီးဖုန့ၣ် ဘၣ်မနုၤဃိလဲၣ်န့ၣ် နဲနကွၢ်ကဆီဆူၣ်မး, နကွၢ်ကဆီကိးမုၢ်နံၤ ကိးမုၢ်နံၤအဃိန့ၣ် နဲနဘၣ်န့ၢ်ဘၣ်စ့ပှဲၤသီဖုယ့ၢ်လီၤအဃိန့ၣ်, ဘၣ်ဆၣ်နာ်က့အိၣ်ဒံးလၢကဆီဖါဖါခုဖိတဒုအံၤန့ၣ်နီၤ, အဝဲဒုးဘၣ်ဃးလၢဖါခုဖိတဒုဒုး ဖုအးလီၤက့ၤဆူနစုပူၤန့ၣ်လီၤနီၤ. တမ့ၢ်ပှၤဂုၤပှၤဂၤတၢ်လၢၤဘၣ်, တမ့ၢ်ဖုတၢ်စ့ၢ်ကီးလၢၤဘၣ်, ဒီးမ့ၢ်ဝဲဒၣ် ဖုဖုလံၤခွါစီၤဃုမုၣ်အကဆီဖါဖိန့ၣ်လီၤ. ပှၢ်မ့ၢ်တဘျီန့ၣ် စီၤဃုမုၣ်န့ၣ် ကွၢ်ထီၣ်ဖုဖုထီမဲန့ၣ် တဲဖုဧၢ ပှၢ် တမ့ၢ်ဘၣ်, နဟ့ၣ်ယၤနာ်က့သ့ၣ်န့ၣ် ကဲနကစၢ်န့ၣ် ကဲနတၢ်ယ့ၢ်လီၤ. ပမၤဒ်သိးဟးတွံၢ်သ့ၣ်တွံၢ်ဝၣ် ဟးမၤမ့ၢ်န့ၢ်န့ၣ်နီၤ, ပကကွၢ်ထွဲလိာ်သးခံဂၤလီၤ ဒီဖုလံၤ ပဒီဖုလံၤအိၣ်ခံဂၤလီၤအဃိန့ၣ်န့ၣ်, ပကဘၣ်အဲၣ်လိာ်သး, ပာ်ဒ်သိးနကစၢ်တၢ် ယကပာ်ဒ်သိး ယကစၢ်တၢ်ယ့ၢ်လီၤဖဲန့ၣ်. ဖဲလီၤန့ၣ် ဖုထီတဲအီၤနီၤ လံၤခွါဧၢ, ကဆီဖါဖိတဒုဒုး ကွၢ်ထွဲမူနီၤ, နကွၢ်ထွဲမူမူနီၢ်ဒုး ဆူမဲာ်ညါဒုး မၤအီၣ်သ့ၣ်မၤအီၣ်ဝၣ်ဒုး နကွၢ်ဂ့ၤ, တမ့ၢ်လၢမဲာ်ထီၣ်ဖးထီထီၣ်ခဲကမီၤ ပှၤတဘျီန့ၣ်ဒုး နကွၢ်ဂ့ၤဂ့ၤလီၤယၤဝဲန့ၣ်. ဖဲန့ၣ်နီၤ စီၤဃုမုၣ်န့ၣ်နီၤ ပှၢ် ဘၣ်ဃးလၢဖါခုဖိတဒုန့ၣ် ကွၢ်နီၣ်ဝဲဒၣ်ကစၢ်ဘၣ်ဃးလၢစီၤဃုမုၣ်န့ၣ်ဘၣ်ဒိၣ်မးတဲဝဲ ဒီးစီၤဃုမုၣ်န့ၣ် သိၣ်လိအီၤကိးမုၢ်နံၤ ကိးမုၢ်နံၤ, ပှၢ်မ့ၢ်ဘၣ်တဲကဆီဖါဖိတဒုနာ်က့နီၤ မ့ၢ်ဘၣ်တဲန့ၣ် သ့ၣ်ညါကစၢ်တကးဒံးဘၣ်န့ၣ် သ့ၣ်ညါဖီၣ်ပှၤတၢ်ကတိၤဘၣ်နၤဧၢတဲဝဲ. စီၤဃုမုၣ်န့ၣ် ကလုၢ်မသီၣ်နီၤ, ကဆီဖါဖါခုဖိတဒုန့ၣ်န့ၣ် ပှၢ် ဟဲဃီၤလၢအအိၣ်ဒၣ်ရဲလီၤတဲဝဲ. ဒီးမ့ၢ်ဘၣ်တဲနီၤ စီၤဃုမုၣ်န့ၣ် တုၤမ့ၢ်လၢ ဖါခုဖိတဒုန့ၣ် ဒိၣ်ထီၣ်ကယီကယီလီၤန့ၣ် ပှၢ်အဝဲန့ၣ်သိၣ်ဝဲလီၤနၤ, ကစၢ်သိၣ်လီၤ တမၢအဖုသိၣ်န့ၢ်အီၤဘၣ်. သိၣ်ဝဲဒၣ်ဖါခုဖိတဒုန့ၣ်လၢအကစၢ်လီၤ. ဘၣ်သိၣ်ဝဲဒ်လဲၣ် ဘၣ်မၤယဲလဲၣ် ဘၣ်တွံၢ်သ့ၣ်ဘၣ်မၤယဲလဲၣ် သိၣ်လိဝဲ. စီၤဃုမုၣ်န့ၣ်နီၤ သိၣ်လိဝဲဒၣ်ကဆီဖါခုဖိတဒုန့ၣ် တုၤမ့ၢ်လၢတဲဝဲဒၣ် သိၣ်လိဝဲနီၤ တုၤမ့ၢ်ဖါခုဖိတဒုန့ၣ် နၢ်ပၢၢ်ပှၤတၢ်ကတိၤ ပှၤတၢ်စံးတၢ်ကတိၤ နၢ်ပၢၢ်ဝဲခဲလၢာ်ခဲဆ့ဘျီန့ၣ်နီၤ စီၤဃုမုၣ်န့ၣ်ဒုးသိၣ်လိအပှဲၤန့ၣ်လီၤန့ၣ် ဘၣ်လံ စီၤဃုမုၣ်ဒွးဒုး ဖါခုဖိတဒုဒုး တဘျီန့ၣ်မ့ၢ်မၢအီၤဒုးကျၢၤထီၣ်လံနီၤ. တၢ်တဘျီညါန့ၣ် ဖါခုဖိနာ်က့နီၤ မ့ၢ်ဘၣ်တဲလၢအဖုၣ်န့ၣ်ဒုး ဒိၣ်ထီၣ်ဖးဒိၣ်လံနီၤ. ကအိၣ်ဝဲဒၣ်ဖဲအနံၣ် 10 နံၣ် 10 ဧါန့ၣ်, တၢ်မ့ၢ်ဘၣ်တဲကဆီနံၣ် 10 န့ၣ်နီၤ ပှၢ်ဖးဒိၣ်လီၤ. ဒီးအမဲာ်နာ်က့နီၤ ထီၣ်ဖးထီဖိထီၣ်လံနီၤ တဘျီန့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဃုမုၣ်န့ၣ်နီၤ စီၤဃုမုၣ်န့ၣ် ပှၢ်ကွၢ်ဝဲဒၣ်ကဆီဖါဖိတဒုဒုး ပှၢ်ကဆီဖါဖိတဒုဒုး ပှၢ်ပှၤအံၤဒုးထံဆါနၤ, မၢအီၣ်ဝဲကျၢၤမးတဲဝဲ. တဘျီနီၤ ဟးဘၣ်ဃးလၢပှၤဒူဖိသဝီဖိ ပှၤသဝီဖဲတၢ်ခိၣ်တၢ်ဃၢၤ မ့ၢ်ဘၣ်တဲန့ၣ် လဲၤဘၣ်တနံၤမုၢ်ကျဲ တမုၢ်ထူၣ်ကျဲ တသီကျဲကျါန့ၣ် ပှၤဟဲမၢဝဲဒၣ်ဘၣ်ဃးလၢ ဖါခုဖိတဒုန့ၣ်ဆူၣ်မးနၤ. ဒီးမ့ၢ်ဘၣ်တဲတဘျီန့ၣ်နီၤ သဝီအိၣ်တဖျၢၣ်နီၤ, သဝီတဖျၢၣ်န့ၣ် ဘၣ်တၢ်ကိးဝဲဒၣ်မံၤလၢကျ့ၣ်ဒ့သဝီ, ဒီးတၢ်လၢကျ့ၣ်ဒ့သဝီဖဲန့ၣ်န့ၣ် ပှၤသဝီဖိတဂၤက့နီၤ အဝဲဒၣ်န့ၣ်န့ၣ် ဒွးလၢကအဲၣ်ဒိးတ့ထီၣ်အဟံၣ်န့ၣ်နီၤ, ကတ့ထီၣ်ဟံၣ်လၢဘၣ်ဂီၢ်တက့ၢ်, ဘၣ်မနုၤဃိလဲၣ်နီၤ အဲၣ်ဒိးလီၤကိးလၢဟံၣ်ထူၣ်န့ၣ် ဘၣ်တဖီၣ်ဟုတဖီၣ်ဟုယါန့ၣ်မး. အဃိန့ၣ်န့ၣ် အဝဲဒၣ်န့ၣ် ဟဲဝဲဒၣ်ဆူ တဲဝဲဒၣ်စီၤဃုမုၣ်န့ၣ် ဟဲဝဲဒၣ်လၢစီၤဃုမုၣ်ဘျီန့ၣ် တဲဝဲဒၣ်ဖိဒိၣ်ခွါဧၢနီၤ, ဝံသးစူၤလီၤနီၤ, ပှၤဖါတံၢ်ဒုး အဲၣ်ဒိးလီကီန့ၢ်ညီလၢနကဆီဖါတဒုအံၤန့ၣ်နီၤ ကလဲၤတွံၢ်န့ၢ်ညီဝဲဒၣ်ဖါတံၢ်သ့ၣ်နီၤ. အဝဲဒၣ်ဘၣ်ဃးလၢတံၢ်အသ့ၣ်န့ၣ် တံၢ်ကမၤဟံၣ်ထူနီၤ အဃိန့ၣ်န့ၣ် မ့ၢ်သ့မ့ၢ်ညီန့ၣ်နီၤ နမ့ၢ်ချုးနမ့ၢ်ဒၣ် ဒီးနကဆီတဒုမ့ၢ်ချုးန့ၣ်နီၤ ဝံသးစူၤလဲၤတွံၢ်န့ၢ်ညီ ဖါတံၢ်အဝဲ ဖါတံၢ်ဟံၣ်ထူၣ်န့ၣ်မး. ဖဲန့ၣ်ဘျီဒီး စီၤဃုမုၣ်န့ၣ် ကွၢ်ထီၣ်ဖါတံၢ်ဒီး နမ့ၢ်တဲဝဲဒၣ် အၢ ဒီးတံၢ်ဒီးသ့လီၤမးလဲၣ်, ဒီးဆံးယံာ်ဆံးမီၢ်လီၤနတၢ်န့ၣ် နကမၤဆံးယံာ်လဲၣ်. အလါ မ့မ့ၢ်လၢသ့ၣ်ဒီးပကိးလီၤဃာ်ဝံၤလံ တံၢ်တဲ, အိၣ်ဂ့ၤလၢနကဘၣ်လဲၤတွံၢ်န့ၢ်က့ၤပှၤလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီနီၤ စီၤဃုမုၣ်န့ၣ် ဒိးထီၣ်ဝဲဒၣ်ကဆီဖါခုဖိတဒုန့ၣ်, ဒိးထီၣ်ကဆီဖါခုဖိတဒုန့ၣ် ဃဲကနၤ, တီၢ်ထီၣ်မ့ၢ်ဒီးကဆီအဂီၤကၢ်မူနီၢ်ခဲလၢာ်ခဲဆ့နီၤ. တဘျီန့ၣ် တီၢ်ထီၣ်က့ၤဒီးဝဲဒၣ်လၢ အဝဲဖါတံၢ်တဂၤဃီလၢအိၣ်လၢကျ့ၣ်ဒ့သဝီတဂၤန့ၣ်, က့ၤတီၢ်ဝဲဒၣ်ဒီးဖါတံၢ်တဘျီန့ၣ် က့ၤနီၤ လဲၤနီၤ ဘၣ်ဃးလၢစီၤဃုမုၣ်ဒီးအကဆီဖါခုဖိန့ၣ် လဲၤလီၤ. လဲၤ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 တုၤလၢ တဲဝဲကျ့ၣ်ဒ့သဝီဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်, ပှၤစီၤဃုမုၣ်လဲၤတုၤဖဲန့ၣ်ဘျီန့ၣ်န့ၣ် လဲၤဒုးအီၣ်ကဆီဆၣ်နီၤ ပာ်ဃာ်ဝဲဒၣ်လၢတၢ်ကပၤနီၤ, ကဲတံၢ်ဝဲဒၣ်ကဆီဘၣ်ဂီၢ်ဒီးသ့ၣ်ဖးဒိၣ်ဖဲန့ၣ်တထူၣ်ဘျီန့ၣ်, ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် မုၢ်ဆ့ၣ်ထီၣ်သီတနံၤဘျီန့ၣ်, စီၤဃုမုၣ်န့ၣ် မၢဝဲဒၣ်ကဆီဖါခုဖိတဒုန့ၣ် လဲၤတွံၢ်သ့ၣ်လီၤနီၤ. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ, စီၤဃုမုၣ်န့ၣ် လဲၤကွဲထီၣ်ဒီးကဆီဖါခုဖိတဒုန့ၣ်လီၤန့ၣ်, လဲၤတွံၢ်န့ၢ်ပှၤသ့ၣ်မၤန့ၢ်ပှၤသ့ၣ်တသီခံသီလဲၤ မ့ၢ်ဘၣ်တဲတီတီန့ၣ်နီၤ, တွံၢ်န့ၢ်ဝဲဒၣ်ပှၤဟံၣ်ထူၣ်ဖါတံၢ်တဂၤန့ၣ် ဟံၣ်ထူၣ်န့ၣ်ယၢၤညီနီၤ. တုၤလၢတွံၢ်န့ၢ်ဖါတံၢ်တဂၤန့ၣ် ဟံၣ်ထူၣ်ယၢၤဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်, ပှၤသဝီဖိဒံးတဘျုးဂၤညါလၢ အဲၣ်ဒိးမၢဝဲဒၣ်စီၤဃုမုၣ်လၢ အကဆီဖါခုဖိတဒုန့ၣ် ကတွံၢ်န့ၢ်ဝဲဒၣ်ဘၣ်ဃးလၢသ့ၣ်မုၣ်အဃိဝါ, တကးဒံးဘၣ်န့ၣ် တ့န့ၢ်ဝဲဒၣ်ဒဲထူၣ်ဧါ, ဘၣ်ဃးလၢက့ဒဲထူၣ်ဧါ, ဟံၣ်ထူၣ်ဧါနီၤ, အိၣ်ဒံးနၤ. ဖဲန့ၣ်ဘျီဒီးမ့ၢ်ဘၣ်တဲနီၤ, ဒ်သိးပှၤမၢအသိးန့ၣ်ဘျီန့ၣ် စီၤဃုမုၣ်န့ၣ် မၤလီၤနၤ. မၤဖဲန့ၣ်ဘၣ်တနံၤ တဲဝဲဒၣ်, ပှၤစီၤဃုမုၣ်န့ၣ်ကွၢ်ဝဲဒၣ်ကဆီဖါခုဖိတဒုန့ၣ်က့ၤလီၤဘှံးလီၤတီၤနၤ, အဲၣ်ဒိးပျဲအိၣ်ဘှံးဝဲဒၣ်တသီနီၤ. အဲၣ်ဒိးပျဲအိၣ်ဘှံးဝဲဒၣ်တသီဘျီန့ၣ် စီၤဃုမုၣ်န့ၣ် ဒိးဒၣ်ကဆီဖါခုဖိတဒုန့ၣ် လဲၤကွၢ်ဒၣ်လၢတၢ်လီၢ်တၢ်ကျဲ အၢ တၢ်လီၢ်တတီၤဒုးယါကျါ ဒီးဝၣ်ခိၣ်ဖိမတၤဖိတၢ်လီၢ်တၢ်ကျဲဖဲန့ၣ်တကျးဒုးဘၣ်လီၢ်ဘၣ်စးလီၤ. အဃိန့ၣ်နီၤ မ့ၢ်ဘၣ်တဲစီၤဃုမုၣ်န့ၣ် ပျဲလီၤကဆီဖါခုဖိတဒုန့ၣ် ဖဲန့ၣ်ဘျီန့ၣ် တဲထွဲဝဲဒ်လဲၣ်န့ၣ်, ဖါခုဖိဧၢနီၤ, တဘၣ်ဟးယံၤတဂ့ၤ, အီၣ်နဆၣ်ဖဲတၢ်လီၢ်တၢ်ကျဲဖဲလီၤနီၤ, ယါကျါအိၣ်ဖဲဒီဘ့ၣ်ညါ, ယါလၣ် ယါထူၣ်ဧါ ယါပျိၢ်ဧါ, ကွၢ်လၢအီၣ်န့ၣ်, ဒီးတၢ်ကပၤနာ်က့နီၤ ဝၣ်ခိၣ်ဝၣ်ဒံးအိၣ်ဒီဒူၣ်ညါအဃိန့ၣ်န့ၣ် နအီၣ်သ့လီၤ. ဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒီး ကၠီထီၣ်က့ၤဒၣ်နးဒီးဒီဖးထီတဘ့ၣ် ဟဲက့ၤသွါနီၤ. ဟဲက့ၤဘျီန့ၣ် ကၠီဒီးကဆီဖှဲၣ်ဘိတဘိန့ၣ် ဟဲက့ၤ ဟဲက့ၤတုၤလၢ တဲဝဲဒၣ်ပှၤဟံၣ်ပှၤဃီတၢ်လီၢ်ဖဲန့ၣ်ဘျီန့ၣ်, အဝဲမံမုၢ်နၤခီန့ၣ်နီၤ တပာ်သူၣ်ပာ်သးနီတမံၤဘၣ် တၢ်တနံၤညါန့ၣ်, ဒီးဖဲသဝီဖဲန့ၣ်န့ၣ် တဲဝဲဒၣ် ပှၤအိၣ်ဒီးဖဲန့ၣ်တဂၤက့နၤ တဲဝဲ. ပှၤဝဲဒၣ်န့ၣ်ဒုးညါကၢ်ညါဘီဒံးလီၤ တမ့ၢ်လၢသးပှၢ်ဒံးဘၣ် ကအိၣ်ဝဲဒၣ်ဖဲ 35 နံၣ် 36 နံၣ်အရွဲၣ်န့ၣ်, ဒီးဘၣ်တၢ်ကိးဝဲဒၣ်မံၤလၢဖါကမူ ဖါကမူနီၤ. ဒီးတၢ်လၢဖါကမူတဂၤန့ၣ် ကွၢ်ဝဲဒၣ်ဘၣ်ဃးလၢဖါခုဖိတဒုန့ၣ်နီၤ ပှၤဘၣ်သူၣ်ဘၣ်သးဝဲ, တကးဒံးဘၣ်တဲဝဲဒၣ်ဘၣ်ဃးလၢဖါခုဖိတဒုန့ၣ် အနၢ်လိၤဒိၣ်မး, ဒီးအကစၢ်စီၤဃုမုၣ်တဲတၢ်ဒီးန့ၣ်နီၤ, ပှၤနၢ်ပၢၢ်ဝဲနီၤ နၢ်လိၤညါန့ၣ် တဘျီန့ၣ်နီၤ မ့မ့ၢ်ဖဲသဝီပူၤပှၤမံၤလၢဖါကမူတဂၤန့ၣ်နီၤ, ကွၢ်ဟုၣ်ဝဲဃဲဃဲလီၤ ကွၢ်ဟုၣ်ဝဲဒၣ်စီၤဃုမုၣ်အကဆီဖါ ဖါခုဖိတဒုန့ၣ်, ပှၤကွၢ်ဟုၣ်ဝဲဃဲဃဲဖဲန့ၣ်ဘျီန့ၣ်နီၤ ပှၤတုၤမ့ၢ်လၢစီၤဃုမုၣ်န့ၣ်ဒုး လဲၤပျဲအီၣ်ဝဲဒၣ်ဆၣ်ဘျီန့ၣ်နီၤ, ဘၣ်ဃးလၢ ဖါကမူန့ၣ် ပိာ်ကၠိလဲၤကွၢ်ဟုၣ်ဝဲဒၣ်ဘၣ်ဃးလၢစီၤဃုမုၣ်န့ၣ် အကဆီတဒုန့ၣ် လဲၤပျဲဒုးအီၣ်ဝဲဆၣ်ဖဲလဲၣ်. တၢ်တနံၤညါန့ၣ် ကလဲၤပျဲဖဲလဲၣ်နီၤ, ပှၤဒွးဝဲဒုးတဘျီန့ၣ် ကဘၣ်ဟုၣ်ဝဲဒၣ်ဘၣ်ဃးလၢ စီၤဃုမုၣ်ကဆီဖါဖိ ဖါခုဖိတဒုလီၤနီၤ. ဖါကမူန့ၣ် ပာ်လီၤသးလၢကဟုၣ်ဝဲဒၣ်ဘၣ်ဃးလၢ ကဆီဖါဖိတဒုလီၤတဘျီန့ၣ် ဒီးတုၤမ့ၢ်လၢစီၤဃုမုၣ်တၢ်တဟါန့ၣ်နီၤ, လဲၤပျဲလီၤအီၣ်ဝဲဒၣ်ကဆီဖါဖိဒုန့ၣ် အဆၣ်ဟဲက့ၤအိၣ်ဘှံးအိၣ်သါဘျီန့ၣ်နီၤ, ဖါကမူဒုတဘျီန့ၣ်နီၤ ကတဲာ်ကတီၤထီၣ်သးမူနီၢ်ညါ တဲဝဲဒၣ်. တဘျီန့ၣ်နီၤ ကၠီဒီးဘၣ်ဃးလၢဖှဲၣ်ဘိအဒီအမတၤဒုန့ၣ်နီၤ, ဖျိးလီၤ. ဖျိးဝဲဒၣ်န့ၣ်ဘျီန့ၣ် ဒွးလၢကလဲၤဟုၣ်ဝဲဒၣ်ဘၣ်ဃးလၢစီၤဃုမုၣ်ကဆီန့ၣ်လီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖါကမူန့ၣ်နီၤ လဲၤတုၤဝဲဒၣ်လၢ ဖါခုဖိအိၣ်တဘျီန့ၣ် လၢကဆီဖါဖိတဒုန့ၣ်အိၣ်ဘျီန့ၣ်နီၤ, ဖါကမူန့ၣ် တိၢ်နီၣ်ဝဲဘၣ်ဝဲဒၣ် လဲၤကိးဝဲဖါခုဖိ ဖါခုဖိနီၤ. ဖါခုဖိတဒုနာ်က့နီၤ ကိးကျိၤသီညံညံ ညံညံနီၤ. ဖဲန့ၣ်ဘျီန့ၣ်နီၤ ပှၤဖါခုဖိန့ၣ်နီၤ ဆိကမိၣ်ဝဲဒၣ်အၢ ယကစၢ်လၢသု ယကစၢ်ဟဲအိၣ်ယၤလီၤဝဲဒုး ကဘၣ်မ့ၢ်ယကစၢ်တၢ်ဟီတၢ် ပှၤကိးယမံၤဘၣ်န့ၣ်နီၤ ပ ပှၤတဂၤကလုၢ်န့ၣ် ဘူးကလီၤဂာ်လၢယကစၢ်ယံနီၤ, ကဆီဖါခုဖိဒုန့ၣ်ဒွးဝဲနီၤ. ဖဲလီၤန့ၣ် ဖါခုဖိဒုန့ၣ် ကလုၢ်သီၣ်ညံ ကီၢ်ကျိၤသီၣ်ညံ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 လီၤန့ၣ် ဖါမုၣ်လဲၤကိးဖါခုဖိ ဖါခုဖိနီၤ. ဖဲလီၤန့ၣ်ဒီး ဖါခုဖိဒၣ်အဝဲအနၢ်လိၤလီၤ. တမ့ၢ်ကဆီတဒုလၢအပ့ၢ်အကီအဆါဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖါခုဖိဒုန့ၣ် တုၤမ့ၢ်လၢဖါကမုၣ်လဲၤတုၤလၢအအိၣ်ဘျီန့ၣ်နီၤ, မုၢ်ဟါလီၤညီညါညီညါလံတဘျီန့ၣ် တဘျီန့ၣ်နီၤ ကွၢ်လိာ်သးပီဖျါပီဖျါလီၤနၤ. ဖဲန့ၣ်နီၤ ဖါကမုၣ်န့ၣ် ဒိးထီၣ်ဝဲဒၣ်ကဆီဖါခုဖိဒုန့ၣ်လီၤ လွဲလီၤ. ဖဲန့ၣ်နီၤ ဖါခုဖိဒၣ် ကွၢ်နီၣ်အကစၢ်တဘၣ်ဒီးမုၢ်ခံဂၤန့ၣ်, ဘျီန့ၣ်ဒီး မ့ၢ်ဘၣ်တဲဖါခုဖိဒုန့ၣ် တုၤမ့ၢ်လၢဖါကမုၣ်ဒိးထီၣ်န့ၣ်ဖျိးလီၤ. ဖါကမုၣ်န့ၣ်နီၤ တၢ်တနၤန့ၣ် ဒိးဒီးဖါခုဖိဒုန့ၣ် ပိာ်ထီၣ်ကျဲန့ၣ် လဲၤညါန့ၣ် တဲဝဲဒၣ်တၢ်ဘိးဘၣ် တဲဝဲဒၣ်ဖျိဖးယံၤဖးစၢၢ်န့ၣ် ဘၣ်ကဒီးဝဲဒၣ်လၢလါပှဲၤမုၢ်အဃိန့ၣ်န့ၣ်နီၤ, ပှၤ မ့ၢ်ဘၣ်တဲကွၢ်ကျဲန့ၣ်ထံၣ်ကျဲနီၤ လဲၤဖျိဖးယံၤနီၤ. မ့ၢ်ဘၣ်တဲဖဲဘျီန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ, စီၤဃုမုၣ်ဒၣ် အဝဲန့ၣ် မ့ၢ်ဘၣ်တဲဂဲၤဆၢထၢၣ်ဂီၤလီၤ. လဲၤကွၢ်ကဆီဒုးလုၢ်အကဆီထံအမတၤဒု လဲၤကွၢ်က့ၤအကဆီဂီၤလီၤ. ဒီးတၢ်တဂီၤန့ၣ်နီၤ စီၤဃုမုၣ်န့ၣ် ကၠီဒီးအနးဖိတဘ့ၣ်နီၤ အဒီတဘ့ၣ်န့ၣ်, ဘျီန့ၣ်နီၤ လဲၤဝဲဒၣ်လၢပှၢ်ပူၤ လဲၤကွၢ်ဝဲဒၣ် လဲၤဂဲၤဒၣ်လၢအကဆီဖါဖိတၢ်လီၢ်န့ၣ်လီၤနီၤ. တုၤတဘျီန့ၣ်နီၤ စီၤဃုမုၣ်န့ၣ် လဲၤဃုကွၢ်က့ၤအကဆီတဒုဒီး တအိၣ်လၢၤဘၣ်နၤ လဲၤကိးဝဲဖါခုဖိ ဖါခုဖိဒီး ကဆီကီၢ်ကျိတဖျၢၣ်ဒီးတသီၣ်လၢၤဘၣ်. တၢ်အိၣ်ညီဘှ့ၣ်ယုာ်ကနၤဖဲန့ၣ် တၢ်တသီၣ်တၢ်တသဲလၢၤဘၣ်နီၤ. ပှၤမ့ၢ်တဘျီန့ၣ်နီၤ ဖါဃုမုၣ်ဒု စီၤဃုမုၣ်ဒု ဒွးလၢပှၢ်တဘျီန့ၣ် ကက့ၤလဲၣ်, ယကဆီဖါဖါခုဖိတဒု လဲၤက့ၤဖဲလဲၣ်နၤတဘျီညါဒု, ဖဲန့ၣ်ဆၢကတီၢ်ဘျီန့ၣ်နီၤ စီၤဃုမုၣ်န့ၣ်ဒု ပိာ်ကွၢ်ဒၣ်ကဆီဖါတဒု ကဆီဖါဖိဒုခီၣ်လီၢ်အိၣ်နၤ. အါ ဝဲန့ၣ်ဘျီန့ၣ် စီၤဃုမုၣ်န့ၣ် ပိာ်ထီၣ်ကဆီဖါဖိတဒုန့ၣ် ခီၣ်လီၢ်လီၤ. ပိာ်ထီၣ်ဝဲ ပိာ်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  ကဆီဖါတဒု ကဆီဖိတဒုဒုတမ့ၢ်လၢၤဘၣ်. ကဘၣ်ဟးညီကျဲတဘၢဘၢဒု တမ့ၢ်လၢတၢ်လီၢ်တၢ်ကျဲဖဲ တမ့ၢ်ဟဲဘၣ်ဝဲနီၢ်ခီၣ်နီၢ်ခီၣ် နီၢ်ခဲနီၢ်ခီၣ်ဘၣ်ဒု တမ့ၢ်လၢၤဘၣ်နၤ. ဒီးစီၤဃုမုၣ်န့ၣ်နီၤ ဒီးအထၢၣ်အမီၢ်န့ၣ် အိၣ်တ့ၢ်ကဒီးဝဲဒၣ်လၢသဝီပူၤန့ၣ်, ပှၢ်တဘျီန့ၣ် စီၤဃုမုၣ်န့ၣ် ဟဲက့ၤကရီလီၤ. ဟဲက့ၤ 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 ဟဲက့ၤတုၤလၢသဝီပူၤဖဲန့ၣ်ဘျီန့ၣ်နီၤ, ပှၢ်စီၤဃုမုၣ်န့ၣ် တဲဘၣ်ပှၤဒူဖိသဝီဖိန့ၣ် တမ့ၢ်ဘၣ်, ယကဆီဖါဖိတဒုတနံၤညါဒု ယတထံၣ်လၢၤဘၣ်အဃိန့ၣ်န့ၣ် ယကလဲၤလူၤပိာ်ကၠိက့ၤလီၤ. အဃိန့ၣ်နီၤ ယကဘိၣ်ထီၣ်သုမ့ၤ ယကဘိၣ်ထီၣ်သုမ့ၤ ဘိၣ်ထီၣ်သုထံနီၤ. ပှၢ်စီၤဃုမုၣ်န့ၣ် ဘိၣ်ထီၣ်မ့ၤဘိၣ်ထီၣ်ထံ ကၠီဒီးမ့ၤ ကၠီဒီးထံ ဒီးအထၢၣ်ဒီးအမီၢ်န့ၣ် ဝံထီၣ်က့ၤဒီးအထၢၣ်ဒီးအမီၢ်န့ၣ်, ဒီးဝံထီၣ်ဒီးကဆီဖါပျံၤတဘိန့ၣ် တဲဝဲဒၣ်ဖျီလီၤ. တဘျီန့ၣ်ဒု ပှၢ် အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ် တဘျီန့ၣ်နီၤ ဖျီလံနၤ, လဲၤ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 ပိာ်ကဆီကျိန့ၣ်နီၤ, ထီၣ်ကစၢၢ်လီၤကလိ လီၤတၢ်ကပီၤတၢ်ကပၤ ပိာ်လီၤကျဲလီၤတၢ်တြီပူၤ ဖျီနၤ. လဲၤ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 တုၤလၢစ့ပျီတဘ့ၣ်ဘျီန့ၣ်နီၤ, ပှၢ်တဲဝဲစ့ပျီတဘ့ၣ်န့ၣ် နာ်က့ဒု အိၣ်ညါတၢ်လီၢ်ပျီဖးလဲၢ်န့ၣ် ကွၢ်ကဆီခီၣ်လီၢ်န့ၣ် လီၤမၢ်တကုာ်တကုာ် ဖျါတထံၣ်ခီၣ်လီၢ်ဖျါပူၤစဲးပူၤစဲး လီၤမၢ်တစဲးတစဲး, နာ်က့နီၤ စီၤဃုမုၣ်ဒုပိာ်လီၤနၤတဘျီန့ၣ်ဒု လွဲၤချ့ထီၣ်ရုၢ်ရုၢ်လီၤ. ဖျီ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  လဲၤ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 တုၤလၢပှၤသဝီတဖျၢၣ်နီၤ. စီၤဃုမုၣ်န့ၣ် လဲၤတုၤလၢပှၤသဝီသီတဖျၢၣ်ဘျီန့ၣ် မ့ၢ်ဘၣ်တဲဖဲန့ၣ်နီၤ စီၤဃုမုၣ်စံးပှၤဒူဖိသဝီဖိသ့ၣ်တဖၣ်လီၤ. မုၢ်ဂၤဖါတံၢ်သ့ၣ်ဧၢနီၤ, တံၤဖိသကိးဖိသ့ၣ် မ့ၢ်သုထံၣ်ဘၣ်ကဆီတဒုဒုဧါ ဟဲကျဲဖဲန့ၣ်, ပှၤတဲအီၤနီၤ, ပထံၣ်ကဆီတဒုဝဲသု မုၢ်ဂီၤန့ၣ် ပှၤဒိးဝဲတဂၤနၤ, ဒီးကဆီဖါဖိတဒုဒု လီၤအဲၣ်လီၤကွံမး အမဲထီၣ်တိၤလံၤကွံန့ၣ် အမဲထီၣ်န့ၣ် တမဲထီၣ်ဒိၣ်ဒိၣ်ဒံးဘၣ် ကဆီဖါဖိဒုန့ၣ် ဒီးလီၤအဲၣ်လီၤကွံနၤ, အဃိန့ၣ်နီၤ ဟဲကျဲဖဲလီၤ. ဒီးဟဲဂီၤမးမုၢ်ဂီၤကၢန့ၣ် ဟဲလၢမုၢ်ဝါဝါတဝါဝါန့ၣ် ပၢထီၣ်ဖဲလီၤ. အဃိန့ၣ် ဟဲန့ၣ်ချ့မးလွဲလီၤ စွၤစွၤလဲၤရုၢ်ရုၢ်လီၤနၤ. အဃိန့ၣ်ဒီးပှၤ ယဘၣ်ဘၣ် ဒီးနဟဲစးယါန့ၣ်ဒီး မ့ၢ်နလိၣ်မံၤမံၤဧါ ဖါတံၢ်တဲ ဖိဒိၣ်ခွါဧၢ, မုၢ်ဂၤတဲ နလိၣ်မံၤမံၤဧါနၤ. အါ, အဝဲန့ၣ်မ့ၢ်ဒၣ်ယကဆီလီၤ. အဃိန့ၣ်န့ၣ်နီၤ မ့ၢ်မတၤတဂၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်အကျါတဂၤန့ၣ် တဲဝဲ, ပကွၢ်ကစၢ်ဒုး ပှၤဒိးကဆီတဂၤန့ၣ်နီၤ ပကွၢ်ကစၢ်န့ၣ် ပကွၢ်ယၤတဘၣ်ဒိၣ်ဒိၣ်ဘၣ်နၤ. အဃိန့ၣ်ဒီးဖဲမုၢ်ဂီၤန့ၣ် တၢ်မုၢ်ဆ့ၣ်ထီၣ်ဂီၤတလၢအံၤနၤ ပကွၢ်န့ၣ်နီၤ ပှၤမုၢ်ဝါထီၣ်ကယီကယီန့ၣ် ဟဲဖျိးထီၣ်လံဒီး, အဃိန့ၣ်ဒီးဒူဖိသဝီဖိဒီးပှၤထံၣ်တဘျုးဂၤညါ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒုး စီၤဃုမုၣ်န့ၣ်ဒုးတဲဝဲ မုၢ်ဂၤဖါတံၢ်ဧၢ ကန့ၣ်လီၤ တၢ်ဘျုးတၢ်ဖှိၣ်လီၤ ယကလူလီၤနၤ. ဖဲန့ၣ်စီၤဃုမုၣ်န့ၣ်နီၤ ဝံထီၣ်က့ၤဒီးထၢၣ်ပာ်ပိဖျၢၣ်န့ၣ်ဘျီဖျိးလီၤ. လဲၤလူၤ လဲၤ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 ဖျိတဘူးဘၣ်, တဲဝဲဒၣ်တဘျီန့ၣ်နီၤ, စီၤဃုမုၣ်နာ်က့တဘျီန့ၣ်ဒုး ပှၢ်မုၢ်ဟါလီၤနၤ, မုၢ်ဟါလီၤအဝဲမံတ့ၢ်ဝဲန့ၣ်လီၤ လဲၤဝဲတပ့ၢ်လၢၤဘၣ်ဒီး တထံၣ်တၢ်လၢၤဘၣ်. တုၤမ့ၢ်လၢအဝဲမံတ့ၢ်ဝဲလၢပှၢ်ကျါဖဲန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ မ့ၢ်ဘၣ်တဲလဲၤလူၤယၤကဆီလီၤနၤ. လဲၤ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 တုၤဝဲဒၣ်လၢ တဲဝဲဒၣ်ကဆီသ့ၣ်တဖၣ်အကျါနီၤ, လဲၤတုၤလၢပှၤမၤသ့ၣ်မၤဝၣ်, ပှၤမၤသ့ၣ်တၢ်လီၢ်တတီၤနီၤ. ကဆီန့ၣ်အိၣ်ညါကလုာ်ကလုာ်န့ၣ် တဲဝဲဒၣ် ကဆီဖါဖိဧါ အိၣ်ကဆီမိၢ်ဖိဧါ အိၣ်ကဆီမိၢ်ပှၢ် အိၣ်ကဆီန့ၣ်နီၤ, အိၣ်ညါကလုာ်ကလုာ်န့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ်နီၤ, စီၤဃုမုၣ်လဲၤတုၤဖဲန့ၣ်ဘျီန့ၣ် ဟးကွၢ်ဝဲဒၣ်ကဆီန့ၣ် ဟးကွၢ်ဝဲဒၣ်ကဆီန့ၣ် တဒု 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 တလီၤဂာ်လၢအကစၢ်အကဆီဖါခုဖိနီတဒုဘၣ်နီၤ. ဖဲဘျီန့ၣ် စီၤဃုမုၣ်သံကွၢ်ဒ်လဲၣ်နီၤ, စီၤဃုမုၣ်တဲဝဲဒၣ် အၢ တံၤဖိသကိးဖိသ့ၣ်ဧၢနီၤ, သုအိၣ်ဖဲနီၤ သုထံၣ်ဘၣ်ပှၤဟဲဒိးကဆီဖါဖိတဒုဧါနီၤ. အါ ပှၤအါဒံအါဂၤန့ၣ်တဲအီၤ အၢ ပတထံၣ်ဘၣ်ကဆီနီတဒုဘၣ်ဒီး, ဒီးကဆီဒီးအိၣ်တၢ်ကျဲလီၤ, ဘၣ်ဃးလၢ ပတထံၣ်ကဆီဟဲဖဲလၢအဂုၤအဂၤတအိၣ်နီတဒုဘၣ်. ဒီးစီၤဃုမုၣ်တဲဝဲဒၣ်ဒ်လဲၣ်န့ၣ်နီၤ, တမ့ၢ်ဘၣ်, ယကဆီဖါဖိန့ၣ် အခီၣ်လီၢ်ဟဲဝဲဒၣ်ဖဲတၢ်လီၢ်ဖဲလီၤ, ဟဲတုၤဝဲဒၣ်ဖဲကဆီတဒူၣ်အံၤအကျါလီၤ. ဖဲန့ၣ်ဘျီန့ၣ် လၢအကျါန့ၣ်နီၤ, ပှၤအိၣ်ဖဲန့ၣ်တဂၤနၤ, ပှၤအိၣ်ဖဲန့ၣ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်အမံၤလၢတပုၢ်ဂ့ၤ, တပုၢ်ဂ့ၤ. တၢ်လၢတပုၢ်ဂ့ၤတဂၤန့ၣ်နီၤ, မ့ၢ်ဘၣ်တဲဝဲဒၣ်ဖဲတၢ်လီၢ်တၢ်ကျဲဖဲကဆီသ့ၣ်တဖၣ်အကျါန့ၣ်နီၤ, မ့ၢ်ပှၤတဂၤလၢအိၣ်ဒီးကျိၣ်အိၣ်ဒီးစ့, မ့ၢ်ဝဲဒၣ်သ့ၣ်ခိၣ်ဖိတဂၤလီၤ. ဒီးအဝဲဒၣ်န့ၣ်နီၤ, မ့ၢ်ဘၣ်တဲန့ၣ် ဟဲဃီၤဝဲဒၣ်ဆူစီၤဃုမုၣ်န့ၣ် တဲဝဲဒၣ်ဒ်လဲၣ်န့ၣ်, နဟဲသံကွၢ်ကဆီ, ကဆီဒုးပတထံၣ်နကဆီဘၣ်နီၤ, နဟဲသံကွၢ်ကဆီန့ၣ်, ဒီးနကဆီန့ၣ်မၤသးဒ်လဲၣ်နီၤ. စီၤဃုမုၣ်န့ၣ်တဲကၠီတဆီတဆီတဆီကဆီဖိန့ၣ် ကန့ၣ်ကန့ၣ်နီၤ. ဖဲဘျီန့ၣ်နီၤ, ဘၣ်ဃးလၢတပုၢ်ဂ့ၤန့ၣ် တဲဝဲဒၣ်ပတထံၣ်ဘၣ်, ဝံသးစူၤလီၤနီၤ, sorry လီၤနီၤ, ပတထံၣ်ဘၣ်, နကဆီဖါဖိတဒုန့ၣ်ဒုး ပတထံၣ်ဟဲဖဲဘၣ်နီၤ. စီၤဃုမုၣ်န့ၣ်ဒုး ဒွးတၢ်တဘၣ်လၢၤဘၣ်, တဘျီန့ၣ်ဒုးနီၤ, ထံၣ်ကဆီတဒၢန့ၣ်ဒီးတၢ် ကဆီခီၣ်လီၢ်ခီၣ်တ့ဒီး အိၣ်ဒီဒူၣ်ဒီထၢဒီး တၢ်လီၢ်ဖဲန့ၣ်ဒီး နကွၢ်တၢ်ကဆီဟဲမၤသ့ၣ်မၤဝၣ်, ဟဲမၤတၢ်ဒီးကဆီခီၣ်လီၢ်ဒီး အိၣ်ကလုာ်ကလုာ်ဒီး ဒိၣ်အိၣ်ဆံးအိၣ်ဒီးအဃိန့ၣ်နီၤ, အဝဲဟးဃုကွၢ်နာ်က့နီၤ, ဟးဃုဝဲယၤတဘၣ်လၢၤဘၣ် တဘျီန့ၣ်န့ၣ် မ့ၢ်ဘၣ်တဲလၢတပုၢ်ဂ့ၤန့ၣ်နီၤ, အဝဲန့ၣ်မၤသကိးဃုာ်တၢ်ဒီး ဖးကမူၣ်တဂၤဃီလၢ အဟုၣ်ဝဲဒၣ်စီၤဃုမုၣ်အကဆီဖါဖိဖါခုဖိတဒုန့ၣ်လီၤနီၤ. ဒီးဖးကမူၣ်န့ၣ်နီၤ, အဝဲန့ၣ်လဲၤတုၤဝဲဒၣ်လၢမ့ၢ်ဘၣ်တဲသ့ၣ်ခိၣ်ဖိတပုၢ်ဂ့ၤအအိၣ်ဘျီန့ၣ်, မ့ၢ်ဘၣ်တဲလၢပှၤမၤသ့ၣ်မၤဝၣ်အလီၢ်တၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, ပှၤအဝဲသ့ၣ်တဖၣ်န့ၣ် အီၣ်လိာ်သးတၢ်ကူၣ်ပြးလီၤ. တဂၤဒီးတဂၤန့ၣ် တသီၣ်တသဲနီတဂၤလၢၤဘၣ် တဲလိာ်သးန့ၣ်နီၤ, ပ့းထးခိၣ်န့ၣ်ပြးလီၤ. ဘၣ်ဃးလၢကဆီဖါခုဖိတဒုန့ၣ်ဒုး ဟဲဖဲန့ၣ်ဒုးလီၤတံၢ်လီၤမး. ဘၣ်ဆၣ်သနာ်က့နီၤ အဝဲသ့ၣ်န့ၣ် တဲဝဲလၢတထံၣ်ကဆီဖါဖိတဒုန့ၣ်နီတဂၤလၢၤဘၣ်. ဒီးမ့ၢ်တဲန့ၣ်နီၤ တပုၢ်ဂ့ၤန့ၣ်နီၤ အီၣ်လိာ်သးတၢ်ကူၣ်ဒီးဖးကမူၣ်ဘျီန့ၣ်နီၤ, ဖးကမူၣ်နာ်က့န့ၣ်နီၤ ပှၤအဝဲဒၣ်န့ၣ် မ့ၢ်ဘၣ်တဲနီၤ ပာ်ခူသူၣ်ဝဲဒၣ်ကဆီဖါဖိဖါခုဖိတဒုန့ၣ်ဘျီန့ၣ် လဲၤပာ်ဝဲဒၣ်န့ၣ် တလဲၤပာ်ဝဲဒၣ်ဖဲအဘူးဖဲန့ၣ်ဘၣ် တဲဝဲဒၣ်, လဲၤပာ်ဝဲဒၣ်ဖးယံၤ တဲဝဲဒၣ်, လဲၤပာ်ဝဲဒၣ်လၢတၢ်လီၢ်တၢ်ကျဲတတီၤန့ၣ်နီၤ, ဒ်သိးလၢပှၤတလ့ထီၣ်လ့လိၤဘၣ်အလီၢ်, ဒီးတဘူးဒီးကျဲဘၣ်န့ၣ်နီၤ, တၢ်လီၢ်တတီၤန့ၣ်, ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲဖဲန့ၣ်ဒၣ် အိၣ်တက့ၢ်အါတက့ၢ်လီၤလၢပှၤမၤသ့ၣ်ဖိ ပှၤမၤဝၣ်ဖိသ့ၣ်တဖၣ်, ဒီးပှၤကွၢ်ကဆီဖိသ့ၣ်တဖၣ်အိၣ်အလီၢ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးကမူၣ်န့ၣ်နီၤ, အဝဲဒၣ်န့ၣ် တုၤမ့ၢ်လၢမၤသကိးတၢ်ဒီးပုၢ်ဂ့ၤတပုၢ်ဂ့ၤဖဲန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ပှၤကတဲာ်ကတီၤရဲၣ်ကျဲၤထီၣ်ဝဲဒ်လဲၣ်န့ၣ်, ပှၤဒွးဝဲဒၣ်လၢကဆီဖါဖိတဒုအံၤန့ၣ်နီၤ, ကဆါဝဲဒၣ်ဆူပှၤတဂၤအအိၣ်န့ၣ်လီၤ. ကလဲၤဆါဝဲဖဲလဲၣ်န့ၣ် ကလဲၤဆါဝဲဒၣ်ဆူတၢ်လီၢ်တၢ်ကျဲအိၣ်တတီၤ တဲဝဲဒၣ်, တၢ်လီၢ်တတီၤနာ်က့နီၤ, ပှၤအါတက့ၢ်လၢပှၤမၤသ့ၣ်မၤဝၣ် တကးဒံးဘၣ်အါတက့ၢ်လၢကဆီသ့ၣ်တဖၣ်န့ၣ်နီၤ, ပှၤဆါကဆီဒီးဆူၣ် ပှၤမၤလဲၤမၤကၤအီၣ်ကဆီတၢ်လီၢ်တတီၤက့ၤနီၤ ဖဲန့ၣ်န့ၣ်, ဘၣ်တဲတပုၢ်ဂ့ၤဒီးဖးကမူၣ်ခံဂၤန့ၣ်ဒီးဒွးလၢ တယံာ်တမီၢ်ဘၣ်ဒီးကလဲၤဆါဝဲဒၣ်ဖးခုဖိတဒုန့ၣ်လီၤ. ပှၤတုၤမ့ၢ်လၢစီၤဃုမုၣ်န့ၣ်နီၤ, တုၤမ့ၢ်လၢလဲၤတုၤဖဲတၢ်လီၢ်တၢ်ကျဲဖဲန့ၣ် ပှၤတဲဝဲလၢပှၤတထံၣ်အကဆီတဒုန့ၣ်ဘၣ်ဘျီန့ၣ်, အဝဲနာ်က့မၤတဘၣ်လၢၤဘၣ်တဘျီန့ၣ် ကၢထီၣ်ခံနီၤ ဟဲက့ၤဝဲဒၣ်ဆူအတၢ်လီၢ်တၢ်ကျဲလၢ ဆူအကစၢ်သဝီန့ၣ်လီၤ. ဟဲက့ၤတုၤလၢအကစၢ်သဝီလီၤန့ၣ် ဟဲက့ၤတဲဘၣ်ဖုန့ၣ် ပှၤကသးဟုကသးဃီၤတဘျီန့ၣ် ကွၢ်ထီၣ်ဖုမဲာ်န့ၣ်တဲဖုနီၤ, ပှၤ ကဆီဖါဖးခုဖိတဒုန့ၣ်ဒုး ပှၤဟုၣ်လံနၤ, ပှၤဟုၣ်လံဖု, မၤတဘၣ်လၢၤဘၣ် ကဘၣ်မၤကစၢ်လဲၣ်န့ၣ်, အါ ဖုထီကွၢ်လီၤဝဲဒၣ်လံၤခွါန့ၣ်, မတၤလၢအဟုၣ်နကဆီလဲၣ် လံၤခွါဧၢနီၤ, အဃိန့ၣ်ဒုး ပကဘၣ်မၤဒ်လဲၣ် နတၢ်အံၤ, သ့ၣ်ညါဝဲဖု, ဘၣ်ဃးလၢကဆီဖါဖိတဒုန့ၣ် အခီၣ်လီၢ်ဒုးလဲၤဝဲဒၣ်တုၤဝဲဒၣ်လၢပှၤမၤကဆီ, ပှၤမၤသ့ၣ်မၤဝၣ်ကဆီဒီဒူၣ်ဒီထၢအကျါဖဲန့ၣ်န့ၣ်, အဃိန့ၣ်ဒီး ယလဲၤသံကွၢ်ပှၤအါဒံအါဂၤဖဲန့ၣ်နာ်က့နီၤ, ပှၤသ့ၣ်တဖၣ်န့ၣ်န့ၣ် တတဲဆၢယၤတၢ်နီတမံၤဘၣ် တကးဒံးဘၣ်န့ၣ်နီၤ တဲယၤလၢတထံၣ်ဝဲဒၣ်ယကဆီတဒုန့ၣ် ဟဲဖဲနီတဘျီဘၣ်နီၤ. အါ ဖုထီတဘျီန့ၣ်ဒုးကွၢ်လီၤဝဲဒၣ်လံၤခွါစီၤဃုမုၣ်မဲာ်န့ၣ် တဲဝဲလံၤခွါဧၢ, တဘၣ်နကိၢ်တဂ့ၤဖုတဲ, ဘၣ်ဃးလၢနကဆီဖါဖိဒုဒုန့ၣ်နီၤ ပကလူၤဃုကဒါဒံးအဘၣ်လီၤ တဘၣ်ကိၢ်ဒံးတဂ့ၤနီၤ ပကလဲၤလူၤဃုဒၣ်ဝဲ. ဖဲန့ၣ်ဘျီနီၤ ဒီဖုလံၤခံဂၤန့ၣ် ဒီးဝံထီၣ်ထၢၣ်ဝံထီၣ်မီၢ်ကတဲာ်ကတီၤထီၣ်သးခံဂၤန့ၣ် တဂၤလၢလီၢ်တဂၤလၢကျဲန့ၣ်နီၤ ဖျိးလီၤတဘျီန့ၣ် လဲၤလူၤဝဲဒၣ်ကဆီဖါဘၣ်ဃးလၢဖါခုဖိတဒုန့ၣ်လီၤ. အဝဲစီၤဃုမုၢ်န့ၣ်နီၤ ပှၤမၢဝဲဒၣ်ဖုပှၢ်ခံလီၤတဘျီန့ၣ် တဘျီန့ၣ် လဲၤလီၤခံဂၤန့ၣ် ဒီဖုလံၤခံဂၤန့ၣ်လဲၤလံနီၤ လဲၤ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  ပိာ်ဝဲဒၣ်ဘၣ်ဃးလၢဖါခုဖိတဒုန့ၣ် အခီၣ်လီၢ်န့ၣ်နီၤ ပိာ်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 ဘျီန့ၣ် မ့ၢ်ဘၣ်တဲလၢဖုၣ်နီၤ လဲၤတုၤဝဲဒၣ်လၢပှၤဒီဒူၣ်ဒီထၢလၢပှၤမၤသ့ၣ်မၤဝၣ်တၢ်လီၢ်တၢ်ကျဲဖဲန့ၣ်အလီၢ်န့ၣ်လီၤနီၤ. ဖဲဘျီန့ၣ်နီၤ တုၤမ့ၢ်လၢဖုထီလဲၤဝၢ်လီၤဖဲန့ၣ်န့ၣ် ဖုထီသံကွၢ်လီၤဘၣ်ဃးလၢ တပုၢ်ဂ့ၤန့ၣ် အလါ လံၤခွါသ့ၣ်ဧၢနီၤ ဘၣ်ဃးလၢတၢ်ဟုၣ်န့ၣ်နီၤ တဘၣ်မၤတဂ့ၤ ဖုတဲ, ဘၣ်ဃးလၢဖုန့ၣ်ဒုး ဖုတအဲၣ်ဒိးမၤသုဘၣ်နီၤ, ဖုတအဲၣ်ဒိးမၤဆိးမၤဆါသုဘၣ်နီၤ. အဃိန့ၣ်န့ၣ် ဘၣ်ဃးလၢဖုကဆီန့ၣ် ဟ့ၣ်က့ၤဖုနီၤ. အဃိန့ၣ်ဒုး ကဆီဖါဖိတဒုဒုး အခီၣ်လီၢ်ဟဲဃီၤတုၤဖဲလီၤန့ၣ် အလီၤမၢ်န့ၣ်န့ၣ် တသ့ဘၣ်နီၤ. အဃိန့ၣ်န့ၣ် လံၤခွါသ့ၣ်ကိးဒံနီၢ်ဂၤဒဲးနီၤ ဝံသးစူၤနီၤ, ဖုဃ့က့ၤသုလၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်လၢ တၢ်ဆီၣ်လီၤသူၣ်တၢ်ဆီၣ်လီၤသးလီၤနီၤ. ဖုတမၤဆိးမၤဆါ ဖုတတဲအၢတဲသီနီတမံၤဘၣ်. အဃိန့ၣ်န့ၣ် ဟ့ၣ်က့ၤဖုကဆီကယီဒီဖိဒီး ဟ့ၣ်က့ၤဖုန့ၣ်ဝံၤလီၤနီၤ. ဖဲဘျီန့ၣ် တပုၢ်ဂ့ၤန့ၣ်နီၤ ပှၤဆဲးထီၣ်ကျိလီၤ တဲဝဲဒၣ်, ဃါတံၢ်လီၤဝဲဒၣ်ဘၣ်ဃးလၢဖုထီန့ၣ်, နသူၣ်ပှၢ်နသးပှၢ်, နဟဲလၢနအဲၣ်ဒိးဟဲဃ့တၢ်အ့ၣ်လိာ်ဆိးက့ နဟဲဃုတၢ်အ့ၣ်လိာ်ဆိးက့ဒီး, တကးဒံးဘၣ်လၢနအဲၣ်ဒိးဟဲဃ့ခီလီၢ်က့ၤကဆီဒ်လဲၣ်နၤ, နကဆီဒုးပတထံၣ်နီတဒုဘၣ် ဒီးပတထံၣ်နကဆီဘၣ်. ပှၤဖုထီန့ၣ် ကွၢ်ဃီၤဝဲဒၣ်တပုၢ်ဂ့ၤမဲာ်န့ၣ် တဲဝဲဒၣ်လံၤခွါဧၢနီၤ, တၢ်ကတိၤလၢတကြၢးတဘၣ်န့ၣ် မၤတဲတဂ့ၤနီၤ, တၢ်လံၣ်တၢ်လီန့ၣ်တဘၢဘၣ်. အဃိန့ၣ်န့ၣ် ဟ့ၣ်လီၤက့ၤဖုကဆီနီၤ, ဖုတအဲၣ်ဒိးတဲအါတၢ်ဘၣ်နီၤ. ပှၤတဘျီန့ၣ်နီၤ တပုၢ်ဂ့ၤဟဲဃီၤ တဲဝဲတကးဒံးဘၣ်န့ၣ်နီၤ ဖါကမူၣ်န့ၣ် လၢတၢ်ကပၤန့ၣ် ကွၢ်တၢ်တဘျီတဘျီနီၤ, ကွၢ်ဝဲဒၣ်ဒီးစီၤဃုမုၢ်ဂၤန့ၣ် အမဲာ်တဘျီတဘျီ, ကွၢ်ဃီၤဝဲဒၣ်ဒီးဖုထီဒီးန့ၣ် အမဲာ်တဘျီတဘျီဘျီန့ၣ်, ပှၤ ဖါကမူၣ်န့ၣ်နီၤ ကိးဝဲဒၣ်တပုၢ်ဂ့ၤန့ၣ် တဲဝဲဒၣ်, ဝ့ၢ်ခွါ, ယဲ, ဟဲက့ၤအီၣ်မ့ၤအီထံလံဟီ, မၤဃုာ်ဒီးပှၤတဒူၣ်န့ၣ်တဂ့ၤ. ပှၤခံဂၤန့ၣ်န့ၣ် မ့ၢ်အိၣ်ဖျဲၣ်အိၣ်ဖျီၣ်, အဟဲပံၤပိာ်ဟဲဘှံးပှၤတၢ်လဲၣ်နၤ, တၢ်ခံဂၤဒီးအကဆီအိၣ်ဖျီၣ်, တထံၣ်မ့ၢ်လၢတနၢ်ဟူမးလၢပှၤကဆိကဆီအိၣ်, ပှၤဒီဖုလံၤအကဆီအိၣ်နီတဘျီလဲၣ်. တၢ်ခံဂၤန့ၣ် မ့ၢ်အိၣ်သဝီအိၣ်တၢ်လီၢ်တၢ်ကျဲဖဲလဲၣ် တထံၣ်ဘၣ်နီတဘျီဘၣ်နၤ. တုၤမ့ၢ်လၢဖါကမူၣ်န့ၣ် ကိးဃီၤဝဲဒၣ်တပုၢ်ဂ့ၤလီၤန့ၣ်, တပုၢ်ဂ့ၤန့ၣ် က့ၤဃီၤဝဲသွါနီၤ. က့ၤဃီၤလၢတဲဝဲဖါကမူၣ်န့ၣ် အီၣ်မ့ၤခံဂၤန့ၣ် တဲသကိးတၢ်တဲနံၤတဲအ့တၢ်ဃဲဃဲနီၤ. ဖုထီဒုးကိၢ်လိာ်ထီၣ်လံနၤ. ဖုထီတဲဝဲဒၣ်ဒ်လဲၣ်န့ၣ်, ဖဲတၢ်လီၢ်တၢ်ကျဲဖဲန့ၣ် မတၤကဲအခိၣ်လဲၣ်, မတၤကဲသထ့လဲၣ်, တကးဒံးဘၣ် ပှၤလၢအကွၢ်ကဆီ ကဆီကွၢ်ကိးဒံနီၢ်ဒဲး, မတၤကဲအခိၣ်လဲၣ် ဖဲတၢ်လီၢ်ဖဲန့ၣ်. လၢပှၤဖိသၣ်ကျါတဂၤန့ၣ် တဲဝဲဒၣ်ကွၢ်ထီၣ်ဖုထီမဲာ် တဲဝဲဒၣ်ဒ်အံၤနီၤ, အဝဲဒၣ် ပသထ့န့ၣ်တဂၤဃီဖဲလဲၤတဲဒၣ်ဒီးနၤမကၢၢ်တဂၤန့ၣ်လီၤနီၤ. OK, ဘၣ်လံ တလိၣ်ဘၣ်လံဖိ တၢ်ဘျုးလီၤ. ဖဲလီၤန့ၣ် ဖုထီန့ၣ် ဝၢ်ဃီၤဝဲဒၣ်ဆူတပုၢ်ဂ့ၤအိၣ်န့ၣ်, ကွၢ်လီၤတပုၢ်ဂ့ၤမဲာ် တဲဝဲဒၣ်ဒ်လဲၣ်န့ၣ်နီၤ. လံၤဖိဧၢနီၤ, ဖုတဲနၤလၢတၢ်အဲၣ်တၢ်ကွံလီၤ. ဖုတအဲၣ်ဒိးမၤဆိးမၤဆါသုဘၣ် ဖုတဲနၤ. ဘၣ်ဆၣ်သနာ်က့နီၤ, ဖုတအဲၣ်ဒိးတဲနၤအါဘျီလၢၤဘၣ်နီၤ. ဖုနာ်က့ဒ်တဲဒ်ကိၢ်လိာ်ထီၣ်လီၤတဘျီညါအံၤဒုး. ဖဲလီၤန့ၣ်နီၤ ဖးကမူၣ်န့ၣ်နီၤ ထုးထီၣ်ကျိလီၤတဘျီန့ၣ်, လၢဖးကမူၣ်ထုးထီၣ်ကျိန့ၣ်နီၤ ခးဝဲဒၣ်ဖုထီဒီးကျိန့ၣ် တုၤမ့ၢ်လၢဖးကမူၣ်န့ၣ် ခးဝဲဒၣ်ဖုထီဒီးကျိဘျီန့ၣ်နီၤ, ပှၢ်ဖုထီနီၤ တဆ့ညီသးဖးနၤတဲဝဲဒၣ်. တုၤမ့ၢ်လၢဖုထီနီၤ တဆ့သးဖးဘျီန့ၣ်နီၤ, ပှၢ်ဂဲၤဆၢထၢၣ်တဲဝဲဒၣ်ဖုထီန့ၣ်, ဂဲၤဆၢထၢၣ်ကဒါဘျီန့ၣ် တပျုၢ်လီၤဆ့ကၤဖးဖး ပပျုၢ်လီၤဆ့ကၤန့ၣ်, တပျုၢ်လီၤဝဲဒၣ်ဆ့ကၤဖးဖးဘျီန့ၣ် ကွၢ်ဒၣ်အသးနါပှၢ်လိၤန့ၣ်နီၤ, ပှၢ်ဆ့ကၤဖျိတကိးနၤ. တဘျီန့ၣ်န့ၣ်နီၤ မ့ၢ်ဘၣ်တဲဖးကမူၣ်န့ၣ် ဒုးကၠီထံအသးလီၤတဘျီန့ၣ်, တုၤလၢဖးကမူၣ်န့ၣ်နီၤ ကွၢ်ဒၣ်လၢဖုတဂၤအံၤနီၤ, တပျုၢ်လီၤအသးနါပှၢ်ဖူဖူဖူဖဲန့ၣ်ဒီး အသးနါပှၢ်လီၢ်ဖျိတကိးဖဲန့ၣ်ဘျီန့ၣ်နီၤ, ဖးကမူၣ်န့ၣ်ဒုး ပှၢ်တဘျီန့ၣ် ဖုထီဟဲဃီၤဆူအအိၣ်နီၤ, ဖုထီတဲအီၤဒ်လဲၣ်န့ၣ်, နအဲၣ်ဒိးသံမ့ၢ်နအဲၣ်ဒိးမူလဲၣ် နခးဒီးကျိန့ၣ်န့ၣ် နပၢ်ခီပညီလဲၣ်နီၤ, နအဲၣ်ဒိးမၤသံတၢ်နၤ နသူၣ်လီၤသးကွံတၢ်ဒိၣ်မး, အဃိန့ၣ်ဒုးတနံၤညါဒုးနၤဒုးယကယါနၤနၤ, လၢဖုထီတဲအီၤကန့ၣ်ဝံၤဘျီန့ၣ်နီၤ ဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တဘျီန့ၣ်ဒီးကၢထီၣ်ခံန့ၣ်နီၤ, ထုးထီၣ်ကျိထုးထီၣ်ဝၣ်ပီပီလီၤန့ၣ် နဲၣ်ဃီၤဝဲဒၣ်ဆူ စီၤဃုမုၣ်တနီၤ နဲၣ်ဃီၤဆူဖုထီတနီၤနီၤ. ဒီးဖဲန့ၣ်ဘျီန့ၣ်နီၤ တပုၢ်ဂ့ၤန့ၣ် ဂဲၤဆၢထၢၣ်သွါတဲဝဲသထ့ဖိတဂၤန့ၣ်, သထ့ဖိတပုၢ်ဂ့ၤန့ၣ် ဂဲၤဆၢထၢၣ်သွါဘျီန့ၣ်နီၤ တဲဝဲဒၣ်ဒ်လဲၣ်နၤ, သုဃုက့ၤသုကဆီမ့ၢ်ဘၣ်န့ၣ် ဟံးက့ၤ တကးဒံးဘၣ်နီၤ, သုဃုသုကဆီမ့ၢ်ဘၣ်န့ၣ် ဟံးက့ၤတကးဒံးဘၣ်န့ၣ် ဟံးဃုာ်ဒီးပကဆီသ့ၣ်တဖၣ်အံၤန့ၣ်, သုမ့ၢ်တဲလၢပဟုၣ်သုကဆီန့ၣ်, ပတဟုၣ်သုတၢ်ဘၣ်ဒီး သုတဲလၢပဟုၣ်န့ၣ်နီၤ, သုဆိကမိၣ်အခီပညီ သုဆိကမိၣ်ဘၣ်ယၤလဲၣ်နၤ. ပှၤဖဲန့ၣ်ဘျီန့ၣ်နီၤ, ဖုထီန့ၣ်ကွၢ်လီၤလံၤခွါစီၤဃုမုၣ်တဘျီ, တဲလံၤခွါ တဘၣ်ကိၢ်တဂ့ၤဖုတဲ, တၢ်လၢတၢ်ဟုၣ်န့ၣ်နီၤ, အဆၢဖျါထီၣ်တၢ်တၢ်လီၤ. တကးဒံးဘၣ်တၢ်လၢတၢ်ဟုၣ်န့ၣ် တဘၢဘၣ်ဖုတဲ, ကဖျါထီၣ်တၢ်လီၤ. ဖဲန့ၣ်န့ၣ် ဖုထီန့ၣ်နီၤ, တုၤမ့ၢ်လၢစီၤဃုမုၣ်ဒီးဖုထီဒီဖုလံၤခံဂၤန့ၣ် ပှၤနဲၣ်တံၢ်အီၤဒီးကျိဒီးဝၣ်လီၤန့ၣ်နီၤ, တက့ၤလီၢ်ခံဘၣ်, လဲၤဆူမဲာ်ညါလီၤတဘျီန့ၣ် တဲဝဲဒၣ်. ဖုထီန့ၣ်ဖျိးလီၤဆူမဲာ်ညါန့ၣ် လဲၤဃီၤဆူတၢ်ကပၤတလၢတကဲးနီၤ. ဖုထီန့ၣ်တဘျီန့ၣ်ဒုး ပှၤ စးထီၣ်ဘၣ်ဃးလၢအတၢ်ဂ့ၤတၢ်ဝါတၢ်အူတၢ်ပီ အကသံၣ်ကသီသ့ၣ်တဖၣ်နီၤ, တဘျီန့ၣ်ဒုး ပှၤကွၢ်ဝဲဒၣ်ကဆီတဒုန့ၣ်လီၤနၤ. ကွၢ်ဒၣ်ကဆီဖါဖိဖါခုဖိတဒုန့ၣ်လီၤ. ဖဲန့ၣ် ဃုကွၢ်ဒၣ်ကဆီဖါဖိတဒုန့ၣ်ဘျီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဖုထီန့ၣ် ထံၣ်ဝဲဒၣ်ကဆီဖါခုဖိတဒုန့ၣ် အိၣ်ဝဲဒၣ်လၢထံခံနီၤ. အိၣ်ဝဲဒၣ်လၢထံခံတၢ်လီၢ်တတီၤန့ၣ်နီၤ, ပှၢ်ဖးယီၤမး. အဃိန့ၣ်ဘျီန့ၣ်နီၤ ဖုထီန့ၣ်နီၤ, တဲဘၣ်ဒၣ်လံၤခွါစီၤဃုမုၣ်န့ၣ် လံၤခွါဧၢ, ဘၣ်ဃးလၢ နကဆီဖါခုဖိန့ၣ်နီၤ အိၣ်လၢထံခံန့ၣ်, ပှၤကဲတံၢ်ဝဲမးလံကံနီၤ. အဃိန့ၣ် ပှၤဒုးအီၣ်ဝဲဒၣ်ဆၣ်ပှၤပျဲလၢထံခံန့ၣ်, အဃိန့ၣ်န့ၣ် နကွၢ်အံၤကဆီခီၣ်လီၢ်ကဘၣ်ဟဲထီၣ်ဖဲတဘိဖဲတခါနီၤ. ဖဲန့ၣ်စီၤဃုမုၣ်န့ၣ် ဒုးတဘျီန့ၣ် အဲၣ်ဒိးထံၣ်က့ၤအကဆီဖါတကဲလၢၤဘၣ်လံဒီး, ဖဲနီၤ ဖုထီဒီးစီၤဃုမုၣ်န့ၣ် ဖျိးလီၤတဘျီန့ၣ် ထီၣ်လဲၤထီၣ်က့ၤဝဲဒၣ်လၢအကဆီဖါဖါခုဖိန့ၣ် လဲၤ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 ထီၣ်တုၤလၢ အကဆီတဒုန့ၣ်အိၣ်ဘျီန့ၣ်နီၤ, ပှၤ စီၤဃုမုၣ်ဒီးအကဆီဖါဒီးအကစၢ်ဒီးတၢ်တိၢ်နီၣ်ဝဲဘၣ်ဝဲသုဒၣ်, တၢ်ကွၢ်ဝဲဒၣ်လၢနီၢ်ဆံးခါတုၤလၢနီၢ်ဒိၣ်ထီၣ်ဘျီဒီး သ့ၣ်ညါဝဲလီၤ ကဆီတဒုန့ၣ် အက့ၢ်အဂီၤခီၣ် အစုဒုအပူၤလီၢ်ပှဲၤကိး ခိၣ်ပူၤလီၢ်ပှဲၤကိး ကျီဝဲဒီးဃဲပှဲၤထံၣ်န့ၣ် သ့ၣ်ညါဝဲခဲလၢာ်လီၤ. ဖဲန့ၣ်နီၤ စီၤဃုမုၣ်န့ၣ်ကိးထီၣ်ဖါခုဖိ, ဖါခုဖိဘျီန့ၣ် ပှၤဖါခုဖိတဒုန့ၣ်ဒုး ပှၤ ထံၣ်ဒီးမ့ၢ်လၢအကစၢ်တဘျီန့ၣ်နီၤ သူၣ်ခုသးခုညါ တဲဝဲဒၣ်ဖဲန့ၣ်ဘျီန့ၣ်နီၤ ဖုထီန့ၣ်လဲၤထီၣ်လၢကဆီဖါခုဖိတဒုန့ၣ်အခိၣ်ဒီး တဲဝဲဒၣ်အလံၤခွါစီၤဃုမုၣ်ခံဂၤန့ၣ် ဟဲက့ၤဒိးဝဲဒၣ်ကဆီဖါဖါခုဖိန့ၣ်လီၤနီၤ. တုၤမ့ၢ်လၢဟဲက့ၤဒိးဝဲအကဆီဘျီန့ၣ် က့ၤကျဲက့ၤတရံးကျဲလၢအဂၤလီၤတဲဝဲ, က့ၤတရံးကျဲလၢအဂၤဘျီန့ၣ် က့ၤတုၤလၢပှၤဂၤသဝီနၤ, က့ၤတုၤလၢပှၤသဝီဂၤတဖျၢၣ်ဘျီန့ၣ်နီၤ မ့ၢ်ဘၣ်တဲ အဝဲသ့ၣ်န့ၣ်နီၤ တအိၣ်တ့ၢ်လၢၤဘၣ် ပှၤဒီဖုလံၤခံဂၤန့ၣ် ဟဲက့ၤ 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 ဟဲက့ၤတုၤလၢအကစၢ်ဒူအကစၢ်သဝီဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၤ တုၤမ့ၢ်လၢစီၤဃုမုၣ်ဒီးဖုခံဂၤနီၤ ဟဲက့ၤဒီးအကဆီဖါခုဖိတဒုန့ၣ် ဟဲက့ၤတုၤလၢအကစၢ်သဝီဘျီန့ၣ်နီၤ ဖးကမူၣ်တဲဝဲဒၣ်, ဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တဘျီန့ၣ်ဒုး ပှၤဒီးခ့ဒီးပှၤပှၤကဆီကွါသ့ၣ်တဖၣ်န့ၣ်နီၤ, တဘျီန့ၣ်ဒုး လဲၤကွၢ်ဝဲဒၣ်ဘၣ်ဃးလၢကဆီဖါဖိတဒုန့ၣ် လီၤမၢ်ဘျီန့ၣ်နီၤ, ဖးကမူၣ်န့ၣ်ဒုး ပှၤတဘျီန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်နီၤ, ကွၢ်လီၤဝဲဒၣ်တပုၢ်ဂ့ၤမဲန့ၣ် တဲဝဲဒၣ်ဟ့ တဘျီန့ၣ်ဒုး ပှၤဒီဖုလံၤခံဂၤန့ၣ်ဒုး ပကဘၣ်လဲၤလၢအသဝီဒီး ပကဘၣ်လဲၤမၤသံလီၤ. ပမ့ၢ်တမၤသံဘၣ်ဘၣ်ဒီး ပှၤတမုာ်ဘၣ်နၤ အဝဲန့ၣ်ဒုး ပကဘၣ်မၤသံလီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ မ့ၢ်ဘၣ်တဲလၢဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒုး ကတဲာ်ကတီၤထီၣ်သးဒီးအခ့ဒီးပှၤသ့ၣ်တဖၣ်န့ၣ် လဲၤသွါနၤ, လဲၤဘျီန့ၣ်နီၤ လဲၤမ့ၢ်ဘၣ်တဲလဲၤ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 တုၤဝဲဒၣ်လၢဖုထီအတၢ်လီၢ်တၢ်ကျဲ ဖုထီအသဝီဘျီန့ၣ်နီၤ ဖဲန့ၣ်န့ၣ်နီၤ ဖုထီန့ၣ် အိၣ်လၢဟံၣ်တဂၤလီၤ. ဘၣ်ဃးလၢလံၤအလံၤခွါစီၤဃုမုၣ်န့ၣ်နီၤ လဲၤကွၢ်ဝဲဒၣ်ကဆီဖါလၢပှၢ်ပူၤန့ၣ်, လဲၤဒုးအီၣ်ဝဲဒၣ်အကဆီဖိဆၣ်န့ၣ် ဃဲဃဲနီၤ ဘၣ်ဃးလၢစီၤဃုမုၣ်ဒုး မ့မ့ၢ်လၢဖုထီန့ၣ်နီၤ တုၤမ့ၢ်လၢအိၣ်ဟံၣ်တၢ်တဘျီန့ၣ် ပှၤဖးကမူၣ်ဒီးတဲဝဲတပုၢ်ဂ့ၤဒီးဖှဲးတဒူၣ်န့ၣ် ဟဲတုၤမ့ၢ်လၢသဝီတဘျီန့ၣ်နီၤ သူၣ်ဂဲၤဖးခူလီၤနၤ, ကိးပသူကိးပတီၤဃ့ဘူၣ်တၢ်ညါန့ၣ် တဲဝဲဒၣ်ဃ့ဘူၣ်ပှၤဒီသဝီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ပျံၤတၢ်ဒိၣ်မး တဲဝဲဒၣ်. ဖဲလီၤန့ၣ်နီၤ ဖုထီကနၣ်တကဲ ဖုထီကနၣ်တကီလၢၤဘၣ်န့ၣ် ဖုထီန့ၣ်ဖုလီၤကၠိတဲဝဲ, ဖုထီလဲၤလီၤလၢသဝီခၢၣ်သးဘျီန့ၣ် ဖုထီတဲဝဲဒၣ်ဒ်လဲၣ်နီၤ, သုအခီၣ်ထံးန့ၣ် သုတဲလၢသုတဟုၣ်ယကဆီဘၣ်နီၤ, ကဆီန့ၣ်န့ၣ် သုဟုၣ်ဒီး တကးဒံးဘၣ်န့ၣ် ကဆီန့ၣ်နီၤ အိၣ်တၢ်လီၢ်တၢ်ကျဲန့ၣ် သုဆိကမိၣ်လၢယတထံၣ်ဘၣ်န့ၣ်တဂ့ၤ, ယထံၣ်ခဲလၢာ်လီၤ. သုဟုၣ်တၢ်န့ၣ်နီၤ သုမဲာ်သၣ်သ့ၣ်တဖၣ်န့ၣ် သုကွၢ်လီၤသုသးန့ၣ် သုဆိကမိၣ်လီၤသုသးလၢသုမဲာ်သၣ်ဃံရၤသုန့ၣ်, ဖဲန့ၣ်ဘျီန့ၣ်နီၤ ဖုထီန့ၣ်တဲအီၤဒ်လဲၣ်နီၤ, တၢ်လံၤဖိသ့ၣ်ဧၢနီၤ သုညါဘီၣ်ညါကၢ်ဒ်ဖုတဲက့ၤ ဖုတမၤသုတၢ်နီတမံၤဘၣ်, ဖုတအဲၣ်ဒိးမၤဆူးမၤဆါသုဘၣ်နီၤ က့ၤကွံာ်နီၤ. လၢက့ၤကွံာ်ဘျီန့ၣ် ဖးကမူၣ်န့ၣ်ဒုးဟဲဃီၤလီၤတဘျီန့ၣ်, ဟဲဃီၤဝဲဒၣ်ဆူဖုထီန့ၣ် ထိတံၢ်တီတံၢ်ကျီတံၢ်ဝဲဒၣ်ဖုထီဒီး အဝဲဃဲဒီးဘီန့ၣ် တဲဝဲဒီးနၤန့ၣ်, ကျီတံၢ်ဝဲတကးဒံးဘၣ်န့ၣ်နီၤ, ခးတံၢ်လီၤဝဲဒၣ်ဖုထီဒီးကျိဖဲန့ၣ်လီၤ တဲဝဲ. တုၤမ့ၢ်လၢခးတံၢ်လီၤဝဲဒၣ်ဖုထီဒီးကျိဖဲန့ၣ်နီၤ မ့ၢ်ဘၣ်တဲပှၢ် ဖုထီန့ၣ်တဘျီန့ၣ်ဒုး ပှၢ်ထဲကူန့ၣ်လီၤလိၢ်လီၤနၤ. လၢထဲကူလီၤလိၢ်န့ၣ် ကူဘၣ်ဂီၢ်ထီၣ်ထဲကူကွံာ်ခံထီၣ်လၢအခံပူၤဘၣ်ဂီၢ်ဘၣ်ဂီၢ်န့ၣ်နီၤ ခးချံၣ်ထီၣ်ဘၣ်ဂီၢ်ဘၣ်ဂီၢ်ဘျီန့ၣ် ဖုထီန့ၣ်ဖုလီၤကၠိဒဲလီၤသးနၤ ပှၢ်ဖးဖးဖးဒဲလီၤ စုအခီၣ်ဒဲလီၤကံၣ်ဒုန့ၣ်နီၤ တဲဝဲဒၣ်တဘျီန့ၣ် ဖုထီန့ၣ်ကံၣ်ဒုန့ၣ်နီၤ ထိးကွ့ဟဲဖျါထီၣ်ညါသူကြၢ်ကနၤလၢအခီၣ်ထံးန့ၣ်နီၤ ပှၤတထံၣ်အဆဲးလိာ်ဆဲးယီၣ်ဘၣ်တဘျီန့ၣ် တုၤမ့ၢ်လၢဒဲလီၤသးနၤ ပှၢ်ဒဲလီၤစုခီၣ်ဘျီန့ၣ်နီၤ အထဲထူအဆဲးလိာ်အယီၣ်ရၢၢ်န့ၣ် ဟဲဖျါထီၣ်ညါလၢအလိၤန့ၣ် ပြးပြးနၤ. ဖဲဘျီန့ၣ်နီၤ ဖုထီတုၤမ့ၢ်တဘျီန့ၣ် ကိၢ်ထီၣ်ဘျီန့ၣ်နီၤ ဖုထီဝၣ်ဃီန့ၣ် ဖုထီထူဝဲဒၣ်ပှၤကညီန့ၣ်နီၤ ဘၣ်ဃးလၢဖးကမူၣ်ဒီးတပုၢ်ဂ့ၤအဖှဲးတဒူၣ်န့ၣ် ဖုထီထူတဂၤန့ၣ် တဲဝဲဒၣ်ဖျီညါတၢ်ကပၤန့ၣ် ဖိန့ၣ် ခိၣ်သၣ်ဃံဘၣ်ထံးဒီးတခိးထူၣ်ဖဲန့ၣ်န့ၣ် ခိၣ်သၣ်ဃံသ့ၣ်ဖးခွါတဲဝဲ ဟဲဃီဒီးတဂၤ ဖုထီ လၤဒီးသီတထံၣ်န့ၣ် တဲဝဲဒၣ်စုဒ့ပပၢဘၣ်ပှၤခိၣ်သၣ်ဃံနီၤ ပှၤခိၣ်သၣ်ဃံတဖျၢၣ်န့ၣ်နီၤ သ့ၣ်ဖးခွါနၤ. ဟဲဃီဒီးတဂၤ တဲဝဲဒၣ် ဖုထီကွၢ်တၢ်တဂၤဒုး ဆ့မၢလဲၣ်နၤ ဖုထီဘျၢၣ်ဒီးခိၣ်သၣ်ဃံန့ၣ် တဲဝဲဒၣ်ပှၤတဂၤန့ၣ် ဆ့ၣ်နီၤထံးခံထၢ သံတဘျီဃီလီၤ. ဖုထီထိဘၣ်တထံၣ်န့ၣ်သံတဂၤ, ဘျၢၣ်တထံၣ်သံတဂၤ, ထူတထံၣ်န့ၣ်ဖျိးသံတဂၤလီၤဖဲန့ၣ် ပှၢ်မ့ၢ်ဖးကမူၣ်ဒီးတပုၢ်ဂ့ၤခံဂၤန့ၣ် ဒုးဂုၤအခံကယီကယီ တဲလိာ်သးန့ၣ် တၢ်သးပှၢ်တၢ်ဒုးဆူၣ်လံ, တၢ်သးပှၢ်ဒုးဆူၣ်လံနၤ. ဖဲန့ၣ်နီၤ မ့ၢ်ဘၣ်တဲလၢတပုၢ်ဂ့ၤဒီးဖးကမူၣ်န့ၣ်နီၤ ထုးထီၣ်ကျိခးတံၢ်ညီဝဲဒၣ်ဘၣ်ဃးလၢဖုထီဒီးကျိဖဲန့ၣ်န့ၣ် တုၤမ့ၢ်လၢခးတံၢ်ဝဲဒၣ်ဖုထီဒီးကျိန့ၣ်နီၤ ခံဂၤန့ၣ် ခးခးခးတုၤလၢကျိချံလၢာ်န့ၣ် ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်နီၤ ဖုထီန့ၣ်လူၤကၠီဝဲဒၣ်ဖးကမူၣ်န့ၣ်နီၤ လူၤကၠီဝဲဘိချုးဘိချုးနၤ တဘျီန့ၣ် ဖးကမူၣ်ဒီးပှၤဖိဒီးတပုၢ်ဂ့ၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ကၢထီၣ်ခံက့ၤစံၣ်လၢကၠီနၤ. မ့မ့ၢ်လၢအပျဲၢ်ဖိသံသၢဂၤဖဲန့ၣ်န့ၣ်နီၤ ပှၤ ဖုထီကိးပသူနၤ ပှၤတ့န့ၢ်ယၤ ပှၤသံယၤကၠိဖဲယသဝီပူၤတဂ့ၤ က့ၤကၠီဝံၤခဲအံၤတဘျီဃီနၤ. ပှၤဖဲန့ၣ်ဘျီန့ၣ်မ့ၢ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤဖဲန့ၣ် ဒုးကၢထီၣ်ခံန့ၣ် က့ၤစံၣ်လၢကၠီနီၤ. ဖဲန့ၣ်ဘျီန့ၣ် ဖုထီန့ၣ်နီၤ ပှၤတဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒၣ် သ့ၣ်ညါဘၣ်ဃးလၢဖုထီအဂ့ၢ်အကျိၤလီၤဒီး ဘၣ်ဃးလၢဖုထီန့ၣ် တပှ့ၤထီၣ်ကြီတၢ်ဘၣ်နီၤ. ဖဲန့ၣ်ပှၤသ့ၣ်ညါဃာ်ဘၣ်ဃးလၢဖုထီန့ၣ်နီၤ မ့ၢ်ပှၤဒ်လဲၣ်ဒ်လဲၣ်န့ၣ် ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် သ့ၣ်ညါအဂ့ၢ်အကျိၤခဲလၢာ်လီၤ တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ စီၤဃုမုၣ်န့ၣ် ဟဲက့ၤတုၤအံၤလီၤ ဖဲန့ၣ် အဖုယါဒီးဝဲဒၣ်ဒီးတၢ်တဖှဲးန့ၣ်ဝံၤန့ၣ် ဒီးစီၤဃုမုၣ်န့ၣ် ဟဲက့ၤကွၢ်နၤအၢဒီးပှၤရ့လီၤသၢဂၤ ခိၣ်သၣ်ဃံသဲၣ်ဖးဖျီၣ်ဘၣ်လီၤ. ဖဲန့ၣ်ဘျီန့ၣ်နီၤ ဟဲသံကွၢ်ဖုဧၢ, ဘၣ်လီၤပှၤသၢဂၤအံၤ, အါနထံၣ်သၢဂၤန့ၣ် စှၤဖုမ့ၢ်ယါဒီးသံဒီဒူၣ်ဝဲတၢ်မၤဖုတမၤဘၣ်ဟီ, ဖုယါသၢဂၤလၢဖုပှ့ၤထီၣ်တၢ်ဆၢကတီၢ်ဒီး ဖုယါကမၣ်ဘၣ်သၢဂၤဒီးသံညီသၢဂၤန့ၣ်, ဖုအဲၣ်ဒိးမၤသံလၢအဝဲခံဂၤန့ၣ်နီၤ, ဘၣ်ဃးလၢဖးကမူၣ်ဒီးတပုၢ်ဂ့ၤခံဂၤန့ၣ် ဖုအဲၣ်ဒိးမၤသံဖးဆါညါမ့ၢ်ပှၤခံဂၤန့ၣ်ဒုး ဟဲခးတံၢ်ဒီးဖုဒီးကျိန့ၣ်တဘျုးထံၣ်ညါနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ပဝဲစီၤဃုမုၣ်န့ၣ် ကွၢ်ထီၣ်ဖုထီမဲာ်န့ၣ် တဲဖု, တလိၣ်ဘၣ် ပှၤခံဂၤန့ၣ်ဒုးဘၣ်ကျဲၤဝဲ, မ့ၢ်တကျဲၤဘၣ်တပ့ၢ်ဘၣ် တၢ်ခံဂၤန့ၣ်ဒုး လီၢ်ခံဒုးကဟဲကူၣ်အၢကူၣ်သီယၤဒ်, နမ့ၢ်တအိၣ်ဘၣ်လီၢ်န့ၣ်နီၤ ယဘၣ်ပျံၤတၢ်ပှၤခံဂၤန့ၣ်ဒုး မ့ၢ်ဘၣ်တဲဘျီဖုထီန့ၣ်နီၤ ကွၢ်လီၤဝဲဒၣ်လံၤခွါစီၤဃုမုၣ်မဲာ်တဲလံၤခွါ, ဘၣ်နီတမံၤဘၣ်ဖုတဲ, ဘၣ်ဃးလၢဖုန့ၣ်နီၤ ဖုတကိၢ်ဘၣ်. ဒီးမုၢ်တနံၤန့ၣ်နီၤ ဖုနာ်က့ဒုးဖုသးပှၢ်ထီၣ်လီၤ. ဘၣ်ဆၣ်နာ်က့နီၤ ဖုဒုး တအဲၣ်ဒိးဟးယံာ်ယံာ်လၢၤဘၣ် ဖုကအိၣ်ဝဲဒၣ်ဖဲဖုသဝီဒီး ဖုကတြီဆၢဖုကကွၢ်ထွဲဒၣ်ဘၣ်ဃးလၢဒူဖိသဝီဖိဖဲသ့ၣ်တဖၣ်လီၤနီၤ. မ့မ့ၢ်လၢနၤဒုးန့ၣ်နီၤ နမ့ၢ်အဲၣ်ဒိးလီကီန့ၢ်ကျိၣ်စ့ နမ့ၢ်အဲၣ်ဒိးဃုကျိၣ်ဃုစ့န့ၣ်နီၤ ဖုကတဲနၤဒ်အံၤနၤ လဲၤထီၣ်ဆူမုၢ်ဟဲထီၣ်တကပၤန့ၣ်န့ၣ် ဖုတဲ, လဲၤဆူမုၢ်ဟဲထီၣ်တကပၤန့ၣ်နီၤ ပှၤမၤသ့ၣ်မၤဝၣ်ဒီဒူၣ်တကးဒံးဘၣ် နကဆီဖါဒုအံၤန့ၣ်နီၤ, နမ့ၢ်လဲၤမၤသ့ၣ်မၤဝၣ်လၢတၢ်တကပၤန့ၣ်န့ၣ် နကန့ၢ်ဘၣ်ကျိၣ် နကန့ၢ်ဘၣ်စ့ဒီဒူၣ်, ယိၤဧါ, ပယီၤဧါ, ပှၤကညီဧါ, ပှၤအါဂၤန့ၣ်နီၤ လဲၤဆူတၢ်တကပၤန့ၣ် ပှၤလဲၤမၤသ့ၣ်မၤဝၣ်ကဆီသ့ၣ်တဖၣ်န့ၣ် အိၣ်ဒီဒူၣ်လၢန့ၣ်တကပၤန့ၣ်, ဘၣ်ဃးဖဲတကပၤန့ၣ် မၤစိနသးဖဲပှၤတဒူၣ်အံၤအကျါတဂ့ၤ, ဖုကကွၢ်ကျဲၤဝံၤပှၤတဒူၣ်အံၤထံနီၤ. ဖဲန့ၣ်ဘျီန့ၣ်နီၤ, စီၤဃုမုၣ်န့ၣ် ကွၢ်ထီၣ်ဖုထီမဲာ်တဲဖု, သ့ဝဲလဲၣ် သ့ဝဲလဲၣ် ဘၣ်ဃးဒီးယၤက့ဒီးပှၤဒူၣ်န့ၣ်, နမ့ၢ်အဲၣ်ဒိးရှဲဝဲပှၤဒူၣ်န့ၣ်ဒုး ယကဘၣ်လဲၤဒီးနၤလီၤ. ဖဲဘျီန့ၣ် ဖုထီတဲအီၤဒ်လဲၣ်န့ၣ်, လိၣ်ဘၣ်, ဖုကလဲၤထံၣ်, တၢ်တဘၢဘၢန့ၣ် ပှၤခံဂၤန့ၣ်ဒုး ဘၣ်ကျဲၤဝံၤ ဘၣ်မၤဘှ့ၣ်မၤဘှီၣ်ဝံၤအီၤတကဲးနၤ. ဖဲဘျီန့ၣ် စီၤဃုမုၣ်န့ၣ် ကွၢ်ထီၣ်ဖုမဲာ်တဲဖု, ယကလဲၤဒီးနၤလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး နမ့ၢ်လဲၤဒုး ယလဲၤပိာ်နခံလီၤ. ဘၣ်ဆၣ်နီၤ တဲဝဲဒၣ်ဖးကမူၣ်ဒီးတပုၢ်ဂ့ၤန့ၣ် က့ၤတုၤလၢအဝဲသ့ၣ်မၤကသ့ၣ်ကဆီတၢ်လီၢ်တၢ်ကျဲဘျီန့ၣ်နီၤ, အဝဲသ့ၣ်တဖၣ်နာ်က့ပျံၤဝဲဒၣ်လီၤ. ဘၣ်မနုၤအဃိလဲၣ် ပျံၤဝဲဒၣ်လၢဖုထီန့ၣ် ကဟဲဆူအဝဲသ့ၣ်အအိၣ်နီၤ. ဖဲလီၤန့ၣ် ဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒီး အပျဲၢ်အဘီၣ်သ့ၣ်တဖၣ်လၢအအိၣ်မူဒံးသ့ၣ်တဖၣ်န့ၣ်နီၤ မူထီၣ်ကသ့ၣ် မူထီၣ်ကဆီဘျီန့ၣ်နီၤ ဒိးထီၣ်က့ၤဒီး ဒိးထီၣ်ကသ့ၣ် ဒိးထီၣ်ကဆီဒီး မ့ၢ်ဘၣ်တဲအပၢ်တ့ၢ်ဒီးသ့ၣ်ဝၣ်တရၢန့ၣ်တနီၤ က့ၤတွံၢ်ဒီးသ့ၣ်ဝၣ်တနီၤ တဲဝဲဖဲန့ၣ်န့ၣ် မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖျိးကဒါဝဲဒၣ်လၢ တဲဝဲမုၢ်ဟဲထီၣ်တကပၤနီၤ ဖးကမူၣ်ဒီးတပုၢ်ဂ့ၤန့ၣ် ဖျိးကဒါလၢမုၢ်ဟဲထီၣ်တကပၤလၢပှၤမၤသ့ၣ်မၤဝၣ်လၢ ပှၤကညီဒီဒူၣ်ဒီထၢကဆီသ့ၣ်တဖၣ်အိၣ်အါလီၢ် ဒီးပှၤမၤသ့ၣ်မၤဝၣ်ဒီဒူၣ်တဲဝဲ ပှၤကလုာ်အိၣ်ဆိး ပှၤကညီအိၣ် ပယီၤအိၣ် ယိၤအိၣ် တလၢၤအိၣ် ဘၣ်တဲပယီၤသ့ၣ်အိၣ် အိၣ်တၢ်လီၢ်အိၣ်ဆိးန့ၣ် ဖဲတၢ်လီၢ်တတီၤန့ၣ် ပှၤကညီသ့ၣ်တဖၣ်နာ်က့လဲၤမၤသ့ၣ်မၤဝၣ်အါဒိၣ်မး ဖဲတၢ်လီၢ်တတီၤန့ၣ် ဖဲမုၢ်ဟဲထီၣ်တကပၤန့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ဖးကမူၣ်ဒီးတပုၢ်ဂ့ၤန့ၣ်လဲၤဘျီန့ၣ်နီၤ ပှၤလဲၤတိၢ်ကီၢ်စ့ၢ်ကီးဒီးဖုသးပှၢ်တဂၤ အဝဲသ့ၣ်တဖၣ်န့ၣ် လဲၤဝဲဒၣ်လၢကျဲဆၢကတီၢ်န့ၣ်နီၤ လဲၤတိၢ်ကီၢ်စ့ၢ်ကီးဒီးဖုသးပှၢ်တဂၤနီၤ ဖုသးပှၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုတၢ်မံၤ ဖုတၢ်မံၤနီၤ တုၤမ့ၢ်လၢဖးကမူၣ်ဒီးတပုၢ်ဂ့ၤခံဂၤန့ၣ် တုၤမ့ၢ်လၢလဲၤတုၤဝဲဒၣ်လၢသဝီတဖျၢၣ်န့ၣ် လဲၤထံၣ်ဝဲဒၣ်ဒီးဖုတၢ်မံၤဘျီန့ၣ်နီၤ အဝဲသ့ၣ်တဖၣ်တဲဝဲဒၣ်ဒ်လဲၣ်န့ၣ် ပှၤဖုဧၢနီၤ ပှၤလၢသဝီဖဲန့ၣ်န့ၣ် လၢဘူးဒီးကျ့ၣ်ဒ့သဝီဖဲန့ၣ်န့ၣ် ပှၤဖဲန့ၣ် ပှၤမံၤလၢဖုထီ ဖုထီ ဖုထီဖဲန့ၣ်တဂၤနၤ ပှၤတဂၤဒုးမၤယုၢ်နၤဖုဧၢ ပှၤတဂၤဒုးဒၣ် ခးဒီးကျိနာ်က့ဒီးတကးဝဲဒီးပှၤတဂၤ ဒီးတကးဒံးဘၣ်နာ်က့နီၤ ပှၤဆူၣ်ရၣ် ထိဘၣ်တၢ်တထံၣ်ဒုး ထိနၤဘၣ်တထံၣ်နဖျိးနသံလီၤတဲဝဲ ဘျၢၣ်နၤတထံၣ်နသံလီၤ ထိဘၣ်နၤတထံၣ်နခိၣ်နပဲ ပှၤန့ၣ်ဖးဆူၣ်ညါမးလဲၣ်ဖုဧၢ ဖဲဘျီန့ၣ်နီၤ ဖုတၢ်မံၤန့ၣ် ကွၢ်လီၤဒၣ်ဖးကမူၣ်ဒီးတပုၢ်ဂ့ၤမဲန့ၣ် အလါလါ ဘၣ်ဃးလၢဖုထီန့ၣ်ဒုးဆူၣ်ဝဲသၢ တၢ်လံၤဖိသ့ၣ် သုဝဲသ့ၣ်ဒၣ်သုညါဘီၣ်ဧဲ ဘၣ်ဃးလၢဖုအံၤဒုး ဖုတပာ်လၢဆူၣ်ဝဲလဲၣ် ပှၤရၢန့ၣ်ဒုး ဖုတပာ်နီတမံၤဘၣ်နီၤ ဝ့ၢ်တဘျီန့ၣ် ဖးကမူၣ်ဒီးတပုၢ်ဂ့ၤဒွးဒီးဝ့ၢ်နၤ ဖုတၢ်မံၤတဂၤဒုး ပာ်မးလၢဖုထီလၢပှၤယိယိဖိလီၤဒုးမ့ၢ်ဝဲလဲၣ် ပှၤတကၠိၢ်ဖိန့ၣ်နီၤ ဖုတၢ်မံၤတဲဝဲဒၣ်ဒ်လဲၣ်န့ၣ် လံၤဖိသ့ၣ် သုမ့ၢ်အဲၣ်ဒိးစါကွၢ်ဒီးဖုန့ၣ် သုစါကွၢ်သ့လီၤ သုမ့ၢ်ဆိကမိၣ်ဆံးဖုန့ၣ်နီၤ ပှၤဖးကမူၣ်ဒီးအဲၣ်ဒိးစါကွၢ် တပုၢ်ဂ့ၤနာ်က့နီၤ သထ့ဖိတပုၢ်ဂ့ၤနာ်က့ အဲၣ်ဒိးစါကွၢ်ဒီးဖုတၢ်မံၤလီၤ တဲဝဲဖဲန့ၣ် အဝဲသ့ၣ်န့ၣ်နီၤ ထုးထီၣ်ဃဲထုးထီၣ်ဒီးကျီဝဲဒၣ်ဖုတၢ်မံၤဒီးဃဲဒီးဒီန့ၣ် ဖုတၢ်မံၤန့ၣ် တဘၣ်နီတမံၤဘၣ်နၤဖဲန့ၣ် တကးဒံးဘၣ်န့ၣ်နီၤ ဖုတၢ်မံၤန့ၣ် ကွၢ်ကဒါက့ၤဖးကမူၣ်ဒီးတပုၢ်ဂ့ၤမဲတဲ သုနါအီၤလံဧါဝဲဒၣ်န့ၣ် သုနါအံၤ သုဖုအံၤ သုနါ ပှၤခံဂၤန့ၣ်နီၤ ဘၣ်ဃးလၢတပုၢ်ဂ့ၤ တထ့ဖိတပုၢ်ဂ့ၤန့ၣ် တဲဝဲအနါလီၤဖုဧၢ ဒီးမ့ၢ်သ့မ့ၢ်ညီန့ၣ်နီၤ မၤန့ၢ်ဘၣ်လိာ်သးတစဲးဖိနီၤ တၢ်ဂ့ၤတၢ်ဝါနတၢ်ဂ့ၤတၢ်ဝါနတၢ်သ့တၢ်ဘၣ်သ့ၣ်တဖၣ်န့ၣ် ဖဲနီၤ ဖုတၢ်မံၤတဲဝဲဒၣ်ဒ်လဲၣ်န့ၣ် ပှၤမ့မ့ၢ်ဘၣ်ဃးလၢဖုန့ၣ်နီၤ ဖုဟ့ၣ်လီၤသုတသ့လၢၤဘၣ် ဘၣ်မနုၤဃိလဲၣ် ဖုဟ့ၣ်လီၤပှၤကညီအဂၤပှဲၤလံနီၤ ပှၤကညီန့ၣ် ဖုဟ့ၣ်လီၤပှဲၤလၢာ်လံ ခဲကၢန့ၣ် အိၣ်ဂ့ၤလၢဖုဂီၢ်တဂၤလီၤ ဘၣ်ဃးလၢသုခံဂၤအံၤန့ၣ်နီၤ ဖုဟ့ၣ်သုတသ့လၢၤဘၣ်နီၤ ဖဲန့ၣ်ဘျီဒီး ဖးကမူၣ်ဒီးတပုၢ်ဂ့ၤခံဂၤန့ၣ်ဒုး မၤတဘၣ်ဒွး ဖုသးပှၢ်ဒုး တကျၢၤသံဘၣ်နၤ အိၣ်ဒၣ်ဝဲဒၣ်ကစၢ်ကျီကစၢ်ကျါမၤစူၤအီၤဃုတကဲဘၣ်နၤ ဖဲလီၤန့ၣ် ဖုတၢ်မံၤတဲဝဲဒၣ်ဒ်လဲၣ်န့ၣ် မ့ၢ်ကဲန့ၣ်နီၤ သုမ့ၢ်လိၣ်တၢ်ဘၣ်တၢ်မၤစၢၤတမံၤမံၤန့ၣ် သုမ့ၢ်ဟ့ၣ်ယၤကျိၣ် သုမ့ၢ်ဟ့ၣ်ယၤစ့န့ၣ်နီၤ ယကမၤစၢၤသုနၤ ဖဲန့ၣ်ဘျီန့ၣ်နီၤ တပုၢ်ဂ့ၤဒီးဖးကမူၣ်ခံဂၤန့ၣ်ဒုး ပှၤဆဲးထီၣ်အနၢ်ခံဂၤန့ၣ် ပြးပြးနၤ အတဲဝဲဒၣ်ဒ်လဲၣ်န့ၣ် ကွၢ်ဃီၤဒၣ်ဖုတၢ်မံၤမဲန့ၣ် တဲဝဲဒၣ် ဖုဧၢ, မ့ၢ်ကၢ်န့ၣ်န့ၣ်နီၤ ပီၢ်ယခံနီၤ, ခဲခဲဒုး နမ့ၢ်ပီၢ်ယခံဒုး ယကဟ့ၣ်နၤကျိၣ် ယကဟ့ၣ်နၤစ့တကးဒံးဘၣ်န့ၣ်နီၤ, ယကဒုးအီၣ်နၤတၢ်အီၣ်တၢ်အီဝံၣ်ဝံၣ်ဆၢဆၢလီၤ. ဘၣ်မနုၤဃိလဲၣ်န့ၣ် ယပျံၤလီၤယသး ဘၣ်ယိၣ်လၢဖုထီဒီးအလံၤခွါစီၤဃုမုၣ်န့ၣ်နီၤ, ကလူၤဘၣ်ဖုးယၤလီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖုတၢ်မံၤန့ၣ် ကွၢ်လီၤဝဲဒၣ်ဘၣ်ဃးလၢတပုၢ်ဂ့ၤ သထ့ဖိတပုၢ်ဂ့ၤန့ၣ် အမဲာ်န့ၣ် တဲဝဲဒၣ်ဒ်လဲၣ်န့ၣ်, လံၤဖိဧၢနီၤ, တဘၣ်ကိၢ်ဘၣ်ဂီၤလၢ တၢ်နီတမံၤတဂ့ၤ, ဖုမ့ၢ်ပီၢ်ဘၣ်နခံန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ, ဘၣ်ဆၣ် နကဘၣ်ဟ့ၣ်လီၤဆိစ့, နကဘၣ်ဟ့ၣ်လီၤဆိစ့ဆူယအိၣ်န့ၣ်, ဝံၤမးန့ၣ် ယကပီၢ်နခံလီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတပုၢ်ဂ့ၤဒီးဖးကမူၣ်န့ၣ်နီၤ ထုးထီၣ်စ့နၤ, ထုးထီၣ်ကျိၣ်ထုးထီၣ်စ့တဘျီန့ၣ်, ထုးထီၣ်ကျိၣ်ထုးထီၣ်စ့န့ၣ်, ဟ့ၣ်လီၤဝဲဒၣ်ဆူတဲဝဲဒၣ် ဖုတၢ်မံၤအအိၣ်န့ၣ်ဘျီန့ၣ်နီၤ, ဖုတၢ်မံၤန့ၣ် က့ၤဟ့ၣ်လီၤဆူအဖိအလံၤအဖိအမါအိၣ်ဘျီန့ၣ် တဲဝဲဒၣ်ဒ်လဲၣ်နီၤ, တဘျီညါအံၤန့ၣ်နီၤ, ယကစးထီၣ်ဟးလီၤလၢဟံၣ်ပူၤလီၤ. အဃိန့ၣ်နီၤ ယကဘၣ်ပီၢ်ဝဲဒၣ်တၢ်လံၤဖိသ့ၣ်တဖၣ်အခံနီၤ လၢအဝဲသ့ၣ် မၤသ့ၣ်မၤဝၣ်မၤကၤကသ့ၣ်ကဆီအဃိန့ၣ် ယကဘၣ်ပီၢ်ဝဲသ့ၣ်ခံလီၤ. ဒ်သိးလၢယကလဲၤကဒီသဒၢအဝဲသ့ၣ်အဂီၢ်န့ၣ်လီၤနီၤ. ဖဲန့ၣ်ဘျီန့ၣ် ဖုတၢ်မံၤန့ၣ် ပိာ်ထီၣ်ဝဲဒၣ်တပုၢ်ဂ့ၤအခံန့ၣ်, တမ့ၢ်လၢဖုတၢ်မံၤန့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဆူအဖိအလံၤအဖိမါအိၣ်ဝံၤဘျီန့ၣ်နီၤ, အဝဲန့ၣ်ပိာ်ထီၣ်တပုၢ်ဂ့ၤခံလီၤတဘျီန့ၣ် ပှၤလွဲၢ်လံနီၤ. လဲၤဆိကမုၢ်ထီၣ်တကပၤန့ၣ် လဲၤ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 တုၤဝဲဒၣ်လၢတၢ်လီၢ်တတီၤနီၤ, ပှၤကဆီဖါညါန့ၣ် ဒီဒူၣ်တဲဝဲဒီး ပှၤမၤသံမၤဝါန့ၣ်အါမး တၢ်လီၢ်တတီၤန့ၣ်. ဖဲန့ၣ်ဘျီန့ၣ်နီၤ ဘၣ်တဲဖဲန့ၣ်နာ်က့ ပှၤဟဲပှ့ၤသ့ၣ် ပှၤဟဲပှ့ၤဝၣ် သထ့သ့ၣ်တဖၣ်န့ၣ် ပှ့ၤသ့ၣ်ပှ့ၤဝၣ်နီၤ ဒီဒူၣ်ယံလီၤနၤ. ဒီးမ့ၢ်ဘၣ်တဲန့ၣ်နီၤ ဖုတၢ်မံၤန့ၣ် အဝဲဒၣ်န့ၣ်နီၤ ပှၤအၢမးဝဲန့ၣ်, တုၤမ့ၢ်လၢလဲၤတုၤတၢ်လီၢ်တၢ်ကျဲဖဲန့ၣ်နီၤ ကွၢ်ပှၤညီလၢပှၤမ့ၢ်ဘၣ်တဲပှၤလၢအိၣ်ဒီးကျိၣ်အိၣ်ဒီးစ့ ပှၤထိးပှၤတီၤအိၣ်ဒီးကသံၣ်ကဆီအါအါထီၣ်န့ၣ်နီၤ ဖုတၢ်မံၤန့ၣ်ဒုး ကွၢ်ဟုၣ်ဝဲတဘျါတဘျါဘျီန့ၣ်နီၤ တဲဘၣ်ဝဲဒၣ်တပုၢ်ဂ့ၤန့ၣ်ဒ်လဲၣ်န့ၣ်, ကွၢ်လီၤသထ့ဖိတပုၢ်ဂ့ၤန့ၣ် မ့ၢ်တဲဝဲလံၤခွါ နအဲၣ်ဒိးလီၢ်ကီလၢနကန့ၢ်ဘၣ်ပှၤကျိၣ်ပှၤစ့ နအဲၣ်ဒိးလီၢ်ကီလၢနကန့ၢ်ဘၣ်ပှၤကသံၣ်ပှၤကဆီသ့ၣ်တဖၣ်ဒီဒူၣ်ဧါ. ဖုကအိၣ်ဃူနၤဒီးဖုကမၤစၢၤနၤ. ပှၤမ့ၢ်ဘၣ်ဃးလၢဖးကမူၣ်ဒီး ပှၤဒဲညါစုဖးဖးဖးဘျီန့ၣ် ကွၢ်ထီၣ်ဖုတၢ်မံၤမ့ၢ်တဲ ဖုလီၢ်ကီဝဲသု, နမၤသ့ဧါ နမၤဘၣ်. ဒီးဖဲန့ၣ်န့ၣ် တပုၢ်ဂ့ၤနၤ သထ့ဖိတပုၢ်ဂ့ၤနာ်က့နီၤ ကွၢ်ထီၣ်ဖုတၢ်မံၤမ့ၢ်တဲဝဲဖု, နမၤမ့ၢ်ဘၣ်န့ၣ်နီၤ ပကယးလၢပျးပှၤဒူၣ်အံၤ, ပယးမ့ၢ်ပျးဝံၤဘျီန့ၣ်နီၤ ကသ့ၣ်ကဆီမ့ၢ်ဂ့ၤ, ဘၣ်ဃးလၢသ့ၣ်ဖိဝၣ်ဖိသ့ၣ်တဖၣ်နီၤ ပှၤကျိၣ်ပှၤစ့သ့ၣ်တဖၣ်န့ၣ် ကကဲထီၣ်လၢပတၢ်ခဲလၢာ်လီၤ. အဃိန့ၣ်န့ၣ်နီၤ နမ့ၢ်ယါဒုန့ၣ်နီၤဖု ပှၤအဝဲန့ၣ်ဒုးကွဲးတံၢ်လီၤဝဲန့ၣ်န့ၣ်ဒုး လၢပဂီၢ်ဒီးနဂီၢ်ဒုးနီၤ ပကထိးထီၣ်တီၤထီၣ် ပကကဲဒိၣ်ကဲထီထီၣ်ဖးဒိၣ်ဖးယွဲလီၤနၤ. ဖဲလီၤန့ၣ်နီၤ ဘၣ်တဟါန့ၣ် ဖုတၢ်မံၤတဲဝဲဒၣ်လံၤဖိသ့ၣ်ဧၢနီၤ, တၢ်တဟါညါအံၤန့ၣ် အိၣ်လၢဟံၣ်ပူၤကိးဒံနီၢ်ဒဲး တဘၣ်စံၣ်လီၤလၢဟီၣ်ခိၣ်လိၤနီတဂၤတဂ့ၤနီၤ. တဲဘၣ်ဒီးနခ့နပှၤနပျဲၢ်နဘီၣ်သ့ၣ်တဖၣ်န့ၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ဒ်အမ့ၢ်အပျဲၢ်အဘီၣ်ဒ်သိး ပှၤကွၢ်ကဆီကဆီကွၢ်သ့ၣ်တဖၣ်နီၤ အိၣ်တဂၤလၢလီၢ်တဂၤလၢလီၢ်လီၤ. တၢ်တဟါနီၤ အိၣ်ဃိဃဲနီၤ, မ့ၢ်ဘၣ်တဲလၢပှၤဂုၤပှၤဂၤသထ့လၢအဂုၤအဂၤသ့ၣ်တဖၣ်န့ၣ်နီၤ တဘျီန့ၣ်န့ၣ် ဟါလီၤခီဘျီန့ၣ် တုၤမ့ၢ်လၢမၤသ့ၣ်မၤဝၣ်ဟါလီၤခီဘျီ အိၣ်ဘှံးအိၣ်သါန့ၣ် အီသံးအီမ့ၤမူၤထီၣ်လံနီၤ. တုၤမ့ၢ်လၢပှၤသ့ၣ်တဖၣ်န့ၣ် မူၤသံးမူၤမ့ၤပှီၤပှီၤဘျီန့ၣ်နီၤ ဖုတၢ်မံၤန့ၣ် ဖုလီၤကၠီတဝဲဒၣ်လၢဒၢးခီၣ်ထံးန့ၣ်, ဖုလီၤလီၤန့ၣ် လဲၤစံၣ်လီၤလီၤန့ၣ် လီၤမၢ်လီၤတဝဲ. တုၤမ့ၢ်လၢလီၤမၢ်လီၤန့ၣ် ဖုတၢ်မံၤန့ၣ် အဝဲဒၣ်န့ၣ်န့ၣ် ပှၤသ့လီၤပှၤန့ၣ်, မ့ၢ်ဘၣ်တဲကိးဘီၣ်သိၣ်ဘီၣ်သိၣ်ဟဲလီၤပှၤန့ၣ်, မ့ၢ်ဘၣ်တဲရိးထီၣ်တၢ်အူတၢ်ပီကိးလီၤဘီၣ်သိၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ဟဲလီၤတဝဲ. တုၤမ့ၢ်လၢဘီၣ်သိၣ်ဟဲလီၤဘျီန့ၣ် ကဆီသ့ၣ်တဖၣ်နီၤ ပျံၤတၢ်ဖုးတၢ်ညါတဝဲ. တကးဒံးဘၣ်န့ၣ်နီၤ တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲလီၤလွံၢ်ဒုယဲၢ်ဒုဘျီန့ၣ် အီၣ်တိၢ်အီၣ်ကလီၤအ့ၣ်သံပှၤကညီလီၤတဝဲ. ဒီးဘီၣ်သိၣ်လၢအကျါတဒုန့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ်နီၤ ဖုတၢ်မံၤဒိးဝဲလီၤတဘျီန့ၣ် တုၤမ့ၢ်လၢဖုတၢ်မံၤဒိးထီၣ်ဘီၣ်သိၣ်တဒုန့ၣ် အခိၣ်ဘျီန့ၣ် ဘီၣ်သိၣ်တဒုန့ၣ်နီၤ ဟးအ့ၣ်သံပှၤကညီန့ၣ် ပှၤသံညါတဟါညါန့ၣ် ပှၤသံညါဒီဒူၣ်န့ၣ် ဒီးပှၤပျံၤတၢ်ရဲၣ်န့ၣ်နီၤ ကၢထီၣ်ခံကၠီထီၣ်ကျိကၠီထီၣ်ဝါနၤ စံၣ်ဒိးထီၣ်က့ၤဒီးကဆီန့ၣ် စံၣ်လီၤမူၤလီၤမၢ်ကလၢ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတၢ်ပြူထီၣ်ဖးဒိၣ်တၢ်တနၤညါန့ၣ်န့ၣ်နီၤ ဘီၣ်သိၣ်နီၤ အ့ၣ်သံပှၤကညီတစှၤဘၣ်တဲဝဲ, ဒီးအ့ၣ်သံစ့ၢ်ကီးဝဲဒၣ်ဒီးသထ့န့ၣ်နီၤ တစှၤဂၤဘၣ်. ဖဲန့ၣ်ဆၢကတီၢ်ဘျီန့ၣ် တုၤမ့ၢ်လၢမုၢ်ဝါထီၣ်ဘျီန့ၣ်နီၤ ဖုတၢ်မံၤန့ၣ် တဲဘၣ်ဝဲဒၣ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ်အံၤ, ပှၤသံအကၠိၣ်ရဲၣ်န့ၣ် ဝၢ်လီၤရှဲကွံာ်, ရှဲကွံာ်ဘျီန့ၣ်နီၤ မၤကဆှဲကဆီထီၣ်က့ၤတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်န့ၣ်, မၤရှဲဝံၤပျီဝံၤဝဲဒၣ်ဘၣ်ဃးလၢပှၤသံအကၠိၣ်သ့ၣ်တဖၣ်န့ၣ် ခူၣ်လီၤတပူၤဃီစၢၤလီၤဖဲန့ၣ်န့ၣ်, ဒီးတကးဒံးဘၣ်န့ၣ် အကသ့ၣ်ကဆီသ့ၣ်တဖၣ်န့ၣ် လၢသုဂီၤလီၤနီၤန့ၣ် တကးဒံးဘၣ်ကျိၣ်စ့တၢ်ထိးတၢ်တီၤအိၣ်ဖဲလဲၣ်, လဲၤဃုကွၢ်ဘၣ်ဃးလၢအဝဲသ့ၣ်အိၣ်တၢ်လီၢ်န့ၣ်န့ၣ်, ဖဲလီၤဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤနီၤ တပုၢ်ဂ့ၤသထ့ဖိတပုၢ်ဂ့ၤဒီး အပျဲၢ်အဘီၣ်သ့ၣ်တဖၣ်န့ၣ်နီၤ ကိးထီၣ်ဝဲအပှၤန့ၣ် ကအိၣ်ဝဲဒၣ်ဖဲပှၤဂၤ 10 ဘျဲၣ် 20 ယါန့ၣ်န့ၣ် လဲၤခူၣ်လီၤလဲၤရှဲလီၤဝဲဒၣ်ဘၣ်ဃးလၢ တဲဝဲ ဘၣ်ဃးလၢဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ် ဟဲအ့ၣ်သံဒၣ်န့ၣ်န့ၣ်, ပှၤရှဲပျီဝဲဒၣ်ပှၤဒၣ်န့ၣ် ပှၤလဲၤခူၣ်လီၤဝဲတဂၤတဂၤတဂၤနီၤ မ့ၢ်ဘၣ်တဲတနီၤနီၤဒီး ဘီၣ်သိၣ်က့ၤကၠီကၠီ ဘီၣ်သိၣ်က့ၤကၠီအီၣ်ပျၢ်ဝဲတဲဝဲ, ဒီးမ့ၢ်ဘၣ်တဲန့ၣ်နီၤ တနီၤန့ၣ်ဒုး အိၣ်ဂ့ၤနထဲအပှ့ၤလီၤလဲၣ်ကုလီၤလဲၣ် အိၣ်ဂ့ၤစုဒ့ခီၣ်ဒ့နီၤ, မ့ၢ်ဘၣ်တဲဖဲန့ၣ် ပှၤခူၣ်လီၤတပူၤဃီတပူၤဖဲန့ၣ်, ဒီးမ့ၢ်ဘၣ်တဲဖဲန့ၣ် တပုၢ်ဂ့ၤန့ၣ်နီၤ ကွၢ်ကဆီတဒူၣ်န့ၣ်ဒုး ပှၤဝဲန့ၣ်ဒုး ယဂီၢ်လဲၤလဲၤလီၤနၤ, တပုၢ်ဂ့ၤမ့ၢ် ဖးကမူၣ်မ့ၢ်ဂ့ၤ ဒီးဖုတၢ်မံၤနီၤ သၢဂၤန့ၣ်န့ၣ် မ့ၢ်ဘၣ်တဲတီတီအဝဲသ့ၣ်န့ၣ်နီၤ ကဲဝဲဒၣ်ပှၤခိၣ်သၢဂၤလၢာ်လီၤတဘျီန့ၣ်န့ၣ်, ဒီးဖုတၢ်မံၤန့ၣ် မ့ၢ်ဘၣ်တဲနီၤ တပုၢ်ဂ့ၤပာ်ဒ်သိးဖုတဂၤလၢ အခိၣ်ဒိၣ်ကတၢၢ်ဖဲအဝဲသ့ၣ်တဖၣ်အကျါန့ၣ်လီၤ. ဒီးပှၤဒူဖိသဝီဖိမ့ၢ်ဂ့ၤ တဲဝဲဒၣ် ဘၣ်ဃးလၢပှၤဟဲမၤသ့ၣ်မၤဝၣ်ဖဲန့ၣ် ပှၤလၢဟဲလၢအကစၢ်ကဆီသ့ၣ်တဖၣ်န့ၣ်နီၤ တဘျီန့ၣ် ကၢထီၣ်ခံက့ၤစံၣ်ပှီပှီပျံၤတၢ်ဒိၣ်မးနီၤ, ဒီးဖဲန့ၣ်န့ၣ်နီၤ လၢအကျါတဂၤန့ၣ် ဟဲက့ၤကဒါဆူတၢ်လီၢ်တၢ်ကျဲဆူမုၢ်နုာ်တကပၤန့ၣ်, ဟဲက့ၤကဒါဆူဖုထီအိၣ်တၢ်လီၢ်တကပၤန့ၣ်နီၤ, ဖဲန့ၣ်ဆၢကတီၢ်ဖုထီဒီးစီၤဃုမုၣ်နာ်က့န့ၣ် အဝဲသ့ၣ်န့ၣ်ဒွးလိာ်သးလၢ အကကွဲထီၣ်ဝဲဒၣ်ကဆီဖါဖါခုဖိတဒုန့ၣ် ကလဲၤမၤသ့ၣ်မၤဝါလၢတၢ်လီၢ်တကပၤန့ၣ်က့လီၤ, လၢမုၢ်ဟဲထီၣ်တကပၤန့ၣ်လီၤနီၤ, လၢမုၢ်ထီၣ်တကပၤန့ၣ်လီၤနီၤ. ဖဲန့ၣ်နီၤ မ့ၢ်ဘၣ်တဲမ့ၢ်ဖုထီဒီးစီၤဃုမုၣ်ခံဂၤန့ၣ် ကတဲာ်ကတီၤသးဒီးဖုလံၤခံဂၤန့ၣ် လဲၤလၢကျဲဆၢကတီၢ်န့ၣ်နီၤ, တိၢ်ကီၢ်ဒီးပှၤဟဲက့ၤဒိးကဆီတဖှဲးတဲဝဲ, ပှၤတိၢ်ကီၢ်ဒီးပှၤဟဲက့ၤဒိးကဆီဘျီန့ၣ်နီၤ ပှၤတဲအီၤဒ်လဲၣ်န့ၣ် အါ လဲၤသုကလဲၤဖျီဖု, သုကလဲၤဖျီဒ့ခွါ. ဖုထီတဲဝဲဒၣ် ဒီးကလဲၤကွၢ်ဆူမုၢ်ထီၣ်တကပၤဧၢ, ဒ်န့ၣ်တကပၤဒီးပှၤမၤသ့ၣ်မၤဝါအါက့ၤတကးဒံးဘၣ် သထ့ဒီးအါက့ၤ ပှၤဟ့ၣ်တၢ်ဘူးတၢ်လဲဒီးပှၤဟ့ၣ်ကျိၣ်စ့ အလုၢ်အပှ့ၤအါက့ၤနၤ, အဃိန့ၣ်ဒုး ပှၤကလဲၤလၢန့ၣ်ပာ်တဘျါနၤ. ဖဲန့ၣ်န့ၣ်နီၤ လၢပှၤဟဲက့ၤကျါအကျါတဂၤန့ၣ် ကွၢ်ထီၣ်ဒၣ်ဖုထီမဲာ်တဲဝဲဖုဧၢနီၤ, သုမ့ၢ်တလဲၤဘၣ်ဂ့ၤလီၤ. တၢ်ကဲထီၣ်သးဖဲမဟါကၢတဟါကၢန့ၣ်န့ၣ် ပှၤလီၤဘီလီၤမုၢ်ဒိၣ်မး, ဘီသိၣ်သ့ၣ်တဖၣ်န့ၣ်နီၤ လိၤအ့ၣ်သံပှၤကညီတကးဒံးဘၣ်န့ၣ် ဖဲအကျါန့ၣ်နီၤ, ဖုသးပှၢ်တဂၤမံၤလၢဖုတၢ်မံၤ ဖုတၢ်မံၤန့ၣ် ဒိးဒီးဘီသိၣ်အခိၣ်ဘျီန့ၣ်နီၤ, တကးဒံးဘၣ်ဘီသိၣ်ဒၣ်န့ၣ် ဟးလိၤအ့ၣ်သံဝဲဒၣ်သထ့ဒီးအပျဲၢ်အဘီၣ်ဖဲန့ၣ်သ့ၣ်တဖၣ်န့ၣ် တစှၤဂၤဘၣ်. တကးဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဟံးတ့ၢ်ဒီးပှၤကသ့ၣ်ပှၤကဆီသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖုထီတဲဝဲဒၣ်နၤ, အါ လံၤဖိသ့ၣ် ပိာ်ဖုခံ ပိာ်ဖုခံ, ဘၣ်ကိၢ်တဂ့ၤနီၤ, ဘၣ်ဃးလၢတၢ်လီၢ်ဖဲန့ၣ်န့ၣ်န့ၣ် ဖုနၢၤလၢလံ ပိာ်ဖုခံ သုမ့ၢ်အဲၣ်ဒိးပိာ်ဖုခံန့ၣ် ပိာ်ဖုခံန့ၣ်နီၤ, တဘၣ်ကိၢ်တဂ့ၤ ဖုကလဲၤကၢနၤ, တဘၣ်ပျံၤတၢ်တဂ့ၤနီၤ. ပှၢ်ပှၤဒူၣ်န့ၣ်ဒုန့ၣ် တနာ်ဘၣ်ဃးလၢဖုထီနီတဂၤဘၣ်, ကၢထီၣ်ခံန့ၣ်ဒီး က့ၤဆူအကစၢ်ဒူအကစၢ်သဝီ ပြးပြးဒိးထီၣ်က့ၤဒီးကသ့ၣ်ဒီးကဆီန့ၣ်က့ၤကၠီတဝဲ. ဖဲန့ၣ်ဘျီန့ၣ်နီၤ ဘၣ်လၢဖုထီဒီးစီၤဃုမုၣ်ဒုးကွၢ်လိာ်သးနၤ, လံၤခွါဧၢ, တဘၣ်ကိၢ်တဂ့ၤဖုတဲ, ဘၣ်ဃးလၢတၢ်လီၢ်တၢ်ကျဲလၢန့ၣ်တကပၤန့ၣ် ဖုအိၣ်ဒိၣ်ထီၣ်ဘၣ်လၢန့ၣ်တကပၤလီၤ. ဖုဟဲအိၣ်ဘၣ်က့ၤလၢမုၢ်နုာ်တကပၤန့ၣ် ဖုဟဲဘၣ်လၢ မ့ၢ်ဘၣ်တဲနီၤ ဖုဟဲဘၣ်လၢဖုပှၢ်ထီၣ်လံနီၤ, ဘၣ်ဃးလၢန့ၣ်တကပၤန့ၣ် ဖုတၢ်လီၢ်တၢ်ကျဲလီၤလၢန့ၣ်တကပၤန့ၣ်, ဖုထီဖုထီန့ၣ် အါတက့ၢ်လၢပှၤသ့ၣ်ညါပြးလီၤနၤ. ဖဲန့ၣ်ဘျီန့ၣ် ဖုထီန့ၣ် တဲဘၣ်လံၤခွါဘျီန့ၣ် လံၤခွါန့ၣ် က့ၤလီၤခံဂၤန့ၣ် ဒိးထီၣ်ဒီးဖါခုဖိဒုန့ၣ် ဖျိးလီၤ. လဲၤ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  မ့ၢ်တဲလၢဖုန့ၣ်နီၤ က့ၤတုၤဝဲဒၣ်လၢသဝီတဖျၢၣ်နီၤ. တုၤမ့ၢ်လၢက့ၤတုၤလၢသဝီတဖျၢၣ်န့ၣ်ဘျီန့ၣ်နီၤ ပှၤသ့ၣ်ညါထီၣ်ဝဲဒၣ်ဖုထီလံတဘျီန့ၣ် ပှၤတဲ အိ ဖုထီ နဟဲက့ၤကဒီးလံပာ်လံဧါ, ဒီးနလဲၤအိၣ်လၢမုၢ်နုာ်တကပၤန့ၣ် မၤသးကၢ်လီၤ တၢ်လီၢ်တၢ်ကျဲလၢန့ၣ်တကပၤ မုာ်ယဲၢ်ဧါ ပျီယဲၢ်ဧါ. ဖုထီတဲဝဲ ဒီးလၢန့ၣ်ဒီးပာ်ဒုးမုာ်နီၤ. အါတက့ၢ်လၢပှၤခုၣ်ပှၤမုာ်လီၤလၢန့ၣ်တကပၤန့ၣ်, ဒီးသ့ၣ်ဖိဝၣ်ဖိနာ်က့ၤမးတဲနီၤ ကစၢၢ်ကလိတၢ်လူၢ်တၢ်တြီၤဒ်န့ၣ်တကပၤဒုးဘၣ်ဂီၢ်ဒိၣ်တကဲး, ဒီးသ့ၣ်ဖိဝၣ်ဖိနာ်က့ၤအိၣ်ဘၣ်ဂီၢ်လီၤ. ဘၣ်ဆၣ်လၢတကပၤနာ်က့ၤသ့ၣ်ဖိဝၣ်ဖိဒုးအိၣ်လီၤနၤ, ဘၣ်ဆၣ်နာ်က့ၤနီၤ လၢန့ၣ်တကပၤကစၢၢ်ထီတကဲးနၤ. ဖဲလီၤဖုထီန့ၣ် ဟဲက့ၤအူကလံ လၢပှၤသဝီဖဲန့ၣ် တဟါညါန့ၣ် ဟဲက့ၤအူကလံနီၤ. ဒီးပှၤတဲအီၤဒီးဖုထီဧၢ, နမ့ၢ်ဟဲက့ၤလၢတကပၤဒုး အါတက့ၢ်လၢနကစၢ်ဒူနကစၢ်သဝီလီၤ, ဘၣ်ဆၣ်သနာ်က့နီၤ နကက့ၤတုၤလၢနကစၢ်သဝီလၢမူၤတီၢ်သဝီန့ၣ်ဧါ. ဖုထီတဲအီၤ ဆိကမိၣ်သးဒုးကက့ၤတုၤလၢမူၤတီၢ်သဝီမ့ၢ်ဝံၤမး, ကက့ၤအိၣ်ဘှံးအိၣ်သါမ့ၢ်ဝံၤမးန့ၣ်နီၤ, ဆိကမိၣ်သးဒုးကမၢဝဲဒီးယကဆီဖါဖိ, အဝဲဖါခုဖိတဒုလဲၤမၤဝဲသ့ၣ်ဖဲန့ၣ်တပျၢ်ဧါနၤ. ဒီးကန့ၢ်နၤကကျိၣ်ဖိစ့ဖိဖဲန့ၣ်တဆံးတက့ၢ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖုထီန့ၣ် တဲတၢ်ဒီးပှၤဒူဖိသဝီဖိဖဲန့ၣ်နီၤ ပှၤသ့ၣ်ညါဝဲပီပီဒီး, ဖဲန့ၣ် အလံၤခွါစီၤဃုမုၣ်နၤဖုးဘၣ်သးနၤ, အလၢယဖုရၤဒီး ပှၤသ့ၣ်ညါအီၤဒီးသဝီလဲၣ်နၤ, အါတက့ၢ်လၢပှၤသူၣ်ပှၢ်သးပှၢ်ကျါသ့ၣ်ညါအီၤလဲၤလဲၤလီၤမးလဲၣ်. ယဖုတအူမၢနၤ, စီၤဃုမုၣ်ဒွးဝဲ ဖဲလီၤန့ၣ် ဃုမုၣ်န့ၣ်နီၤ, က့ၤပိာ်ဖုခံတဘျီန့ၣ် မ့ၢ်ဘၣ်တဲနီၤ မံဖဲန့ၣ်သီလီၤ က့ၤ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 တုၤဝဲဒၣ်လၢတၢ်လီၢ်တၢ်ကျဲလၢမူၤတီၢ်သဝီန့ၣ်လီၤ. လၢဖုထီအကစၢ်အိၣ်ဖျဲၣ်လီၤဒ့ပီးလီၢ်သဝီန့ၣ်တဲဝဲ, က့ၤတုၤလၢမူၤတီၢ်သဝီဘျီန့ၣ်နီၤ, ဖုထီတဲဝဲဒၣ်အလံၤခွါန့ၣ် စီၤဃုမုၣ်တဲဝဲလံၤခွါ, ဘၣ်ဃးလၢသဝီပူၤဖဲန့ၣ်ဖုတဲ ကွၢ်လၢနကသူၣ်ဂဲၤဖးခု, ကွၢ်လၢနကယါ, ကွၢ်လၢနကမၤ, ကွၢ်လၢနကအဲၣ်ဒိးမနုၤလဲၣ်န့ၣ်, ပှၤဘှ့းဘှးတဘူၣ်နီတဂီၤဘၣ်. ဖုပျဲၢ်ဖိ ဖုဖိ ဖုလံၤ ဖုလံၤဖိ ပိာ်ဖိလဲၣ်လဲၣ်လီၤ. ဘၣ်ဃးလၢပှၤတသ့ၣ်ညါဖုဘၣ်န့ၣ် တအိၣ်နီတဂၤဘၣ်, ဝၢ်လီၤစၢ်ကွၢ်. ပှၤဖဲန့ၣ်ဘျီန့ၣ်နီၤ, စီၤဃုမုၣ်န့ၣ် ဝၢ်လီၤသွါဆူဒူပူၤသဝီပူၤယဲနီၤ, ဟးကွၢ်တၢ်အီပီအီပီ ဟးကွၢ်တၢ်ဃဲဃဲနီၤ, ဟးကွၢ်ဟးကွၢ်ဟးကွၢ်တၢ် ပှၢ်သဝီတဖျၢၣ်ဒုး တၢ်လၢမူၤတီၢ်သဝီန့ၣ်နီၤ တပြဲဘၣ်တဲဝဲ. ပှၤအူကူပှၤကညီမုၣ်ကနီၤဖိသၣ်ခွါန့ၣ် အိၣ်ညါဒီဒူၣ်ဒီထၢန့ၣ် ပှၢ်သဝီတဖျၢၣ်ဒီး တမ့ၢ်သဝီဖိဒီး ဟံၣ်ခိၣ်န့ၣ် ကအိၣ်ညါလၢ 800 600 ညါ တဲဝဲဒၣ်ဖဲန့ၣ်န့ၣ်. အဃိန့ၣ်နီၤ စီၤဃုမုၣ်န့ၣ် ဟးထံၣ်န့ၣ် တနီၢ်ကွၢ်လီၢ်ခံလၢၤဘၣ်နၤ, လဲၤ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  ပှၢ်တိၢ်နီၣ်က့ၤဟံၣ်လၢအဖုဟဲက့ၤအိၣ်တတီၤတဘၣ်လၢၤဘၣ်နၤ ဟးဖျိးသွၣ် က့ၤလံနပၢ်ကွၢ်ကျဲလီၤဂာ်ဒ်သိး ကွ့ကွ့ဃီလံနပၢ် က့ၤလံနပၢ်ဒီးကွၢ်က့ၤပှၤကျဲလီၤဂာ်ဒ်သိး ဟးဟးဟးမုၢ်ဘိခံညါနၤ တဘျီန့ၣ်ဒုးပှၢ်မၤတဘၣ်လၢၤဘၣ်နၤ ဃုမုၢ်န့ၣ်ကွၢ်လၢတၢ်ကပၤန့ၣ် ထံၣ်ဝဲဒၣ်ဖါတံၢ်တဂၤနၤ တဲဝဲဒၣ်ဒ်လဲၣ်န့ၣ်နီၤ ဖါတံၢ်ဧၢ, ဘၣ်ဃးလၢဖုထီအဒၢး အဒၢးလီၢ်လံၤ အဒၢးတဖျၢၣ်န့ၣ် အိၣ်က့ၤဖဲလဲၣ်. ဒီးပှၤတဲဒီးဖုထီဟံၣ် ဒီးဖုထီတၢ်ဟဲက့ၤဧါ. ဖုထီဒၣ်လဲာ်လၢမုၢ်ထီၣ်တကပၤဖးယံာ်လံဒီး တမ့ၢ်ဘၣ်. ဃုမုၢ်တဲ ဖုထီန့ၣ်ဟဲက့ၤဒီးယၤ တၢ်နံၤညါ ကန့ၣ်ဃီဧါ, အလလလ မ့ၢ်ဖုထီဒုးတၢ်သ့ၣ်ညါကဲလၢၤဝဲလဲၣ် နတၢ်ဖုထီလၢညါတၢ်အီသံးဒီးပှၤဒုးတၢ်လိၣ်နတဲလၢၤဝဲလဲၣ် ထံၣ်သ့ၣ်ညါလိာ်သးကိးမုၢ်နံၤဒီး ဖီအီၣ်ညါတၢ်ကိးမုၢ်နံၤ အီၣ်ကိးမုၢ်နံၤ အီၣ်ကိးမုၢ်နံၤဒီး ဖုထီဒုးတၢ်သ့ၣ်နီၣ်ဘၣ်ဝဲသုတဘျီန့ၣ်နီၤ. ဖါတံၢ်ဒၣ်န့ၣ် တဲဝဲဒၣ်လံၤဖိ ပိာ်ဖါတံၢ်ခံနၤ, ပှၢ်တဘျီန့ၣ် ဖါတံၢ်န့ၣ် ဟဲဝဲဒၣ်ဆူဖုထီန့ၣ် တဘျီန့ၣ်ထံၣ်ထီၣ်ခံဂၤန့ၣ် တၢ်ဖုထီလၢညါပှၤအီသံးဖိဟဲ, တုၤမ့ၢ်လၢ ပှၤအီသံးဖိတကိးအီသံးဖိထံၣ်လီၤကဒါသးဘျီ ဒီသကိးတၢ်သ့ၣ်နီၣ်လိာ်သးယံာ်လၢကျီလၢကျါန့ၣ်နီၤ ပှၢ်ဖီအုဖီလဲၤလိာ်သးန့ၣ်နီၤ တဲသကိးနံၤဝဲပျီကဒီးပှီၤပှီၤန့ၣ်, ဖဲဘျီန့ၣ်နီၤ ဃုမုၢ်ကွၢ်ထီၣ်ဖုထီမဲာ်တဲဖု နကမၤဒ်လဲၣ်နီၤ နဟဲက့ၤတုၤလၢနတၢ်လီၢ်တၢ်ကျဲဖဲဘျီန့ၣ်, နတၢ်ရဲၣ်တၢ်ကျဲၤလၢနကလဲၤမၤသ့ၣ်မၤဝၣ်န့ၣ် နကဆိကမိၣ်ဒ်လဲၣ်. အလါဖုတဲကိၢ်တဂ့ၤတၢ်ရဲၣ်န့ၣ်, ဘူးဒီးဖုသဝီလီၤ နလဲၤတမုၢ်ထူၣ်န့ၣ်တုၤလၢပှၤမၤသ့ၣ်မၤဝၣ်ကဆီသ့ၣ်တဖၣ်န့ၣ်အိၣ်တၢ်လီၢ်လီၤ. အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ ဟဲက့ၤအိၣ်ဆိးဝဲဖုသဝီန့ၣ်, အီၣ်အီအိၣ်အီအိၣ်အီကးကးဝံၤမးန့ၣ် ပကလဲၤမၤသ့ၣ်မၤဝၣ်န့ၣ် တဘၣ်ကိၢ်တဂ့ၤ ဒီးတဲဝဲဒၣ်လၢဘၣ်တဟါန့ၣ်နီၤ, ပှၤဖုထီန့ၣ် အိၣ်လၢဒၢးပူၤဒီး မ့ၢ်ဘၣ်တဲဒီးအလံၤခွါစီၤဃုမုၢ်န့ၣ်, တၢ်တဟါန့ၣ်နီၤ ပှၤအိၣ်ဃဲခံဂၤန့ၣ်ဒီး တသီၣ်တသဲယံၣ်ဘၣ် ကနၣ်ထံတၢ်ကယီကယီ, တတဲတၢ်က့ဘၣ်ခံဂၤန့ၣ်, ကနၣ်တၢ်တကၠိၢ်န့ၣ်နီၤ, လၢသဝီခၢၣ်သးန့ၣ် နၢ်ဟူလၢဘီၣ်သိၣ်ကညီၤသီတဝဲ တုၤမ့ၢ်လၢနၢ်ဟူလၢဘီၣ်သိၣ်ကညီၤသီဘျီန့ၣ်နီၤ ပှၤစီၤဃုမုၢ်ဒုးကွၢ်ထီၣ်ဖုမဲာ်မဲာ်ချံကျိၣ်ထီနၤ, ဖု, ဖု, ဝဲဖု, နကနၣ်ဝဲဒ်အံၤ, ဘီၣ်သိၣ်ကညီၤသီတၢ်တခါဒုး, တမ့ၢ်ဆၣ်ဖိကီၢ်ဖိလၢအဂုၤအဂၤလၢၤဘၣ် ကနၣ်ထံထံၣ်, ဘီၣ်သိၣ်ကညီၤသီမ့ၢ်ဧါဖု အါ လံၤဖိ လံၤဖိ သီၣ်တဂ့ၤ သီၣ်တဂ့ၤ ကနၣ်ထံဝဲထံ, ဆိကမိၣ်သးဒုး ကဘၣ်မ့ၢ်ဝဲဒၣ်ဘၣ်ဃးလၢတၢ်ဝဲန့ၣ်ဒုး, ကဘၣ်မ့ၢ်ဝဲဒၣ်ဖုတၢ်မံၤလီၤ. ဘၣ်ဃးလၢပှၤအံၤန့ၣ် ဖုသ့ၣ်ညါဒၣ်ရဲၣ်လီၤ. ကဘၣ်မ့ၢ်ဖုတၢ်မံၤ, ဖုတၢ်မံၤ တၢ်လၢဖုတၢ်မံၤန့ၣ်နီၤ, အဝဲဒၣ်န့ၣ် ဘၣ်ဃးလၢအဂဲၤဝဲဒၣ်ဘၣ်ဃးလၢကသံၣ်ကသီတကးဒံးဘၣ်န့ၣ်နီၤ, အဝဲန့ၣ်ကိးဘီၣ်သိၣ်န့ၣ်ဟဲ သုးဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ် သုးဝဲသ့လီၤ. မ့ၢ်ဒီးလဲၤတၢ်လီၢ်တနံၤဃီန့ၣ် သုးဟီၣ်ခိၣ်တထံၣ်ဃီန့ၣ်နီၤ, လဲၤပြးလီၤ. ပှၤမ့ၢ်ဘၣ်လဲၤဒီးလၢ်ကျဲန့ၣ် လဲၤလၢတမုၢ်ထူၣ်န့ၣ်တအိၣ်ဘၣ်လဲၤတုၤလီၤ. တကးဒံးဘၣ်န့ၣ်နီၤ ပှၤန့ၣ်သုးဟီၣ်ခိၣ်သ့, တကးဒံးဘၣ်န့ၣ်နီၤ, ဘၣ်ဃးလၢကိးဘီၣ်သိၣ်န့ၣ် ဘီၣ်သိၣ်ဟဲလီၤနီၤ, မၤတၢ်အူတၢ်ပီန့ၣ် ပှၤန့ၣ် ဘၣ်ဃးလၢဖုတၢ်မံၤ ဖုတၢ်မံၤ, ဘၣ်ဃးလၢပှၤအံၤဒုးဟဲအိၣ်ဘူးဖဲန့ၣ် ဖုသ့ၣ်ညါလီၤ. စးထီၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢဖုထီန့ၣ် တဲကၠီၤဝဲဒၣ်လံၤခွါစီၤဃုမုၢ်ယါန့ၣ်ဝံၤဘျီန့ၣ်နီၤ, စီၤဃုမုၢ်န့ၣ်ကွၢ်ထီၣ်ဖုမဲာ်တဲဖု, မ့ၢ်ကန့ၣ်န့ၣ် နကမၤက့ၤဒ်လဲၣ်, နမၤကလီၤတဘျီညါအံၤ, ဒီးပှၤန့ၣ်နပျံၤအီၤဟီ. ဖုထီန့ၣ်ကွၢ်ဃီၤအလံၤခွါစီၤဃုမုၢ်မဲာ်တဲ, လံၤခွါဧၢ, ဘၣ်ဃးလၢဖုဒုးကပျံၤပှၤညီဒုး တပျံၤပှၤညီနီတဂၤဘၣ်. ဘၣ်ဆၣ်သနာ်က့ဒုး တလိၣ်မၤဖုဘၣ်. မ့ၢ်မၤဖုဒုး ဖုနာ်က့ဒုးကကျဲၤအီၤလၢဘျီၣ်အံၤလီၤဝဲဒၣ်အံၤဒုး. နဖုအံၤတမ့ၢ်ပိာ်မုၣ်တမ့ၢ်လီၤမိၢ်ဘၣ်နီၤ, ဖုအံၤဖုဆးဆံၣ်ဒ့ၣ်လီၤ. အဃိန့ၣ်ဒုး ဖုကပျံၤပှၤအဂီၢ်ဒုး ဖုတပျံၤညီညီဘၣ်. အဃိန့ၣ်ဒုးဒီး ဟဲစးဝဲဒီးဖုမၢ်နၤ. ဖဲန့ၣ်ဒီးတဲဝဲဒၣ်တကၠိဖိန့ၣ်နီၤ, ဘီၣ်သိၣ်န့ၣ်နီၤ ဟဲကညီၤသီၣ်န့ၣ် ဖဲမုၢ်ကၢန့ၣ် သီၣ်ကၠီၤစုယံၤတကဲးနၤ. တဘျီန့ၣ်ဒုး တဘျီညါအံၤဒုးန့ၣ်နီၤ ဘီၣ်သိၣ်တဟဲကညီၤထီၣ်တီတီဝဲဒၣ်လၢဖုထီဟံၣ်ခါလါတီတီန့ၣ်လီၤ. တုၤမ့ၢ်လၢဘီၣ်သိၣ်ဟဲကညီၤထီၣ်လၢဖုထီဟံၣ်ခါလါဘျီန့ၣ် ဖုထီတဲဝဲ, လံၤခွါပျံၤတၢ်တဂ့ၤ, နအိၣ်ဒီးဖုန့ၣ် ဘၣ်ပျံၤနီတမံၤတဂ့ၤ, ဘၣ်ကိၢ်တဂ့ၤ, ဟဲထီၣ်ဝဲလၢဒၢးမး, ဖုကယါအံၤနၤနကွၢ်က့ၤ. ဖဲန့ၣ်နီၤ ဖုထီန့ၣ်ဒုးပှၤ အဝဲတဲဒၣ်ယဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢဖုတၢ်မံၤန့ၣ်နီၤ, ဖဲန့ၣ်န့ၣ် လၢပှၤဒၢးခါလါန့ၣ်နီၤ ဖုတၢ်မံၤန့ၣ် ဒိးဝဲဒၣ်ဒီးဘီၣ်သိၣ်န့ၣ်လီၤ. ဖုတၢ်မံၤန့ၣ် ဟဲကွၢ်မတၤလဲၣ်န့ၣ်နီၤ, ဟဲကွၢ်ဝဲဒၣ်ဖုထီန့ၣ်တၢ်လီၤနီၤ, ဟဲကွၢ်ဟုၣ်ဝဲဒၣ်ဖုထီန့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ ဖုတၢ်မံၤန့ၣ် ကိးမုၢ်ဟါကိးမုၢ်ဟါန့ၣ်နီၤ, အမၢဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်ဝဲဒၣ်ဘၣ်ဃးလၢပှၤကူပှၤကညီဝဲဒၣ်လၢ မူၤတီၢ်သဝီဖဲ ဖုထီအသဝီဖဲန့ၣ်လီၤနီၤ. ဖုတၢ်မံၤန့ၣ် မၢလီၤဝဲဒၣ်ဘီၣ်သိၣ်တနၤခံဒုသၢဒုလၢဟဲလီၤယူၤထုးအီၣ်ပှၤကူပှၤကညီန့ၣ်, ပှၤစးထီၣ်ဖဲလီၤန့ၣ်န့ၣ် ဖုထီန့ၣ်ဒုး ပှၤအဝဲဒၣ်န့ၣ်နီၤ, တုၤမ့ၢ်လၢသ့ၣ်ညါဝဲဒၣ်လၢဘီၣ်သိၣ်န့ၣ်နီၤ ဟဲအီၣ်ဝဲဒၣ်ပှၤကညီကိးမုၢ်ဟါ, ကိးမုၢ်ဟါဘျီန့ၣ်နီၤ ဖုထီန့ၣ်ကွၢ်လီၤလံၤခွါစီၤဃုမုၣ်မဲာ် တဲဝဲလံၤခွါဧၢ, ဖုကတဲနၤဒ်အံၤနီၤ တဟါညါအံၤန့ၣ် အိၣ်လၢဟံၣ်အီၤ, ဟးနီၤလိၣ်ရ့ ပ့းတံၢ်တြဲၤမးမး ဖုတဲ, ဖုဒုးတဟါညါနာ်က့ဒုး ဖုကလီၤရီၢ်ကွၢ်သဝီပူၤဒီး ဖုကလီၤကွၢ်ကၠူၣ်ဝဲဘၣ်ဃးလၢ ဒူဖိသဝီဖိတၢ်အိၣ်သးတဘျီလီၤ. ဟါလီၤခီဘျီန့ၣ်နီၤ ဖုထီန့ၣ်ဝံထီၣ်ဒီးအထၢၣ်ဖးဂီၤတဖျၢၣ်တဲဝဲ ဝံထီၣ်ဒီးအထၢၣ်ဖးဂီၤတဖျၢၣ်န့ၣ်နီၤ ကွၢ်လီၤလံၤခွါစီၤဃုမုၣ်န့ၣ် လံၤခွါအိၣ်ဖဲအီၤဖုတဲ, ဖုကလဲၤလီၤရီၢ်ကွၢ်တဘျီနီၤ. ဖဲန့ၣ်ဆၢကတီၢ်န့ၣ်နီၤ မုၢ်နၤယီထီၣ် မုၢ်နၤယီထီၣ်လံဧါနီၤ ဒူဖိသဝီဖိကိးပသူကိးပတီၤထီၣ်လၢသဝီခၢၣ်သးန့ၣ်, ဘီၣ်သိၣ်ဟဲအီၣ်ဒီးတၢ်လံ ဘီၣ်သိၣ်ဟဲယူၤထုးလီၤအီၣ်ဒီးပှၤကညီလံနီၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်ဒုးကိးထီၣ်ဝဲဒၣ်ဘၣ်ဃးလၢဖုထီနာ်က့အတၢ်သ့တၢ်ဘၣ်အိၣ်လီၤ. စးထီၣ်ရိးထီၣ်တၢ်အူတၢ်ပီနၤ ကိးထီၣ်ဝဲဒၣ်တၢ်ဖိတၢ်လံၤယ့လီၤဘျီန့ၣ်, ပှၤနကနၣ်နီၤ တၢ်ဟဲစံၣ်သီၣ်ညီထူဖျိထူဖျိထူဖျိနၤ, တကၠိဖိန့ၣ်နီၤ ဖုထီန့ၣ်တခွ့ထီၣ်လၢအခိၣ်သီၣ်ကၠိကနၤ. ဖဲန့ၣ်နီၤ တၢ်လၢဖုထီန့ၣ် တဒိးတၢ်ဂုၤတၢ်ဂၤဘၣ် တဲဝဲဒၣ် ဒိးဝဲဒၣ်ထိးမံၤဖါတံၢ်တဒုနၤတဲဝဲ. ဖုထီန့ၣ်ဒိးဝဲဒၣ်ထိးမံၤဖါတံၢ်တဒုန့ၣ်နီၤ ထိးမံၤဖါတံၢ်တဒုန့ၣ် အဆူၣ်န့ၣ် တဲဝဲဒၣ်ဘၣ်ညီတပျၢ်တပျၢ်န့ၣ်, ထိးမံၤဖါတံၢ်တဒုနာ်က့နီၤ အမဲခံခီန့ၣ်ဒုး ပှၤအ့ၣ်ဆံဆိနၤ တဲဝဲဒၣ် မဲခံခီန့ၣ်ဒုးလိၣ်နတဲဘၣ် ဖှဲးတထံၣ်ဒုးနကပၤလီၤလဲၤ ဖှဲးတထံၣ်ဒုးနထီၣ်တဲခံကၢးအံၤလီၤတဲဝဲ. ပှၤထိးတံၢ်ထိးမံၤဖါတံၢ်တဒုန့ၣ်ဒုး တမ့ၢ်ထိးမံၤဖါတံၢ်ယိယိဘၣ်တဲဝဲ. ဖဲမ့ၢ်တုၤမ့ၢ်လၢတဲဝဲ ဖုထီန့ၣ်ဒိးထီၣ်ဝဲဒၣ်ထိးမံၤဖါတံၢ်တဒုန့ၣ် လိၤဝဲဒၣ်ဘၣ်ဃးလၢဘီၣ်သိၣ်လၢဟဲအီၣ်တၢ်သ့ၣ်တဖၣ်န့ၣ်လီၤနီၤ. တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်ပှၤကူပှၤကညီ ဖဲန့ၣ်တၢ်တနၤန့ၣ်နီၤ, ပှၤဖဲန့ၣ် အဝဲဖုထီန့ၣ် ဒိးထီၣ်ထိးမံၤဖါတံၢ်လူၤဘျီန့ၣ် လူၤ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 ဘျီန့ၣ်နီၤ, ဖုထီန့ၣ်တဲထိးမံၤဖါတံၢ်တဒုန့ၣ် ဖှဲးဝဲဒၣ်ဘီၣ်သိၣ်လၢအဟုးဖၢန့ၣ်န့ၣ် လၢလီၤလဲၤတဒုနီၤ. ဖဲန့ၣ်လီၤန့ၣ် ထိးမံၤဖါတံၢ်တဒုန့ၣ် ဒ်သိးဖုထီတဲအီၤအသိးန့ၣ်နီၤ ထိးမံၤဖါတံၢ်တဒုန့ၣ် လူၤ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 ဖှဲးညီတဲဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် တဲဝဲဒၣ်အဟုးဖၢန့ၣ် အပှ့ၤအကဖုလီၤလဲၤဟုနီၤ. ဖဲန့ၣ်ဘီၣ်သိၣ်တဒုန့ၣ် ကိးပသူန့ၣ် မၤတပ့ၢ်မၤတပီလၢၤ ထိးမံၤဖါတံၢ်တဒုန့ၣ် ဖှဲးတံၢ်ဒ့ဒီဖဲန့ၣ်တပျၢ်န့ၣ် တဲဝဲဒၣ် ဘၣ်ဃးလၢဘီၣ်သိၣ်တဒုန့ၣ်နီၤ, အပှ့ၤအကဖု ဘၣ်တဲနီၤ ဖျိးထီၣ်လၢာ်လီၤနီၤ. ဖဲန့ၣ်န့ၣ် ဘီၣ်သိၣ်တဒုန့ၣ်သံလီၤနီၤ. တုၤမ့ၢ်လၢဘီၣ်သိၣ်တဒုန့ၣ်သံဘျီန့ၣ်နီၤ, ဘၣ်ဃးလၢဖုထီန့ၣ် ကိးကဒါထိးမံၤဖါတံၢ်တဒုန့ၣ်ဘျီန့ၣ်နီၤ, ထိးမံၤဖါတံၢ်တဒုန့ၣ်ဟဲက့ၤလီၤနီၤ. တုၤမ့ၢ်လၢထိးမံၤဖါတံၢ်တဒုန့ၣ် ဟဲက့ၤဆူအအိၣ်လီၤန့ၣ် ဖုထီန့ၣ်တခွ့ထီၣ်ကဒါလၢထိးမံၤဖါတံၢ်တဒုန့ၣ် အခိၣ်န့ၣ်ကၠိကနၤ. ထိးမံၤဖါတံၢ်တဒုန့ၣ် ဟဲက့ၤကံၣ်တူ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  ဟဲက့ၤတုၤဝဲဒၣ်လၢဖုထီဒၢးခီၣ်ထံးဘျီန့ၣ်နီၤ, ဖုထီတဲဝဲဒ်လဲၣ်န့ၣ်, ဘၣ်ဃးလၢစီၤဃုမုၣ်န့ၣ် ကနၣ်ထံအဖုတဲတၢ်သီၣ်န့ၣ်, သကိးခွါဧၢ, ခဲမုၢ်ဆ့ၣ်မး ပထံၣ်ကဒါလီၤက့ၤပသးနီၤ, တၢ်ဘျုးလီၤ ပထံၣ်ဘၣ်လီၤသးဘၣ်ဖးယံာ်လံ. အဃိန့ၣ်န့ၣ်နီၤ ခဲမုၢ်ဆ့ၣ် ပကထံၣ်ဘၣ်လီၤကဒါက့ၤဒီးပသးနီၤ. ဖဲမ့ၢ်န့ၣ်နီၤ ဘၣ်တဲထိးမံၤဖါတံၢ်တဒုန့ၣ်န့ၣ်, ကိးညါကိးကနၤတထံၣ်န့ၣ် ဖျိးလီၤမၢ်ပ့ၤနီၤ က့ၤကံၣ်လီၤမၢ်ပ့ၤနီၤ. ဒီးဘၣ်တဲလၢထိးမံၤဖါတံၢ်တဒုန့ၣ်န့ၣ်နီၤ, ပှၤတမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်ဖုထီသကိးလၢအနီၢ်ဆံးခါန့ၣ်လီၤတဲဝဲ. ဒီးဖုထီန့ၣ်နီၤ ဟဲက့ၤထီၣ်လၢဒၢးပူၤလီၤန့ၣ် အလံၤခွါစီၤဃုမုၣ်တဲအီၤလံဖု ဒီးမတၤလဲၣ် နတဲဒၣ်ထံၣ်လိာ်သးလၢခဲမုၢ်ဆ့ၣ် နတဲမတၤလဲၣ်ဖု. အလါဖုဟးတဲကြီတၢ်လီၤ, ဘၣ်ဃးလၢလၢ ဒီးတမ့ၢ်တၢ်နီတမံၤဘၣ်နၤ. အလါဖုတမ့ၢ်ဘၣ် တၢ်စံၣ်သီၣ်ကျိၤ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 ဟါန့ၣ် တၢ်သီၣ်လီၤဆီလီၤဂာ်လၢထိးကိးလၢမ့ၢ်ဟဲမကၢတထံၣ်. အလါ ဒီးကမ့ၢ်ထိးဖဲဒူပူၤသဝီပူၤလၢသုနၤ. ဖုထီတဲဘၣ်ဒၣ်လံၤခွါစီၤဃုမုၣ်န့ၣ် ကမ့ၢ်လီၤထိးဖဲဒူပူၤသဝီပူၤ စံၣ်ဝ့ၢ်စံၣ်ဝီၤလၢသု, ဒီးဖဲန့ၣ်ဃုမုၣ်နာ်က့ စီၤဃုမုၣ်န့ၣ်နီၤ, ဒွးဒီးကမ့ၢ်လီၤသု, တၢ် ဘၣ်ဆၣ်နာ်က့နီၤ, စီၤဃုမုၣ်န့ၣ် ဒွးဒီးအဖုန့ၣ်ဒုး တၢ်ဂ့ၤတၢ်ဝါကဘၣ်အိၣ်တမံၤနၤ. ဖဲန့ၣ်မ့ၢ်ဘၣ်တဲဘျီန့ၣ်နီၤ, ဒီဖုလံၤခံဂၤန့ၣ် မံအိၣ်ဘှံးအိၣ်သါလီၤနၤ. မံအိၣ်ဘှံးအိၣ်သါနီၤ, မံအိၣ်ဘှံးအိၣ်သါ မုၢ်ဆ့ၣ်ထီၣ်လီၤန့ၣ် ပှၢ်ဝဲတဲ ဘီသိၣ်သံလၢသဝီခၢၣ်သးတဒု ပှ့ၤလီၤလဲၤ ဟၢဖၢလီၤလဲၤပှ့ၤလီၤလၢ်လၢ်, ဒီးပှၤဖိဒံဖိသၣ်သ့ၣ်တဖၣ်န့ၣ် စံၣ်သီၣ်ညါန့ၣ်နီၤ တဒိးခီၣ်ဖံးခီၣ်ဖျီၣ်န့ၣ် စံၣ်သီၣ်ညါတူၤကျိၤတၤကျါ ကိးပသူကိးပတီၤညါ ဘီသိၣ် ဘီသိၣ်သံ ဘီသိၣ်သံနၤ. ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲ တၢ်သဝီတဖျၢၣ်န့ၣ် တမ့ၢ်သဝီဖိဒီး သဝီဖးဒိၣ် ဟံၣ်ခိၣ်ညါလၢဖျၢၣ်လၢယဲၢ်ကယၤဃုကယၤညါတဝဲအဃိန့ၣ်န့ၣ် ဟံၣ်ခိၣ်န့ၣ် ကအိၣ်လၢယဲၢ်ကယၤဃုကယၤအဃိန့ၣ်နီၤ ပှၤအိၣ်ဒီဒူၣ်ပှၤဟဲကွၢ်ကၠူၣ်ညါဘီသိၣ်တဒုန့ၣ် ပီၤပီၤန့ၣ်နီၤ. ဘၣ်ဆၣ်တဲဝဲတၢ်တနံၤညါန့ၣ်န့ၣ် ပှၤဟဲကွၢ်ကၠူၣ်တၢ်ကျါန့ၣ်နီၤ ဖုတၢ်မံၤမ့ၢ်ဂ့ၤ ဖါကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤ လၢပှၤကျါန့ၣ် ဟဲလီၤကွၢ်တၢ်လီၤ တဲဝဲ. ဖုတၢ်မံၤဒုန့ၣ်နီၤ ပှံထီၣ်တၢ်တဲ အဲၣ်ဒိးထံၣ်ဝဲဒၣ်လၢစီၤဃုမုၣ်ဒီးအဖုထီန့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဘၣ်ဃးလၢစီၤဃုမုၣ်န့ၣ် လဲၤလၢပှၤကျါန့ၣ် လဲၤကွၢ်ကၠူၣ်လဲၤကွၢ်အဲၣ်ဒိးထံၣ်ဘၣ်ဘီၣ်သိၣ်တဒုန့ၣ်က့နၤ, အဝဲလဲၤလီၤနၤ. လဲၤဘျီန့ၣ် စီၤဃုမုၣ်န့ၣ် ကွၢ်ဝဲနၤ ထံၣ်ဝဲဒၣ်လၢဖါကမူၣ်ဒီးတပုၢ်ဂ့ၤ တဲဝဲဒၣ်. ဒီးတုၤမ့ၢ်လၢထံၣ်ဝဲဒၣ်ဖါကမူၣ်ဒီးတပုၢ်ဂ့ၤဘျီန့ၣ်နီၤ ပှၤစီၤဃုမုၣ်န့ၣ် သ့ၣ်ညါဝဲတဘျီဃီလီၤ ပှၤခံဂၤဒုးအိၣ်ဖဲလီၤမးလဲၣ်. ဖဲန့ၣ်စီၤဃုမုၣ်န့ၣ် ကၢထီၣ်ကၢထီၣ်အခိၣ်န့ၣ်နီၤ ဃၣ်သးဆူၣ်တၢ်ကပၤဃဲနီၤ ကွၢ်ကၠူၣ်လီၤဘီၣ်သိၣ်တဒုန့ၣ် ဘျးအၢဘီၣ်သိၣ်တဒုဒီးပှ့ၤလီၤလဲၤနီၢ်ကီၢ်နၤ. ဖဲန့ၣ်စီၤဃုမုၣ်န့ၣ် ဟဲက့ၤဃီၤလီၤနၤ. လၢဟဲက့ၤဃီၤန့ၣ်နီၤ ဖါကမူၣ်ကွၢ်ကၠူၣ်ကွၢ်ကၠူၣ်ဝဲဒၣ် ပှၤတဂၤလီၤဂာ်လၢစီၤဃုမုၣ်နၤ. ဖဲန့ၣ်ဖါကမူၣ်ဒီးတပုၢ်ဂ့ၤန့ၣ် ခွဲးလိာ်သးထဲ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 နၤ. ပှၤဖျါဖဲမုၢ်ကၢတဂၤလီၤဂာ်လၢစီၤဃုမုၣ်ဃီလဲၣ် လၢဖုထီလံၤခွါဃီလဲၣ် လီၤဂာ်ကဲလီၤ အဃိန့ၣ်လဲၤလူၤစါဝဲနၤ. ဖုတၢ်မံၤတဲဝဲဒၣ် လူၤလူၤလံၤခွါလူၤ, သုခံဂၤန့ၣ် လဲၤလူၤထံၣ် လဲၤလူၤကၠီၤတ့ၢ်န့ၢ်ယၤထံၣ်, လူၤကၠီၤတ့ၢ်န့ၢ်ယၤမုၢ်ချုးန့ၣ် ယကမၢနၤလၢဘီၣ်သိၣ်အီၣ်ပၠးလီၤ. ဖဲန့ၣ်နီၤ ဖုတၢ်မံၤတဲခူသူၣ်ဘၣ်ဃးလၢဖါကမူၣ်ဒီးတပုၢ်ဂ့ၤန့ၣ်, လူၤမုၢ်ချုးန့ၣ် ကမၢနၤလၢဘီၣ်သိၣ်အီၣ်သံသိၣ်အီၣ်ပၠးလီၤ. ဖဲန့ၣ်ဘျီနီၤ ဖါကမူၣ်ဒီးတပုၢ်ဂ့ၤန့ၣ် ခွဲးလိာ်သးခံဂၤန့ၣ်လီၤလူၤလီၤနၤ. လူၤဒၣ်စီၤဃုမုၣ်န့ၣ် စီၤဃုမုၣ်ကွၢ်န့ၣ် ပှၤခံဂၤလူၤယၤနီၢ်ကီၢ်ဒီး လၢလူၤယၤဘျီန့ၣ် စီၤဃုမုၣ်က့ၤစံၣ်လီၤနၤ. က့ၤစံၣ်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 ဘျီန့ၣ် ကိးပသူကၢ်တၢ် စီၤဃုမုၣ်ဒီး မၤစၢၤ မၤစၢၤ, ဒူဖိသဝီဖိသ့ၣ်ဧၢ မၤစၢၤ မၤစၢၤ ပှၤလူၤယၤ, ပှၤအဲၣ်ဒိးပှၤကမၤသံယၤ, ပှၤလူၤယၤ. ဖဲန့ၣ်န့ၣ်နီၤ ဖုထီကနၣ်နၤ အလံၤခွါ လီၤဂာ်လၢစီၤဃုမုၣ်ကလုၢ်လီၤနၤ. ပှၤမ့ၢ်မတၤလူၤဒီးလဲၣ် တၢ်အံၤဒုး မ့ၢ်မတၤလဲၣ် ပှၤဒူဖိသဝီဖိသ့ၣ်တဖၣ်မ့ၢ်တသ့ၣ်ညါဘၣ်ယဂံၢ်နီတဘျီဘၣ်ဒံးဧါနၤ. ဖုထီန့ၣ်နီၤ တဲဘၣ်ယၤန့ၣ် တဲဆိကမိၣ်လၢသးန့ၣ်မး သဝီတဖျၢၣ်န့ၣ် ပှၤသ့ၣ်ညါယၤဒီး အါတက့ၢ်ပှၤမိၢ်ပှၤပၢ် ပှၤသ့ၣ်ညါယၤကိးဂၤဒဲးဒီး ပှၤတသ့ၣ်ညါယၤဘၣ်တအိၣ်နီတဂၤလဲၣ်နၤ. ဒီးမ့ၢ်မတၤဟဲလူၤဒီးယလံၤခွါတဂၤလဲၣ်နၤ. ဖုထီန့ၣ် ကွၢ်ကၠူၣ်လၢဖုဒါကဆိးဃဲ အိၣ်ဃိဒိဃဲကနၤ, ကွၢ်နၤအ့ၣ် ပှၤခံဂၤဒုးတၢ်ဖးကမူၣ်ဒီးတပုၢ်ဂ့ၤနၤ, လၢဖးကမူၣ်ဒီးတပုၢ်ဂ့ၤန့ၣ်နီၤ ဖုထီန့ၣ် ဖုလီၤလၢဒၢးခီၣ်ထံးန့ၣ်ကၠိကနၤ, လၢဖုလီၤလၢဒၢးခီၣ်ထံးကၠိကနၤန့ၣ်နီၤ, ပှၤစီၤဃုမုၣ်တဲဝဲ ဖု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  ပှၤခံဂၤဒုးကမၤသံယၤလီၤ, ပှၤ ဖဲန့ၣ်ဘျီန့ၣ်နီၤ ဖုထီဖုလီၤကၠိန့ၣ်နီၤ ဖးကမူၣ်ဒီးတပုၢ်ဂ့ၤန့ၣ် ဒုးဆၢထၢၣ်အိၣ်ဂၢၢ်ဃဲနီၤ, ထံၣ်ဒၣ်ဒီးလၢဖုထီထံၣ်ဃီန့ၣ် ဖးကမူၣ်ဒီးတပုၢ်ဂ့ၤန့ၣ် ဘျဲးထီၣ်က့ၤအခိၣ်န့ၣ် ဟဲက့ၤကဒါဆူတဲဝဲလၢဘီၣ်သိၣ်သံတဒုန့ၣ်အလီၢ်လၢ ပှၤအိၣ်ဒီဒူၣ်ဒီထၢအလီၢ်န့ၣ်လီၤနီၤ. ဖုထီတဲဝဲဒၣ်စီၤဃုအလံၤခွါ စီၤဃုမုၣ်န့ၣ် လံၤခွါ, လံၤဖိဟဲက့ၤထီၣ်လၢဒၢးပူၤဖုတဲ လဲၤလၢပှၤကျါတဂ့ၤ ခဲကီးပှၤကယါဘၣ်ဖုနၤ တၢ်ခံဂၤန့ၣ်ဒုး တမ့ၢ်ဝဲဒၣ်ဖဲ ဖုသဝီဖိဘၣ်နၤ, မ့မ့ၢ်လၢဖုသဝီပူၤဖဲပှၤသဝီဖိဒုး ကမၤနၤအဂီၢ်ဒုး ပှၤမၤနၤတဘူၣ်နီတဂၤဘၣ် ဖုသ့ၣ်ညါတၢ်ဃီ, ဘၣ်ဆၣ်ပှၤခံဂၤန့ၣ်ဒုး တမ့ၢ်ဝဲဒၣ်ပဒူပသဝီဖဲအံၤဘၣ်နီၤ, တမ့ၢ်ပှၤဒူဖိသဝီဖိဖဲဘၣ်အဃိန့ၣ်ဒုး အဲၣ်ဒိးယါနၤဖးယံာ်လံ, အဲၣ်ဒိးယါယၤက့ၤတၢ်ခံဂၤ တကးဒံးဘၣ်န့ၣ် အိၣ်စ့ၢ်ကီးဒီးဖုတၢ်မံၤတဂၤ ဖုထီတဲအီၤန့ၣ်, ဟဲက့ၤထီၣ်လံၤခွါ ဖုကတဲနၤတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနၤ, ဟဲက့ၤထီၣ်က့ၤလၢဟံၣ်ပူၤန့ၣ်, ဟဲက့ၤအီၣ်မ့ၤအီထံအိၣ်ဘှံးအိၣ်သါ ဟဲက့ၤတဲသကိးဒီးဖုလ့ဘှၢဘှၢ ဖုကတဲနၤတၢ်တမံၤနီၤ. ဖဲန့ၣ်စီၤဃုမုၣ်န့ၣ် ဟဲက့ၤထီၣ်လၢဒၢးပူၤနီၤ, ဟဲက့ၤထီၣ်လၢအဖုအိၣ်ဘျီန့ၣ်, တဲသကိးတၢ်ဃဲဃဲလီၤန့ၣ် ဖုထီတဲအီၤနီၤ လံၤခွါဧၢနီၤ, ဘၣ်ဃးလၢဖုတၢ်မံၤလီၤ. ဖဲမနၤကၢန့ၣ်နီၤ ဖုတၢ်မံၤန့ၣ်ဒုး ယယါသံဝဲဒၣ်ဘီၣ်သိၣ်တဒု ယမၤသံအဘီၣ်သိၣ်တဒုအဃိန့ၣ်န့ၣ်နီၤ, မ့ၢ်ဘၣ်တဲန့ၣ်ဒုး အသူၣ်တမုာ်သးတမုာ်ယၤဘၣ်လံၤခွါ. အဃိန့ၣ်န့ၣ် အအဲၣ်ဒိးဟဲလၢဆူယအိၣ်နာ်က့ ဟဲဝဲတဘူၣ်ဘၣ် ယသ့ၣ်ညါတၢ်ဃီ, ပှၤန့ၣ်န့ၣ် ကဘၣ်ယီၢ်ယၤကဲကဲ, အဃိန့ၣ်ဒီး တမ့ၢ်လၢကဟဲဆူယအိၣ်န့ၣ် ဟဲဝဲတဘူၣ်ဘၣ် ဘၣ်ဆၣ်သနာ်က့နီၤ, ဘၣ်သးလၢမုၢ်နၤခီန့ၣ်ဒုး ဘၣ်ကိၢ်ဒိတကဲနီၤ, ဘၣ်မနုၤဃိလဲၣ် ဖဲသဝီပူၤဖဲနာ်က့န့ၣ်နီၤ ပှၤအါဒံအါဂၤအဃိန့ၣ် ဘၣ်ယိၣ်လၢ အဝဲန့ၣ်ကမၢဒီးဘီၣ်သိၣ်ကဟဲအီၣ်ဒီးတၢ်လီၤ. အဃိန့ၣ်ဒုးဒီး ဘၣ်နီတမံၤဘၣ်, ဒ်ဖုတဲနၤအသိးန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ, ဖုအိၣ်ဖဲနကပၤလီၤနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ်နီၤ, က့ၤကဒါဆူတဲဝဲဖုတၢ်မံၤအိၣ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ်, အါ ဖုတၢ်မံၤဧၢ ဖုဧၢနီၤ, ပှၤ စီၤဃုမုၣ်န့ၣ် ပလူၤအဘိၣ်ဂၢၢ်ချုးညါဘျီန့ၣ်နီၤ, ဖဲန့ၣ်န့ၣ် အဖုန့ၣ်ဟဲတခွ့လီၤလၢအမဲာ်ညါကၠိထံၣ်ဃီန့ၣ်နီၤ, ပပျံၤတဲာ်မ့ၢ်ဖုထီတၢ်န့ၣ်ဒုး ပမၤဘူၣ်ဝဲလဲၣ်ဖု ပှၤန့ၣ်ဒုးတၢ်လၢညါကၢ ပှၤထိပှၤညီထံၣ်ပှၤသံဒီး အဃိန့ၣ်ဒုးပပျံၤနီၣ်တဲာ် ပခးဒီးကျိနၤသ့ၣ်တကးဝဲ တနၢၤ အဃိန့ၣ်ဒုးပပျံၤဝဲသ့ဖု, အဃိန့ၣ်ဒုးဟဲက့ၤတဲနၤလီၤ ပမ့ၢ်လဲၤဒူဒူ ပကလဲၤဖီၣ်အလံၤခွါ ပလဲၤဖီၣ်တဘူၣ်လၢၤဒီး အဃိန့ၣ်ဒုးဟဲက့ၤတၢကျၢၤနၤကန့ၣ်လီၤနီၤ. ဖဲန့ၣ်ဖုတၢ်မံၤကွၢ်လီၤဖးကမူၣ်ဒီးတပုၢ်ဂ့ၤ သထ့ဖိတပုၢ်ဂ့ၤဧါန့ၣ်မဲာ်န့ၣ်, လံၤခွါဖိသ့ၣ်, က့ၤဟီ က့ၤဒိးထီၣ်က့ၤကဆီန့ၣ် ပက့ၤလီၤ. ဖဲန့ၣ်အဝဲသ့ၣ်န့ၣ်က့ၤဒိးထီၣ်က့ၤကဆီလီၤန့ၣ် က့ၤဆူၣ်တဲဝဲပှၤမၤသ့ၣ်မၤဝါလီၢ်တၢ်လီၢ်တၢ်ကျဲဘျီန့ၣ်နီၤ, ဖုတၢ်မံၤန့ၣ် တဲဘၣ်တပုၢ်ဂ့ၤဒီးဖးကမူၣ်ဒ်လဲၣ်န့ၣ်, တဘၣ်ကိၢ်ရ့ဖုတဲ, ခဲမနၤကၢန့ၣ် ခိးကွၢ်, ဖုကဟဲယါယနၤဖဲသဝီတဖျၢၣ်န့ၣ်, ဖုကဟဲယါနၤလၢပျးလီၤ. တကးဒံးဘၣ်န့ၣ်, ဘၣ်ဃးလၢဖုထီဒီးလံၤခွါစီၤဃုမုၣ်န့ၣ်နီၤ, ခိးကွၢ်ခဲမနၤကၢန့ၣ်, ဖုကဟဲဒ်လဲၣ်ဒ်လဲၣ်န့ၣ် ဖုတတဲယသုဘၣ်. ဘၣ်ဆၣ်သနာ်က့နီၤ, ဖုထီဒီးလံၤခွါစီၤဃုမုၣ်န့ၣ်ဒုန့ၣ်, ကဘၣ်စံၣ်ဒိၣ်ပျ့ၢ်လၢခဲမနၤတၢ်ဃီနၤ, ဖုကမၤလၢအကွဲးတံၢ်လီၤ. ဒီးဒီပုၢ်ဒီဝဲၢ်သ့ၣ်ဧၢနီၤ, ယတၢ်လၢပျၢၤတယုၢ်ဒုတကတၢၢ်ဒံးဘၣ်နီၤ, ကအိၣ်ဒံးဝဲအဆဲးကအိၣ်ဒံးတကုာ်နီၤ, အဃိန့ၣ်ဒုကအိၣ်ခံကုာ်လီၤနီၤ, တၢ်လၢပျၢၤတယုၢ်န့ၣ် ကအိၣ်ဝဲဒၣ်ခံကုာ်နီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, ယတံၤနာ်က့လၢတဲယၤတၢ်လၢပျၢၤနာ်က့န့ၣ်နီၤ, အကစၢ်တဲယၤ, ခဲမဟါကၢန့ၣ် သးကတဲဝံၤကယၤနီၤ. အဃိန့ၣ်ဒီးယၤနာ်က့ဒီးယမၤတဘၣ်ယုၢ်ဘၣ်နၤ, တုၤလၢအဝဲတဲယၤတကုာ်ယၤဒီးယဲနာ်က့ယတဲကဒီပုၢ်ဒီဝဲၢ်တကုာ်ယၤလီၤနီၤ. အဃိန့ၣ် ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲးနီၤ. အဃိန့ၣ်ဒုခဲမဟါန့ၣ်နီၤ, တၢ်လၢပျၢၤတယုၢ်ဒုကလီၤကဒါက့ၤလီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါလၢအကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲနၢၤဒုၣ်နၢၤဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.